FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံ. အဃိန့ၣ် ဟဲတၢ်တဟါညါဒ်ပှၢ်နီၤ ကးဝဲတစဲးဖိနၤနီၤ ဒီပုၢ်ဒီဝဲၢ်နီၤ. အဃိန့ၣ် တၢ်လၢပျၢၤမ့ၢ်လီၤလၢ 8 နၣ်ရံၣ် 9 နၣ်ရံၣ်အံၤဒ်ဝံသးစူၤလီၤ. အဃိန့ၣ် တၢ်တဟါညါဒ်ပကဟဲတဲကဒီးလၢ သရၣ်ကၠီၤထ့, သရၣ်ကၠီၤထ့နၤနီၤ. တၢ်တကူးဒ်ကဲ 114 ကူး, တၢ် 114 ကူးန့ၣ် တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲကဒီးတစဲးဖိ, မ့ၢ်ဘၣ်ဃးလၢဖုကဆီထံဒီး တယံာ်ဘၣ်ဒီးကလီၤလီၤ. တၢ်မၤလၢညါဒီး အကစၢ်ဒ်စၢပာ်န့ၢ်အအိၣ် လွံၢ်ကူးယဲၢ်ကူးယဲၢ် အဆိကမိၣ်သးဒီး ယကတဲဆိဝဲကနီၣ်တကူးဧါခံကူးဧါ. ဘၣ်မနုၤလဲၣ် ခါခါအံၤန့ၣ်ဒီး ယတဲန့ၢ် Facebook တဖျၢၣ်ဒီး အဝဲမၤကဒံမၤဒါတၢ်ဟးဂီၤဒီး, ဟးဂီၤဒီး Facebook ကစၢ်န့ၣ် ဟ့ၣ်အီၤတၢ်ကမၣ်လၢ အသူဝဲဒၣ် Facebook တနံၣ်န့ၣ် 6 သီ, အဃိန့ၣ် 6 သီမ့ၢ်ပှဲၤထီၣ်မးဒီး အဝဲသူဝဲကန့ၢ်, အဃိဒီးဖဲတၢ် 6 သီတီၢ်ပူၤဒီး အဝဲလၢအစၢပာ်ညါလၢညါ သၢကူးလွံၢ်ကူးယဲၢ်ကူးန့ၣ် ယကတဲဆိဝဲတၢ်တခါန့ၣ်နၤနီၤ. တၢ်မၤလီၤကဘှဲဧါ လီၤဖျၢၣ်အီၤဒီး အဃိဒီးအ့ၣ်ကၠိအ့ၣ်နုာ်လၢသးတဂ့ၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲသရၣ်ကၠီၤထ့န့ၣ် မၤစၢၤဝဲဘၣ်ဃးလၢပှၤဒူဖိတဝီဖိဒီးတဝီသးပှၢ်ဝံၤဘျီန့ၣ် မ့ၢ်ဘၣ်ဃးလၢဘျါဝံဘျါနါတဘ့ၣ်န့ၣ်ဒီး ပှၤစံးကဲဝံၤလံ. သရၣ်ကၠီၤထ့န့ၣ် ပြံးနၢ်က့ၤန့ၢ်ပှၤဒူပှၤတဝီ ခူၣ်လီၤန့ၢ်ဝဲတၢ်ဘၣ်ဃးလၢပှၤသဝီတဖျၢၣ်န့ၣ် အခိၣ်အဃၢၤဝးဝးန့ၣ် ဃိးနၢၣ်ဝံၤလီၤဒီး ပှၤဘုအီၣ်ဘုအီဝဲသရၣ်ကၠီၤထ့ဝံၤဒီး ပှၤဟဲက့ၤထီၣ်ဆှၢဝဲသရၣ်ကၠီၤထ့ဖဲသဝီဃၢၤန့ၣ် တဘျီန့ၣ် မ့ၢ်ဘၣ်ဃးလၢသရၣ်ကၠီၤထ့ရၤ ဖါဘုးကီးရၤ ဖါတီသူရၤ ဖါလၢထံရၤ ဒီးဆၢကလံၤမုၢ်ရၤန့ၣ် တဘျီန့ၣ် အဝဲသ့ၣ်သ့ၣ်ယဲၢ်ဂၤန့ၣ် တၢ်တဲဝဲဒၣ် ထွဲထီၣ်ဃီဒီးဟဲက့ၤဝဲဒၣ်န့ၣ်လီၤ. ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤဧၢ, ပှၤပကတဲဒီးလၢ အယံၤန့ၣ် သဝီဖိကဒီးဝဲတဖျၢၣ်ဒီးက့ၤ, ဖဲသဝီဖိတဖျၢၣ်န့ၣ် အကိာ်ပူၤဒီး သဝီဖိတဖျၢၣ်န့ၣ်အပူၤဒီး အိၣ်ကဒီးဝဲဒၣ်ဒီးပှၤဒီသိၣ်ခံဂၤနၤဧၢ. ပှၤဒီသိၣ်ခံဂၤန့ၣ်ဒီး တၢ်တဲဝဲဒၣ်အသးနံၣ်ဒ်အနံၣ် 30 ညါက့လံ. အဃိန့ၣ် အဝဲသ့ၣ်သ့ၣ်ခံဂၤဒီး အိၣ်ဒီးဖိအိၣ်ဒီးမါမူးမူးနီၢ်နီၢ်လီၤ. တၢ်မၤအဝဲသ့ၣ်သ့ၣ်ခံဂၤန့ၣ် တၢ်တဲဝဲဒၣ်မုာ်လီၤသးဂ့ၤမး, မ့ၢ်လဲၤဃုအီၣ်ဃးတၢ်တဘျီလၢ်လၢ်န့ၣ် လဲၤကွဲးလိာ်သးဝဲခံဂၤန့ၣ် တဘျီန့ၣ် တၢ်တဲဝဲဘၣ်တနံၤန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်ကၢၣ်တၢ်ကျိအသးဒီး ကွဲထီၣ်သးဒီး လဲၤထီၣ်ဖဲပှၢ်ပူၤန့ၣ် လီၤဝဲဖဲမုၢ်နုာ်တကပၤန့ၣ်ဒီးလဲၤဝဲဒၣ်န့ၣ်နီၤ. တဘျီန့ၣ် အဝဲလဲၤတလဲၤ လဲၤတလဲၤ လဲၤတလဲၤ လဲၤလဲၤ ပှၢ်တုၤလၢ လဲၤတုၤလၢပှၢ်ဖးဒိၣ်ဖဲန့ၣ်တဘ့ၣ်လီၤန့ၣ် ခဲန့ၣ်ကဘၣ်လၢအနၣ်ရံၣ် 10 နၤဧၢ. လဲၤဖဲန့ၣ်ကဘၣ်အနၣ်ရံၣ် 10 ဘျီဒီး အဝဲသ့ၣ်သ့ၣ်န့ၣ် ပာ်လီၤသးလၢကလဲၤဃုအီၣ်ဃးတၢ်လၢမီပူၤတပူၤန့ၣ် လၢညါန့ၣ် ဟဲဃုအီၣ်ဃးတၢ်ထီဘိလီၤ ပှၤခံဂၤန့ၣ် ဖဲမီပူၤတပူၤန့ၣ်. တဘျီန့ၣ် လဲၤတချုးတုၤလၢမီပူၤဒီး တၢ်တဲလၢတၢ်မဲာ်ညါန့ၣ် အဝဲထံၣ်လၢတၤဟိတဒုနၤ. ပှၢ်တၢ်တဲတၤဟိတဒုန့ၣ် ဖးဒိၣ်ညါက့ၤ တမ့ၢ်လၢပှၢ်လံကံအနၢၤပှၢ်ကတမ့ၢ်ဘၣ်, တဆိကမိၣ်လၢကလိၣ်ဘီဘိထီၣ်ဖဲဒိၣ်ထီၣ်တုာ်ခိၣ်ပှဲၤဖဲန့ၣ်ဧါ. ပှၢ်နၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်ဃီၤတၢ်ဃဲဃဲ ဟိသိဟိသိ, လဲၤတရံးန့ၣ်တကပၤဒံး လဲၤတရံးန့ၣ်တကပၤဒံး နဝါ, ဃုာ်ဒီးပကလူၤခးတဒံး. တဘျီန့ၣ် တၢ်တဲအဝဲသ့ၣ်အသိၣ်လၢဝဲတဂၤန့ၣ် လဲၤသရံးလၢပှၢ်ပူၤလၢန့ၣ်တကပၤန့ၣ်, အတၢ်လဲၤလီၤမၢ်ဝဲတဖျၢၣ်ဖိန့ၣ် ပှၢ်ဖးပျဲၢ်ပညိၣ်ထီၣ်ကျိဒီးခးဝဲဒၣ်န့ၣ်နၤ. ပှၢ်ပညိၣ်ထီၣ်ကျိဒီးခးဝဲထံၣ်န့ၣ်, တၤဟိတဒုန့ၣ် ဘၣ်တီတီဝဲဖဲကပၤတကပၤန့ၣ် တတိဖိန့ၣ်ဘၣ်ဒီး အတၢ်န့ၣ်တဘၣ်ဖးခၢၣ်ဒိၣ်ဘၣ်ဃီဧါ. တတိဖိန့ၣ် အတၢ်ညီလံ တအိၣ်ချုးကိး ဝဲသိၣ်, ဝဲသိၣ်, ဝဲအတၢ်က့ၤစံၣ်ထီၣ်ဖဲန့ၣ်ကပၤလီၤ, က့ၤထီၣ်စံၣ်ဖဲန့ၣ်ကပၤလီၤ, ခးတံၢ်လီၤဖဲန့ၣ် ခးတံၢ်လီၤဖဲန့ၣ်. ဝဲ, ဒီးအသိၣ်လၢန့ၣ်တဂၤဒီး ဖဲလဲၣ်တဝဲဒၣ်, ဒီးသးအိၣ်ခိးတၢ်ဖဲအံၤဒီး ဟဲက့ၤထီၣ်စံၣ်ဝဲလီၤ, တထံၣ်မးတၢ်နီတမံၤမး. တဲကတၢၢ်ဒီးအသိၣ်လၢဝဲဒၣ် ဟဲက့ၤထီၣ်စံၣ်ဝဲတုၤန့ၣ် ပျီတၢ်ဒီးအသိၣ်, ဒီးနတခးတံၢ်အီၤတဝဲ, ဒီးခးတံၢ်ဒီးမနုၤလဲၣ်, ဒီးခးတံၢ်ဒီးမနုၤလဲၣ် ယခးပအိၣ်ဒီးကျိမုၢ်တနၢ်ဟူအီၤတဝဲ, နၢ်ဟူဝဲတဝဲ. ဒီးနနၢ်ဟူဒီးသးခးဝဲဒၣ်တၤဟိတဒုန့ၣ်ဒီး တၢ်ဟဲက့ၤထီၣ်စံၣ်ဖဲတကပၤအံၤဒီး, လိၤဖဲနအိၣ်ဒီးနတထံၣ်အီၤဒ်မ့ၢ်ဝဲလဲၣ်. ထံၣ်ဘၣ်ဒိဖု, မ့ၢ်ထံၣ်ဒီးပကခးဝဲဒၣ်ယဲ, နတၢ်အံၤနခးတဘၣ်ဘၣ်ဟီဧါ. ခးဘၣ်ဘၣ်ဒုးသ့ဘၣ်နၤ, နကွၢ်လၢန့ၣ်မးန့ၣ် အသွံၣ်ညါန့ၣ် အသွံၣ်လီၤကၠီၤညါဖဲသ့ၣ်လၢကပၤန့ၣ်. တဘျီန့ၣ် အဝဲသ့ၣ်ခံန့ၣ် လဲၤကွၢ်ဝဲခိး လဲၤဃီၤဝဲတီၤကျဲတီၤကျဲတုၤလီၤဒ်ကွၢ်, တၢ်သွံၣ်ကဲန့ၣ် ကပြုၢ်ပာ်နၤ, ဖဲနီၢ်ကျါသ့ၣ်ဒ့ကျါဝၣ်ဒ့ကျါန့ၣ်, ကွၢ်, သိၣ်ခံန့ၣ်ကွၢ်သးမ့ၢ်သးကဲသိၣ် မ့ၢ်မၤယလီၤ. မၤကလဲၣ်မၤကလီဒီး ပျၢ်လိာ်ကဲသ့လဲၣ်ဒိဖု, ယကွၢ်လၢအပီၢ်ဒီး ယခးဘၣ်ဒီးဘၣ်ဒိဒီးဖးနးညါလံ. မ့ၢ်ပျၢ်လိာ်ယဲဒီးအတၢ်ဒီး တမ့ၢ်လၢစံၣ်ဖျိးတယံၤလၢၤဘၣ်. အဃိန့ၣ် အတၢ်မ့ၢ်စံၣ်န့ၣ် တယံာ်မးဒီးကသံလီၤ. ပမ့ၢ်တလူၤဘၣ်ဒီး အဝဲကသံဒီးကခီလီၤလီၤလီၤ တၢ်တဲအီၤ, ဒ်လဲၣ်ဒ်လဲၣ်ဒီး ပကလူၤတထံၣ်. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တဲဝဲဒၣ်ကွဲထီၣ်သးန့ၣ် လဲၤစံၣ်လူၤပျဲၤဝဲတၢ်ဃိတဒုန့ၣ်အခီၣ်လီၤန့ၣ် လဲၤစံၣ်လူၤဒီးလဲၤစံၣ်လူၤ လဲၤစံၣ်လူၤဒီးလဲၤစံၣ်လူၤန့ၣ် အိၣ်နၤ တၢ်တဲဝဲတၢ်ဃိဒုန့ၣ် အတၢ်ခီၣ်လီၤန့ၣ် စံၣ်ဒ့ယံာ်ဒ့ယံာ်ထီၣ် ဒ့ယံာ်ဒ့ယံာ်ထီၣ်နၤဧၢ, တၢ်မၤမ့ၢ်ဘၣ်ဃးလၢအသွံၣ်လီၤကၠီၤဝဲတတိၢ် တတိၢ်နတိၢ်ဖဲလူၤဝဲသီသီဃီဒီး တၢ်သွံၣ်ဒုးစဲကတၢၢ်တၢၢ်ကျၢၤနၤ တဘျီန့ၣ် အဝဲလူၤ လူၤလူၤဂဲၤန့ၣ် တၢ်တဲအဘူးထီၣ်ဘူးလီၤလၢမူကထူၣ်ယဲနၤဧၢ, လဲၤတုၤထံဖိကျိဖဲန့ၣ်တဘိ, ထံဖိကျိဖဲန့ၣ်တဘိဒီး တမ့ၢ်လၢအဒိၣ်ထဲန့ၣ်တဲဘၣ်, နခီၣ်ဒီးကတုၤဖဲ နခီၣ်ဒ့ကိးဘၣ်တတီၤတီၤဒီး တုၤဖဲယီၢ်ဒ့ဒီးကတုၤယဲ, ပှၤလဲၤတုၤဖဲထံကျိဖိဖဲန့ၣ်တဘိလီၤန့ၣ် ထံယိၤလီၤသီၣ်ရီၤရီၤနၤဧၢ, တဘျီန့ၣ် ဝဲသ့ၣ်သ့ၣ်ခံန့ၣ် ဟဲတုၤဖဲထံကျိနၢ်ပၤထံးဘျီဒီး တၢ်ဃိတဒုန့ၣ် တၢ်တဲဝဲဒၣ် ဒီးအခီၣ်လီၢ်ဒီးလီၤမၢ်ဖဲအံၤက့, အသွံၣ်အသွဲသ့ၣ်မတၤဒီးလီၤမၢ်ဖဲအံၤက့, ဝါ အသီၣ်လၢဆီကွၢ်တၢ်န့ၣ် ဖျီၣ်တၢ်တၢ်သိ ဒီးတၢ်ဒီးတၢ်ဃိတဒုဒီးဟဲစံၣ်တုၤဖဲဒီးအခီၣ်လီၢ်လီၤမၢ်, ဒီးတၢ်သွံၣ်တၢ်သွဲဒီးလီၤကၠီၤဖဲဒီးလီၤမၢ်, မ့ၢ်လဲၤကျဲဒီးဖဲလဲၣ်တကပၤလဲၣ်နၤ, ဝါ သီၣ်ဖဲခးတၢ်ကတၢၢ်နုာ်ကွၢ်ဃီတၢ်ဃဲဃဲ ဘၣ်ဒီးဘၣ်ဘၣ်တဘၣ်ဘၣ် တၢ်ဃိဘှံးမဲာ်တဒုဒီး အတၢ်စံၣ်လၢဝၣ်ဘးခီလံဧါဒီး အသိလၢဝဲတဂၤဒီးကနၣ်ထံတၢ်ဃဲဃဲ စံၣ်လၢဝၣ်ဘးခီဒီးလိၣ်လူၤလံပျၢ်လဲၣ်ဒိၣ်ဖု, နတၢ်အံၤဘၣ်ဒီးနခးတဘၣ်ဖးခၢၣ်ဒၢၣ်ဘၣ်ဒီး ဖးမ့ၢ်ခးမ့ၢ်ဘၣ်ဖးခၢၣ်ဒၢၣ်ဒီး စံၣ်ဝဲဖျိးယံၤဝဲတမီၢ်ဒီးတအိၣ်ဘၣ်နၤဧၢ, ခံမံၤတမံၤဒီး လဲၤလီၤဘှံးလီၤတီၤဒီးလီၤဘဲထီၣ်လံဒီး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဝါ ပက့ၤဃုခးဝဲတၢ်လီၢ်ခံတကပၤယၤနၤ သိးကဲထီၣ်ဘၣ်ကဲထီၣ်ဘၣ်, ဟဲလူၤဘၣ်လံ, ဒ်လဲၣ်ဂ့ၤဒ်လဲၣ်ဂ့ၤဒီးကဘၣ်လူၤလၢအချၢလီၤနၤ, ယဆိကမိၣ်န့ၣ်စံၣ်လီၤဖဲဝၣ်ဘးခီဒီး ဆိကမိၣ်န့ၣ်ဖျိးတယံၤလီၤက့ဘၣ်, မ့ၢ်လီၤဘှံးဒီးပအီထံအီနိ မ့ၢ်ဝံၤမး ပမ့ၢ်ဘၣ်ဖျိးဒီးပကဖျိးသၢတၢ်တဲ, မ့ၢ်န့ၣ်ကဲ ကွၢ်ဒီးတၢ်ကိၢ်တၢ်ကီမုၢ်ထူၣ်လီၤသၢနၤဒၣ် ကွၢ်န့ၣ် လိၤလိၤ အခိၣ်ထံးန့ၣ် မုၢ်ဆဲးကပြုၢ်လိၤလိၤခိၣ်ထံးန့ၣ် ကဘၣ်ဝဲ 12 နၣ်ရံၣ်တီတီဖဲလီၤနၤဧၢ, ကဲကဲ တဘျီန့ၣ် အဝဲသ့ၣ်ခဲန့ၣ် လဲၤလီၤဖဲထံကျိနၢ်ပၤထံးန့ၣ် လဲၤသ့ဃၢၤဝဲစု လဲၤသ့ဃၢၤဝဲခီၣ်ပျၢ်မဲာ်ပျၢ်နါအီထံအီနိဘျီဒီး ကစၢ်ဆိကမိၣ်နၤ ကအိၣ်ဘှံးအိၣ်သါ ဂံၢ်ဘါထီၣ်မ့ၢ်ပှဲၤမးဒီးကလူၤတၢ်ဘၣ်ဃးဒီးလၢတၢ်ဃိတဒုန့ၣ်ဒီး ဝဲနၤတဘျီန့ၣ် တၢ်တဲမ့ၢ်ဘၣ်ဃးလၢအသီၣ်ဖဲအခါကျိတဂၤန့ၣ် လဲၤဆ့ၣ်နီၤလၢသ့ၣ်ဖူခိၣ်ဖဲန့ၣ်တဖုနၤဧၢ, ပှၤဝဲလဲၤဆ့ၣ်နီၤဖဲသ့ၣ်ဖူခိၣ်ဖဲန့ၣ်တဖုန့ၣ် တၢ်လီၤတိၢ်လီၤဆီဘၣ်ယဲနၤ, ဒီးသ့ၣ်ဖူတဖုဒုးမ့ၢ်အကပၢၤဒီးအကလၢၤ ကလၢၤကလၢၤဖဲလဲၣ်နၤ, ဝဲတဘျီန့ၣ် အဝဲကွၢ်လီၤဝဲဃဲဃဲန့ၣ် အတၢ်ဃိညါရၤ ရၤ ရၤ တဘျီန့ၣ် ဝဲကွၢ်တၢ်ကလံၤကျါဘၣ်ဆဲးဘၣ်, တၢ်ဆိကမိၣ်သးလၢသ့ၣ်ဖူတၢ်စဲးလီၤသးတဘိန့ၣ် တပြ့က့ဘၣ်နၤဧၢ, ဂုၢ်တဘိန့ၣ် တပြ့ဂုၢ်ဘၣ်နၤဧၢ, ဝဲအခိၣ်သၣ်ဃဲန့ၣ်လၢ တၢ်ဖးဖီန့ၣ် အတၢ်လ့ၣ်လီၤပျဲးပျဲး ပျဲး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 နၤ, ဝဲတဘျီန့ၣ် ဖးပျဲၢ်ဂဲၤဆၢထၢၣ်ကယီကယီ ဝဲသိၣ် ဝဲသိၣ် ဒီးဘၣ်မနုၤလီၤတဝဲ, ဝဲသးဒီခိးဒိၣ်ဒိၣ်တဂ့ၤဒီး, သီဒိၣ်ဒိၣ်တဂ့ၤတဝဲ, ဒီးသီဒိၣ်ဒိၣ်တဂ့ၤန့ၣ်ဘၣ်မနုၤလီၤ, လ့န့ၣ် လ့န့ၣ်သိး လ့န့ၣ် ကွၢ်လၢတၢ်ဖးဖီန့ၣ်, အသိးန့ၣ် အကွၢ်လၢသ့ၣ်ခံဒ်န့ၣ်, အုဒီးကကျိဘီထံပသ့တဂုၢ်တဘိန့ၣ် တပြ့ဂုၢ်ဘၣ်, ကစၢ်ဆိကမိၣ်သ့ၣ်ဂံၢ် ကစၢ်ဆိကမိၣ်လၢသ့ၣ်ဖူ, ဝဲတၢ်တဲအသိးဧၢ, ဃိရ့ဃိရ့, ဃိဘူၣ်ဘၣ်တဝဲဒၣ်, တမံၤမံၤမ့မ့ၢ်ဒီးဘၣ်ဖျိးလီၤဒီးနၤ, ဟါ တဝဲဖျိးဒီးဝဲလဲၣ်, နကဖျိးဒီး ဒ်လဲၣ်ဒ်လဲၣ်ဂ့ၤန့ၣ်, စံၣ်တဒၣ်သးတဂ့ၤအီၤတၢ်တဲ, တစံၣ်တဒၣ်သးဘၣ်, ဒီးမ့ၢ်ကိးထီၣ်တၢ်ခံသီန့ၣ် ဖျိးတဘျီဃီ, ဟ့ ခီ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 , မ့ၢ်ဘၣ်ဖျိးန့ၣ် ဘၣ်ဖျိးခဲလၢာ်တကပၤလီၤတၢ်ဟါ, မ့ၢ်န့ၣ်ဒ်လဲၣ်ဒ်လဲၣ် ပကလူၤဒံးတၢ်ဃိဒံးဒီး, ပကဖျိးလၢထံကျိဝၣ်ဘးဃီတကပၤယါနၤ တဘျီန့ၣ် အဝဲသ့ၣ်ခဲန့ၣ် ဝံထီၣ်ပာ်ဝဲထၢၣ်ဖိမီၤဖိကျိဖိဝၣ်ဖိမူၤမူၤနီၢ်နီၢ်လံ ကိးထီၣ်တၢ ခံ သၢ တတီၤဖိန့ၣ် ခံဂၤန့ၣ် တခွဲးဝဲဖဲထံကျိဝၣ်ခီန့ၣ်, တခွဲးဖဲထံကျိဝၣ်ခီန့ၣ် ပျူၤပျါန့ၣ် ခံထံခါဝဲခဲန့ၣ် ခံခါသၢခါန့ၣ် တၢ်တဲဝဲဖျိဝဲဖဲဝၣ်ဘးခီန့ၣ် ပှၢ်ခဲန့ၣ် တၢ်တဲဝဲအံၤဒီးကံ အံၤဒီးကံ အံၤဒီးကံန့ၣ် ကံတပှၢ်တၢၢ်န့ၣ် မဲာ်တဖ့ၣ်နါတဖ့ၣ် မ့ၢ်ကွၢ်တလီၢ်ခံဒီး မ့ၢ်ဂုၢ်တဘိန့ၣ် တၢ်ဟဲလူၤဧါ တလူၤဧါ တယၤတဘၣ်နၤဧၢ, ဝၣ်ခဲန့ၣ် ကံပှၤတသးဃိသးဃဲၤ ကံ ကံကံဒီးတၢ်န့ၣ် ပှဲၤနၣ်ရံၣ်ပှဲၤနၣ်ဖီ တ့ၢ်တၢ်စ့စ့မီၢ်တယၤက့ၤတဘၣ်လၢၤနၤ, ဝၣ်ခဲန့ၣ်တပျၢ်ဖိန့ၣ် လူၤတၢ်မဲာ်ညါန့ၣ် ပာ်ထီၣ်လၢဖုသးပှၢ်တၢ်န့ၣ် ဝဲ ဝဲဖု ဝဲဖု ဘၣ်လီၤတၢ်လံ, ဝဲဖုမၤစၢၤထံ မၤစၢၤထံ မၤစၢၤထံတဝဲ, ဟဲကံလံ ဟဲကံလံတၢ်လံ, တဘျီန့ၣ် အဝဲသ့ၣ်ခဲန့ၣ် လဲၤကံတူၢ်တူၢ် လဲၤကံတုၤဝဲဖဲဖုသးပှၢ်ဒီး ဝဲဖု မၤစၢၤထံ မၤစၢၤထံတဝဲ, ကိၢ်ရ့ကိၢ်ရ့တၢ်တဲအီၤတၢ်လံ, အပှၢ်ဒီးနတၢ်အံၤဒီး နသုဟဲကံနလီၤဘှံးလီၤတီၤလၢန့ၣ်ဖုအဒဲအိၣ်လၢန့ၣ်, လဲၤ လဲၤအိၣ်ဘှံးအိၣ်သါဆိဘၣ်စၢၤ တၢ်တဲအီၤ တဘျီန့ၣ် တၢ်ခံဂၤန့ၣ် ကွၢ်လီၤခံကလံၤကျါ ဂုၢ်တဘိန့ၣ် ဘၣ်ဒီးတၢ်တဟဲလိာ်က့ၤမးနၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဘၣ်လၢစံၣ်တၢ်လီၤဘှံးလီၤတီၤကွၢ်လီၤသးခံဂၤန့ၣ် မဲာ်သၣ်န့ၣ် ကဲသိး ဒီးပလီၤဘှံးလီၤတီၤကဲဒုး ကဲပျဲၢ်ထီၣ်အိၣ်ဘှံးလၢဖုန့ၣ်ဒဲပူၤတဝဲ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤထီၣ်စံၣ်ဘ့ဟံၣ်ပူၤနၤ, လဲၤထီၣ်စံၣ်တုၤဖဲဒဲပူၤလီၤဒုး မ့ၢ်ဘၣ်ဃးဖုသးပှၢ်န့ၣ် ကွၢ်တၢ်ကလံၤကျါ ကလံၤကျါဒီးဝဲဟဲ ဟဲက့ၤ ဟဲက့ၤ ဟဲက့ၤထီၣ်တုၤဖဲဒဲပူၤလီၤဒုး ကဲတၢ်တဲအီၤတၢ်လံ သုတဘၣ်လိၣ်ပျံၤတဂ့ၤဖုတဲ, တၢ်ဟဲလူၤနသုတခါန့ၣ်ဒုး အတၢ်က့ၤကဒါလံ တၢ်တဲအီၤ. ဟါ ဒီးဖု ဒီးနသ့ၣ်ညါက့ၤလဲၣ်, မတၤဒုးဟဲလူၤဘၣ်ဘျီ, နသ့ၣ်ညါယီၤ. အါ တၢ်တဲအီၤတၢ်လံဧၢ, တၢ်အံၤဖုအံၤအိၣ်တၢ်ဖဲပှၢ်တဘ့ၣ်ဒုး ဖုအခီၣ်လီၢ်လဲၤလဲၤလီၤ အိၣ်တၢ်နံၣ်လၢအဆံန့ၣ်, ဖုတၢ်လီၢ်တၢ်ကျဲန့ၣ် ဖုသ့ၣ်ညါခဲလၢာ်လီၤ. တၢ်သူအတၢ်ဝါ တၢ်တမံၤတမံၤဟဲစံၣ်လူၤနသုန့ၣ် ဖုသ့ၣ်ညါ, တၢ်မ့ၢ်သုတဘၣ်လိၣ်သူၣ်ကိၢ်သးဂီၤလီၤတဂ့ၤ ဖုတဲ, မ့ၢ်ဘၣ်ဃးလၢဂုၢ်တဘိန့ၣ် တၢ်က့ၤတၢ်လီၢ်ခံလံ. ဝဲခဲန့ၣ်လီၤကမၢကမၣ်အံၤနၤ, ဝဲခဲန့ၣ်ကွၢ်ဒီးမုၢ်ဃ့ၢ်လီၤဒီး မုၢ်ဃ့ၢ်လီၤပာ်ထီၣ်လံ. ဝဲဖု ဝဲဖု, အံၤဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်တနၤညါအံၤဧါ, ကမံအိၣ်ဘှံးအိၣ်သါ ကမံအိၣ်သကိးနၤဖဲတနၤကသ့ဧါဖု. နမံအိၣ်သကိးသ့လီၤမၢ်တၢ်လံ. ဒီးမံၤမံၤမ့မ့ၢ်ဒီးတချုးလၢမံအိၣ်သကိးဒီး ဖုဒုးအဲၣ်ဒိးဟ့ၣ်ပလီၢ်နသုတၢ်တမံၤဖုတဲ. ဖဲခဲမနၤဂီၢ်န့ၣ် နသုမ့ၢ်ထံၣ်တၢ်လီၤတိၢ်လီၤဆီသ့ၣ်မ့ၢ်ဂ့ၤန့ၣ် သုတဘၣ်လိၣ်စံၣ်လီၤလၢကီၢ်လါဒဲရ့ၣ်, သုမ့ၢ်သ့ၣ်ညါပှၤ, သုမ့ၢ်ထံၣ်လၢသုသ့ၣ်ညါပှၤကညီလၢနသ့ၣ်ညါသ့ၣ်ခိးမ့ၢ်ဟဲကိးနၤသ့ၣ်မ့ၢ်ဂ့ၤန့ၣ် သုတဘၣ်လိၣ်ကိးဆၢတဂ့ၤ. အိၣ်ဖဲဒၢးကိးပူၤ အိၣ်ဖဲဒဲပူၤန့ၣ် မ့ၢ်ဘၣ်သးမံန့ၣ်မံ မံမ့ၢ်တန့ၢ်အီၤအိၣ်ကဲန့ၣ်ကဲလံနဝဲဖုတဲ. ခုသုမ့ၢ်စံၣ်လီၤဘၣ်ဖဲလၢမုၢ်နၤတၢ်ခံးဒီး ဖုဒုးတအါမးခါဘၣ်. တဲကတၢၢ်ဝံၤဒီးဖုသးပှၢ်န့ၣ်စံၣ်လီၤဒီးလွဲ ပှၢ်ခဲန့ၣ်ကွၢ်သးမ့ၢ် ဝဲဖု ဝဲဖု, အိၣ်ခိးထၢၣ်တဝဲ, အါ တၢ်ဟဲကနၤတၢ်တဝံၤဒီးနဖျီလံဧါ. တဘျီန့ၣ်ဖုန့ၣ်လီၤဒီးတၢ်တနၢ်ဟူအတၢ်ဘၣ်န့ၣ် ဖုန့ၣ်စံၣ်ဒီးတဖျီန့ၣ် လဲၤပျဲလဲၤဖျီဒံးဘၣ်. အါ သိၣ်လိဝဲဒၣ်တၢ်တဲအီၤသိၣ်, လိၣ်ကိၢ်လီၤဂ့ၤ လိၣ်ကိၢ်လီၤဂ့ၤတဝဲ, တမံၤမံၤတမံၤမံၤဒီး ဖုသးပှၢ်ဒီးသူၣ်အိၣ်သးအိၣ်ဒီးပျဲမံပျဲဂဲၤဝဲလၢအလီၢ်အကျဲ အတၢ်လဲၤဖံးလဲၤမၤကၣ်ကအိၣ်တကၠိၣ်ကၠိၣ်ဧါဒီး လၢမၤတ့ လိၣ်မၤတ့တၢ်ဖုလီၤတဂ့ၤ. အခါဟဲပလီၤဘဲရမး ပှၢ်ဆိကမိၣ်သးအိၣ်ဘှံးမုၢ်ဆါခါအီထံအီနိဝံၤကအီၣ်မ့ၤအီထံဒီး ကဲကဲကွၢ်လီၤတၢ်ဖိတၢ်လံၤအိၣ်ကူယၤ အိၣ်ပှဲၤညါညါယၤ. တဘျီန့ၣ် အဝဲသ့ၣ်ယဲန့ၣ် ထုးထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိ ပှၢ်အတၢ်အိၣ်ပှဲၤမးခဲလၢာ်နၤ. တဘျီန့ၣ် အဝဲသ့ၣ်ထုးဒီး အတၢ်ညၣ်ကၣ်ဃ့ဒီးပၣ်က့ၤ တၢ်တိၢ်တၢ်ဂ့ၤဒီးပၣ်က့ၤ ဒီးအမ့ၤဘိၣ်န့ၣ် အိၣ်ဖဲန့ၣ်ဖးဒိၣ်တဘိဘိပၠးဝဲဒၣ်. ကဲ တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤအီၣ်ဝဲမ့ၤအီၣ်ဝဲထံန့ၣ် ပှၢ်ပမ့ၢ်တဲတၢ်လၢ ပှၤဒီသိၣ်ခဲန့ၣ် အဒူအတဝီန့ၣ် တၢ်တဲပှၤမ့ၢ်ဘၣ်ဃးလၢအမါဒုးသူၣ်ကိၢ်သးဂီၤထီၣ်လၢအဂီၢ်နၤဧၢ. ဒီးသးဝၤဒီးခံဂၤဖဲလဲၣ် ခံဂၤန့ၣ် ထီၣ်ဖိလီၤခိၣ်န့ၣ် ဒိၣ်မုၢ်ပှၢ်ခံဂၤန့ၣ် ညါဘီလီၤ တၢ်ပိာ်မုၣ်ခံဂၤန့ၣ် ကဘၣ် 22 23 ဖဲန့ၣ်လီၤ. တၢ်မၤဒုးပှၤကညီလၢကစၢၢ်ခိၣ်ကလိကျါန့ၣ် ထီၣ်ပှၢ်လီၤတနီၤနီၤကိးလၢဒိၣ်မုၢ်ပှၢ်ဒိၣ်ပူၤပှၢ်လီၤ. ဝဲနၤတၢ်တဲဝဲဒၣ်ဒီး ဒီးဒိၣ်မုၢ်ပှၢ်ဧၢ ဒီးပဝၤခံဂၤဒ်လဲၤဃုအီၣ်ဃးတၢ်လီၤမၢ်တၢ်ဒီလါလံဒီး တထံၣ်လၢဟဲက့ၤပၢၢ်ထီၣ်ဒီး မ့ၢ်အဘၣ်ဒီးက့မတၤဒုလဲၣ်. မ့ၢ်လီၤဘၣ်တၢ်ကီတၢ်ခဲ ဘၣ်ဒိဘၣ်ထံးတကၠိၣ်ကၠိၣ်ဧါ. ဒီးတဲဝဲ တယာ်ဘၣ်ယံၤဘၣ် ဒီးခိးကွၢ်လၢ်တၢ်အခိၣ်ဒီး ပှၤတနွံဘၣ်တနွံ တနွံဘၣ်တနွံ တဟဲက့ၤပၢၢ်ထီၣ်ဒီး လိၤညါလၢၤဘၣ် လိၤညါလၢၤဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒ် ပကလဲၤတဲကျၢၤလၢတဝီသးပှၢ်တဘျီဖိ. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ထွဲတၢ်ခီၣ်ဒီးလွဲ လွဲ လွဲလွဲတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး လဲၤကိးတၢ်လၢဂီၤနီၢ်ကုၤန့ၣ် ဝဲဖါတံၢ် ဝဲဖါတံၢ်တဝီသးပှၢ် ဒီးမရၢလီၤ ယၤလီၤယၤလီၤ တၢ်တဲအီၤဖါတံၢ် ယဲဟဲလီၤလၢဘျးဖိ အဲၣ်ဒိးတဲသကိးနၤတစဲးဖိ. တဘျီန့ၣ် တဝီသးပှၢ်န့ၣ် ဟဲထီၣ်ဝဲန့ၣ် ဟဲထီၣ်တုၤလီၤထံးလၢဖိဒိၣ်မုၣ်ထဲန့ၣ် ပလီၢ်တၢ်တဲအီၤဖိဒိၣ်မုၣ် လၢဂီၤဂီၤနီၢ်ကုၤန့ၣ် ဘၣ်လီၤဘၣ်မံၤမံၤအီၤဒ်တဲ ဝါနၤ တၢ်တဲအီၤဖါတံၢ်ဧၢ အံၤဒ်ပဝၤခံဂၤဒီး လဲၤဃုအီၣ်ဃးဒီးလီၤမၢ်တမီၢ်လံဘၣ် တထံၣ်လၢဟဲက့ၤပၢၢ်ထီၣ်တဘၣ်. ယဲယကဟဲဃ့ဝဲတၢ်မၤစၢၤလၢနိၣ်တဘျးဖိ ဖါတံၢ်တဝီသးပှၢ် ဒီးဝၤဒီးလဲၤလၢခ့ပူၤလၢပှၢ်ပူၤလီၤမၢ်ပှဲၤနံၤပှဲၤသီလံလီၤ. ပှၤတဲဝဲဒၣ်အံၤဒုးခိးကွၢ်လၢ်အခိၣ်ဒီး ထီၣ်ဘးလၢဒီလါလံ တၢ်တဲအီၤ. ဟါ ထီၣ်ဘးလၢဒီလါလံ, မ့ၢ်သုပျုၢ်ဘၣ်ဖိဒိၣ်မုၣ်, ဖဲသုဝၤလီၤမၢ်ဖဲခံသီသၢသီတနွံဒီး သုတဟဲတဲကျၢၤဆိ, နသုခိးလၢဒီလါမးဒီး နဟဲတဲကျၢၤလီၤဒီး နတၢ်အံၤဒီး နသုဝၤခံဂၤန့ၣ် အိၣ်လၢခ့ပူၤလၢပှၢ်ပူၤ မ့ၢ်လီၤမၢ်တၢ်ကီတၢ်ခဲ မ့ၢ်ဘီၣ်သိၣ်အီၤလံ နတဲတဘၣ်ဘၣ် ဖုလၢ်ဖုလၢ်တဲဝဲ. ဒီးတၢ်တဲအီၤဖါတံၢ်, တဲဝဲက့န့ၣ်တဂ့ၤမး လၢဒီးပှၤဒီးပသူၣ်ကိၢ်သးဂီၤတၢ်ပၠးကထၢထၢ, ဒီးနလဲၤတဲဒီးလၢဘီၣ်သိၣ်အီၤပဝၤယဲန့ၣ် အပှၤဘၣ်ပသူၣ်ဘၣ်ပသးတမုာ်ဘၣ် တၢ်တဲအီၤတဝီသးပှၢ်ဧၢ. ဘၣ်နီတမံၤဘၣ်နီတမံၤ, ဒီးသုတဟဲတဲဆိဆိဒီး တၢ်တဲအီၤဖိဒိၣ်မုၣ် တၢ်လီၤမၢ်ဒီလါလံဒီး ဘၣ်ဃုဘၣ်က့ၤကီတက့ၢ်အသး ခီလူခီလီသ့ၣ်မတၤ. ဒ်လဲၣ်ဒ်လဲၣ်ဘၣ်နီတမံၤ ဖါတံၢ်ကမၤစၢၤနၤဒၣ်ဝဲ. တဘျီန့ၣ် မ့ၢ်ဘၣ်ဃးဒီးလၢပကတဲမးတဝီသးပှၢ်န့ၣ် ကိးထီၣ်ဝဲအဖိခွါဝဲန့ၣ်, ဝဲဖိခွါ, ဝဲဖိခွါ, လဲၤဘျးဖိ လဲၤဘျးဖိဖါတဲ, တဘျီန့ၣ် တဝီသးပှၢ်အဖိခွါန့ၣ်ဟဲထီၣ် ဟဲထီၣ်တုၤဘျီလီၤပၢ် ဘၣ်မံၤမံၤအီၤ, တမံၤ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 ဒီးယဲ, နလဲၤကွၢ်နဖါတံၢ် ဖးလီၤမၢ်ရၤန့ၣ်ထံၣ် မိၤဆိဖးလီၤမၢ်န့ၣ်, အီ မိၤဆိဖးလီၤမၢ်, တဲကတၢၢ်တပျၢ်ဖိန့ၣ် အဖိခွါစံၣ်ဒီးတလွဲၢ်, လွဲၢ်လီၤမၢ်တပျၢ်ဖိဒီးမိၤဆိဖးလီၤမၢ်ဟဲထီၣ်လံ, ဟဲတုၤအီၤဖဲဟံၣ်ဃီထံးလီၤ ကိးဝဲဒီပုၢ်, ဘၣ်လီၤကိးယၤဘၣ်မံၤမံၤအီၤ, အါ ဘၣ်ဝဲဘၣ်ဝဲဒီပုၢ် တဘၣ်ဝဲဒုးပကိးနၤဝဲလဲၣ်, ကဲထီၣ်ဟဲထီၣ်, တဲကတၢၢ်ဒီးမိၤဆိဖးလီၤမၢ်န့ၣ်လဲၤထီၣ်ဖဲဟံၣ်ပူၤန့ၣ်, လဲၤထီၣ်တုၤဖဲဟံၣ်ပူၤလီၤဒီး ဖလီၤဖိဒိၣ်မုၣ်ခံဂၤ ဒီးတၢ်တဲအီၤဒီပုၢ် သးမၢလီၤနၤတၢ်အံၤဒီး တဒံးဘၣ်အဂၤဘၣ်နၤ, အယဲၢ်ဖိဒိၣ်မုၣ်ခံဂၤလိၣ်တၢ်မၤစၢၤနၤ, ဒီးလိၣ်မတၤဒုးတၢ်မၤစၢၤလီၤ တဝီသးပှၢ်, ဒီးသ့ၣ်ညါ နကးကွၢ်ဖိဒိၣ်မုၣ်ခံဂၤန့ၣ်သ့တဝဲ, တဘျီဒီး မိၤဆိဖးလီၤမၢ်ကးကဲ တၢ်တဲအီၤဖိဒိၣ်မုၣ်, ဒီးလိၣ်မတၤဒုးတၢ်မၤစၢၤလီၤဒ်တဲ, ဒီးကဲတဲပၠးထံၣ်, ဖါတံၢ်ဒီးမၤစၢၤ မ့ၢ်သ့ဒီးဖါတံၢ်ကမၤစၢၤဒ် ပှၤနတၢ်တဲအီၤဖါတံၢ် မ့ၢ်ဘၣ်ဃးလၢပဝၤခံဂၤဒီး လဲၤဃုအီၣ်ဃးတၢ်ဒီး ပှၤလီၤမၢ်တၢ်ဒီလါလံ, တထံၣ်လၢဟဲက့ၤပၢၢ်ထီၣ်ဘၣ်အံၤဒီး ပသူၣ်ကိၢ်သးဂီၤတၢ်လၢအဂီၢ်ယဲၢ်, ဟါ, ဒီးနသူဝၤန့ၣ်လီၤမၢ်တၢ်ဒီလါဒီး သုတဟဲတဲကျၢၤဆိဘၣ်စၢၤလဲၣ် တၢ်တဲအီၤဖိဒိၣ်မုၣ်, ဒီးပသ့ၣ်ညါတၢ်တဲအီၤဖါတံၢ်, ဒီးပဆိကမိၣ်သးဒီးကဟဲက့ၤပၢၢ်ထီၣ်တနံၤနံၤတသီသီ တနံၤနံၤတသီသီ, အံၤဒီးပခိးကွၢ်လၢ်တၢ်ဒီး ပဖံးတၢ်တချုးမၤတၢ်တချုး မံတန့ၢ်အီၣ်တဝ့ၢ်ဘၣ်, အံၤဒီးပၢၢ်တုၤလၢ ပတူၢ်ဘၣ်ကီးတက့ၢ်လီၤဝဲဒီး ပဟဲတဲကျၢၤနသုခါခါအံၤလီၤ. ဝါ, မိၤဆိဖးလီၤမၢ်န့ၣ် ဝဲသးတဖိထီၣ်က့နၤဧၢ, တဝီသးပှၢ်တဲကဲဒီပုၢ် နဆိကမိၣ်နစဲးကူယလီၤ နမၤစၢၤကသ့ဧါ, မၤစၢၤသ့တသ့ဒ်တဲလီၤတံၢ်တဘၣ်ဘၣ်နၤ တၢ်တဲဒီပုၢ် တမၤဝဲတဲဟဲတဲကျၢၤဆိဘျီဒီး ဒ်လဲၣ်ဒ်လဲၣ် ပအိၣ်ဒၣ်တဝီတဖျၢၣ်ဃီဒီး ဒ်သိးပဟံၣ်ဖိဃီဖိတဒူၣ်ဃီတထၢဃီလီၤ, ဒ်လဲၣ်ဒ်လဲၣ် ယကလဲၤလူၤယၤဒံးတဝဲ, ယကလဲၤဃုစၢၤဒံး ဘၣ်ဘၣ်တဘၣ်ဘၣ်တဲတဘၣ်ဘၣ်, အဃိဒီးယကဂုာ်ကျဲးစၢးလၢအဂ့ၤကတၢၢ်လီၤ. ကဲမ့ၢ်န့ၣ် ဒ်လဲၣ်ဒ်လဲၣ် ယတဲသကိးသုတချုးလၢၤဘၣ်နၤ ဒီပုၢ်ဖိဒိၣ်မုၣ်သ့ၣ် ဖါတံၢ်ကလဲၤညီခါခါလီၤ. တဲကတၢၢ်ဒီးတကၢထီၣ်ခံကက့ၤလီၤဒီး တဝီသးပှၢ်တဲအီၤ ဒီပုၢ် အိၣ်ခိးအိၣ်ခိးတဝဲ, ဒီးဘၣ်လီၤ. ကဲတၢ်တဲဒီပုၢ်, နကလဲၤကက့ၤတၢ် နကလဲၤဃုတၢ်ပှၤညီတဘျီညါအံၤဒီး, ဒီးသးပ့ၤနီၣ်လဲၤကွဲဒီးနပှၤနီတဂၤခံဂၤတဂၤ, လဲၤခံဂၤသၢဂၤဒီးကိညါကဲဝဲ တဝီ ယကလဲၤကိးဒီးယဖိဒိၣ်ခွါဘှံးမဲာ်ခံဂၤန့ၣ်, ပှၤခံဂၤန့ၣ် ဒီပုၢ်ဝဲၢ်ခွါခံဂၤန့ၣ် တၢ်တီၤညါအံၤ တၢ်ဖံးတၢ်မၤလၢဃုာ်ပူၤလၢသ့ၣ်ပူၤဒီး တၢ်တအိၣ်ဘၣ်က့မး ယထံၣ်မးဟးအူလဲၤအူလဲၤယလီၤမး, ယကလဲၤကွဲလိာ်တၢ်ဘှံးမဲာ်ခံဂၤန့ၣ်ထံၣ်, တၢ်ဘျုးနီၤတၢ်တဲ, တဲကတၢၢ်လီၤန့ၣ် မိၤဆိဖးလီၤမၢ်န့ၣ် ဟဲက့ၤဝဲနၤ, ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ဃီလီၤဒီး ကတဲာ်ကတီၤဘၣ်ကျီချံပှၤသးလံ, တကၠိဖိန့ၣ် အဖိဒိၣ်ခွါခံဂၤန့ၣ် ဟဲလၢအိၣ်လံနၤဧၢ, ဝဲဖါတံၢ်, ဝဲဖါတံၢ်, မၤမနုၤလီၤ ဘၣ်ဖိဘၣ်ဖိတၢ်တဲအဖိဒိၣ်, ပှၤဘီလၢဘၣ်လဲၤကိးနသုနၤ, ဘၣ်လီၤဘၣ်မံၤမံၤအီၤဖါတံၢ်, အါ ဆိကမိၣ်သးပဟဲကွဲနၤကလဲၤအီသံးတပဲာ်ဖိဒီး, အိၣ်ယတၢ်ကၢတၢ်ကျၢၤ တၢ်ခိၣ်ဆံၣ်ဘီတၢ်မၤတဝဲ, တၢ်ခိၣ်ဆံၣ်ဘံၣ်ဆံၣ်ဘီမၤလၢခံ, ခါခါန့ၣ်က့ၤ, က့ၤကတဲာ်ကတီၤဘၣ်နသုကျီချံပှၤသၣ်ထၢၣ်ဖိမီၤဖိန့ၣ်, ဒီး နကလဲၤအီၣ်ပှၢ်အီၤတၢ်တဲဖါတံၢ်, လဲၤအီၣ်ပှၢ်ဘၣ်ဝဲဒၣ်အံၤဒ်ပှၤကညီလီၤမၢ်ဒီး တဝီသးပှၢ်လိၣ်ပတၢ်မၤစၢၤ ဒီးပှၤမၤသ့ၣ်သူၣ်ကိၢ်သးဂီၤတၢ်, ပှၤလိၣ်ပတၢ်မၤစၢၤဒီး ပကလဲၤဃုက့ၤပှၤလီၤမၢ်ခံဂၤဒံး, နသုလဲၤမုာ်လဲၤမုာ်ဘၣ် လဲၤမ့ၢ်တမုာ်ဘၣ်နီတမံၤဘၣ် ယလဲၤတဂၤသ့လီၤ, အါ လဲၤဝဲဒၣ် လဲၤဝဲဒၣ်, အိၣ်ခိးနီတမံၤန့ၣ်, တဲကတၢၢ်ဝံၤန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ်က့ၤ, က့ၤလီၤမၢ်ဒီးဖၠၣ်ဖိန့ၣ် ဟဲက့ၤပၢၢ်ထီၣ်လံ ဝဲဒီးထၢဖျၢၣ်, ကျီချံပှၤသၣ်ဒီး ကတဲာ်ကတီၤပှၤစၢၤပၢဆၢ, ဘၣ်ဃးလၢတၢ်အီၣ်တၢ်အီဒီး တၢ်အံၤကဘၣ်လဲၤကၠီတၢ်ပှဲၤနံၤဂီၢ်ပှဲၤနွံဂီၢ်ဒီး တယၤတဘၣ်ဘၣ်နၤ, တဘျီန့ၣ်တုၤလၢကတဲာ်ကတီၤပှၤသၢဂၤန့ၣ်ဝံၤလၢာ်လီၤဒီး ထွဲဒီးခီၣ်ဒီးလဲၤလီၤဖဲမုၢ်နုာ်တကပၤန့ၣ်, ခီၣ်ထံးခီၣ်ဘိခါန့ၣ် တၢ်လဲၤအီၣ်ပှၢ်ဖဲလဲၣ်တကပၤ ဖဲလဲၣ်တကပၤတယၤတဘၣ်, ဖိဒိၣ်မုၣ်န့ၣ် ခံဂၤန့ၣ် တၢ်တဲပၠးလၢဒီးညီနုၢ်အသိးန့ၣ် လဲၤလီၤလၢဖဲမုၢ်နုာ်တကပၤန့ၣ်, ပှၢ်ဖဲလဲၣ်တက့ၢ် ဖဲလဲၣ်တဘ့ၣ်လၢတယၤတဘၣ်ယဘၣ်တၢ်န့ၣ်, အိၣ်နၤတဘျီလီၤန့ၣ် အဝဲသ့ၣ်သ့ၣ်ဒီဖိဒိၣ်ဖါတံၢ်သၢန့ၣ် လွဲၤ, နဖးပျဲလွဲၤတလွဲၤ, လွဲၤတလွဲၤ, လွဲၤတလွဲၤနၤဧၢ, လွဲၤပၠးကခီခါမၤဆံၣ်ဝဲကခီနၤ, ဘၣ်မနုၤဃိလဲၣ် တၢ်လီၤမၢ်တၢ်ဒီလါလံဘျီဒီး တၢ်ခီလူၤခီလီၤလၢဟးလၢခ့ပူၤလၢပှၢ်ပူၤန့ၣ်သ့ၣ်မတၤဒီး ဘၢထီၣ်ယလံ ကွၢ်တဖျါဘၣ်, တၢ်မၤဒ်သိးဝဲကဲဒၣ်မိၤဆိလီၢ်လံၤတဂၤအသိးဒီး တၢ်အူတၢ်ပီတအိၣ်ဘၣ်ဆၣ်သနာ်က့န့ၣ် ဘၣ်ကွၢ်ဘၣ်ဃးလၢကွၢ်တၢ်ခီလူၤခီလီၤတၢ်တမံၤတမံၤဘၣ်ဒီး ကွၢ်ဒီးတၢ်လဲၤခီဖျိအိၣ်လီၤမး, လဲၤကွၢ်ပၠးသ့ၣ်ဒ့ကၢ်လီၤဝၣ်ဒ့ကၢ်လီၤလဲၣ်, ပန့ၣ်ကၠိထီၣ်ခိၣ်ဒီး ဆိကမိၣ်ဝဲဒၣ်တၢ်ကလဲၤဖဲပှၢ် ဘၣ်ဃးလၢ ပကတဲမးမိၢ်ပူၤတပူၤန့ၣ်, တဘျီန့ၣ် အဝဲလဲၤဝဲဘူးဒီးဘူးဒီးဘူးကတုၤဖဲမိၢ်ပူၤတပူၤလီၤန့ၣ် ဖဲထံၣ်အဖဲပှၤခးဝဲတၢ်ဟိလီၢ်န့ၣ် တၢ်သွံၣ်ဃ့ထီလီၢ်န့ၣ် အိၣ်ဒံး တဲအဖိစၢ်ဘၣ်ဒီးမူခိၣ်တစူၤဒံးက့ဘၣ်နၤ, ဝဲလဲၤတုၤလီၤဒီး ဟ့ ဖိဒိၣ်ဖိဒိၣ်, အိၣ်ခိးကၠီဖိ အိၣ်ခိးကၠီဖိဒဲး, တဘျီန့ၣ် အဝဲဆ့ၣ်နီၤဃဲ ဆ့ၣ် ဆ့ၣ်နီၤန့ၣ် အဝဲဖီၣ်ထီၣ်ဝဲတၢ်သွံၣ်အါပှၤနီၤ, ဖိဒိၣ်ခွါခံန့ၣ် ဖျီတၢ်တဲအီၤ ဖိဒိၣ်, တၢ်ဒုးသွံၣ်လီၤ, တၢ်ဒုးသွံၣ် မတၤဒုးသွံၣ်ဒီး ကဘၣ်တၢ်မံၤလၤဆၣ်ဖိကီၢ်ဖိတကလုာ်လုာ်ဟီဒီး, တၢ်မုာ်ပှၤခံဂၤဒုးဘၣ်ဒီး ကဘၣ်ခးတၢ်ဆၣ်ဖိကီၢ်ဖိဒီး အတၢ်တသံတဝၢ်ဘၣ်နၤ, နကွၢ်ဒ် အတၢ်က့ၤထီၣ်စံၣ်မ့ၢ်နကပၤန့ၣ် သ့ၣ်ဒ့လၢအလီၢ် သ့ၣ်ဒ့နဲစုဆၣ်ဝၣ်ဒ့နဲစုဆၣ်န့ၣ် အတၢ်ကၢ်လီၢ်အိၣ်ဒံးဒီး, ယဆိကမိၣ်ဒ်ပှၤခံဂၤဒုးကဘၣ်လဲၤလူၤတၢ်တၢ်ခီၣ်လီၢ်ဖဲနၤ, ကဲတၢ်တဲအီၤဖိဒိၣ်, ဒ်လဲၣ်ဒ်လဲၣ်တံၤတဲ မၤယမၤနီၢ်သးရံၣ် ဖျီတခီ, တဘျီန့ၣ်လဲၤလူၤပျါဝဲဖဲန့ၣ်, တၢ်သွံၣ်အီၤဒုးဃ့ထီၣ်ဃ့ထီၣ်ဒီး သ့ၣ်ဒ့ကၣ်ဝၣ်ဒ့ကၣ်ဖိန့ၣ်လဲၤလူၤပျါန့ၣ်, အဝဲလဲၤ လဲၤလဲၤလဲၤတပျၢ်ဖိန့ၣ် တၢ်တဲဘူးထီၣ်ဘူးလီၤလၢ မုၢ်ကထူညါက့လီၤ. တဘျီန့ၣ် အဝဲလဲၤတုၤဝဲဒၣ်ဖဲထံကျိဖိတဘိန့ၣ် နၢ်ပၤထံးန့ၣ် တၢ်ခီၣ်လူၤခီၣ်လီၢ်ဒီးလီၤမၢ်ညါက့, တၢ်မၤဒီး အဝဲကွၢ်ဖဲတၢ်ခိၣ်တၢ်ဃၢၤလီၢ်ဒီး ပှၤခံဂၤဒီးကဘၣ်လဲၤလူၤတၢ်တၤဃိတဒုဖဲထံကျိဝၣ်ဘးခီန့ၣ်နၤဧၢ ပှၤနၤ, တဘျီဒီးမ့ၢ်ဘၣ်ဃးလၢဖိဒိၣ်ခွါခံဂၤန့ၣ် တၢ်အီၣ်ဖျီဖါတံၢ်, ဒီးပှၤခံဂၤန့ၣ် ဟဲလူၤတၤဃိပၢၢ်တုၤလၢယမ့ၢ်ဝဲလဲၣ်, ဘၣ်လၢပထံၣ်တၢ်သွံၣ်လီၢ်တုၤလၢထံဖိကျိအံၤဒီး တၢ်ဖးယံၤညါမး, ဖးယံၤတဲဝဲဒၣ်, တဘၣ်ဒီးပှၤခံဂၤန့ၣ် လူၤတၤဃိ, တၤဃိတဒုန့ၣ် ခးဘၣ်ဒီးတပာ်ဖးခၢၣ်ဒၢၣ်ဘၣ်, တၢ်စံၣ်မၤဖျိးဖးယံၤစံၣ်ဒုး, ကဲကဲတၢ်တဲအီၤဖိဒိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒ်တဲ ပကအီၣ်ဘှံးအီၣ်သါ, ပအီၣ်မ့ၤအီထံမ့ၢ်ဝံၤမးဒီး ပကခီဃာ်ဖဲထံကျိဝၣ်ခီန့ၣ် နၢ်ဟူဧါ တဘျီန့ၣ် အဝဲသ့ၣ်သ့ၣ်ခံဂၤ သၢန့ၣ် ပျၢ်မဲာ်ပျၢ်နါလံ, ပျၢ်မဲာ်ပျၢ်နါဝံၤအီၣ်ခုၣ်လီၤအီၣ်ကဘၣ်လီၤအီၣ်ဝဲမ့ၤအီၣ်ဝဲထံန့ၣ်, တချုးလၢအီၣ်မ့ၤအီထံအီၤန့ၣ် တၢ်တဲဝဲဒၣ်အဝဲဃဲၣ်လီၤဝဲမ့ၤဘိၣ်ထံဘိၣ်ဝံၤဒီး ဖီၣ်လီၤမ့ၤမးတအီၣ်ဘၣ်မ့ၤတဘၣ်နၤဧၢ, လၢကအီၣ်ထီၣ်မ့ၤဒီး တၢ်ကလုၢ်သီၣ်လၢထံကျိဝၣ်ခီန့ၣ်, ဝဲဒၣ်လံ, ဝဲဒၣ်လံ ပှၤသၢန့ၣ် ဆဲးနီၢ်ကနၣ်, ကွၢ်ဃီၤလၢထံကျိဝၣ်ခီန့ၣ် ထံၣ်ဝဲဖုသးပှၢ်တၢ်, ဟီလီၤပလီၤဖု, တၢ်တဲအီၤတၢ်လံ, အီၣ်ဒံးမ့ၢ်ရ့ အီၣ်ဒံးမ့ၢ်ရ့ဖုတဲ, ခံဂၤန့ၣ်ဒ် သၢဂၤန့ၣ်ဒ် ဘိၣ်ဝဲမ့ၤဘိၣ်ထံဘိၣ်ပာ်ယုၢ်ဃာ်ဝဲဃဲ, ဒီးဖုလီၤဖု, ဒီးနအိၣ်ဖဲတၢ်လီၢ်ဖဲလၢ်, ဒီးဖုဒုးအိၣ်မးတၢ်လီၢ်ဖဲတခွ့တခီမး ဖုဒုးဟးဃုကသံၣ်ကပၤယဲလၢ်ဖုတဲ, နတၢ်ဒ်သုဟးဃုပှၤကညီလီၤမၢ်ဒီး ဒီးဖုတဲ, ဒီးပသၢဂၤပဟဲဃုပှၤကညီလီၤမၢ်တဲဝဲ, ဒီးဖိဒိၣ်လၢန့ၣ်ခံဂၤန့ၣ်ဒီး, ယလီၤမၢ်တၢ်တၢ်န့ၣ်န့ၣ် တလါလံ, အဖိအမါသူၣ်ကိၢ်သးဂီၤပဟဲဃုမး မ့ၢ်နထံၣ်ဘၣ်ယၤဖုတဲဝဲ, ဒီးယထံၣ်ဘၣ်မးတၢ်လံၤခံဂၤန့ၣ်ဒီး, ဘၣ်လၢအဝဲဟဲဃုအီၣ်ဃးဒီးခါခါဒီးအိၣ်မးလၢသးတီၤသးဒဲလၢန့ၣ်တဲဝဲ ဘၣ်ပိာ်ဘၣ်ပိာ်တဲဝဲ မ့ၢ်န့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤဒ်, ပှၤနၤ ဘၣ်လၢကစၢ်မ့ၢ်ဃုလၢကစၢ်ဒ်တၢ်ဆၢကတီၢ်ကလၢာ်, ဖုမ့ၢ်မံၤမံၤမ့ၢ်မ့ၢ်ဒီး လဲၤနဲၣ်ပျးဝဲကသ့ဧါ, အါသ့သ့သ့ဖုဒၣ်ကဲဟဲလံ, တဲကတၢၢ်န့ၣ်, ပှၤဖါတံၢ်ဖးလီၤမၢ်န့ၣ် ကွၢ်ထီၣ်ဖိဒိၣ်ခွါခံဂၤန့ၣ် ကဲဖိဒိၣ်, ဖျီထီၣ်ဝဲ လိၣ်အီၣ်မ့ၤအီထံဘၣ် လဲၤမ့ၢ်တုၤလၢတီၤလၢဒဲမးအီၣ်မ့ၤအီထံ တဘျီန့ၣ် အဝဲသ့ၣ်သၢန့ၣ် ထွဲတၢ်ခီဒီး ခီဃီၤတၢ်ဖဲထံကျိဝၣ်ခီန့ၣ်, ခီဃီၤတၢ်ဖဲထံကျိဝၣ်ခီဒီး ကဲတၢ်လံၤပျးတၢ်ဖုခံ, တဘျီန့ၣ် အဝဲသ့ၣ်သၢန့ၣ် ပျးထီၣ်ဝဲဖုခံန့ၣ်, ပျးထီၣ်ဖုခံန့ၣ် တဲပိၢ်စၢ်န့ၣ်ဒ် လၢကျိၤလၢကျါန့ၣ်ဒ် အဝဲလဲၤန့ၣ်ဘၣ်ဒီး တဲပိၢ်စၢ်န့ၣ် ကိးဒၣ်ဖဲန့ၣ်တဆံလဲၣ် လၢတၢ်မဲာ်ညါဒီးဖျါလၢပှၤဒဲဖိကၠီၣ်တဖျၢၣ်, ဖဲဒဲဖိကၠီၣ်တဖျၢၣ်န့ၣ်အပူၤန့ၣ် တၢ်တဲမ့မ့ၢ်လၢပှၤခံဂၤန့ၣ် ဘၣ်လၢဘုးလၢမ့ၤဖိထံဖိ ကအီၣ်မ့ၤကအီထံလီၤဒီး, ဝဲန့ၣ်တၢ်လံၤ, လၢန့ၣ် ပှၤခံဂၤန့ၣ်မ့ၢ်ဧါ ပှၤလီၤမၢ်န့ၣ်, ဒီးတဲဝဲဖု တၢ်ဘျုးတၢ်ဘျုး, တဲကတၢၢ်န့ၣ် အဝဲသ့ၣ်သၢန့ၣ် သူၣ်ခုသးခုဒီး တကွၢ်ကရီကဒါ တကွၢ်ဝဲဖုသးပှၢ်လီၤတဂၤန့ၣ်န့ၣ်က့ဘၣ်, လဲၤစံၣ်အီၤန့ၣ် လဲၤစံၣ်ဝဲဘူးဒီးဘူးဒီးလၢန့ၣ်ခံဂၤထံလီၤဒီး ဝဲသိသိသိ, ဒီးပှၤဟဲစံၣ်န့ၣ်နသၢဂၤဒီး လီၤဃာ်လၢပဒိၣ်ဖုလၢန့ၣ်ခံဂၤဒီးဖါတံၢ်မၢတဝဲ, မ့ၢ်ဒီးဝဲလီၤတံၢ်လံ, ဝဲဒၣ်ဖု ဝဲဒၣ်ဖု, ဘၣ်ပိာ်ဘၣ်ပိာ်ဝဲဒၣ် လဲၤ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 , ပှၤအီၣ်မ့ၤအီထံ အီၣ်မ့ၤအီထံ တဘျီန့ၣ် အဝဲသ့ၣ်ခံဂၤသၢဂၤန့ၣ် လဲၤစံၣ်တုၤဘျီဒီး, ဒီးဘျီတၢ်တဲအီၤဒိၣ်ဖု, နသုမၤမတၤဒုဖဲလဲၣ်တဲဝဲ, ဒီးမၤမတၤဒုဒီးဖဲလဲၣ်, ဒီးဆိကမိၣ်သးပကအီၣ်မ့ၤကအီထံ, ဘၣ်ပိာ်ဘၣ်ပိာ် ပကအီၣ်သကိးမ့ၤ ပကအီၣ်သကိးထံတထံၣ်တၢ်တဲအီၤ, တဘျီန့ၣ် အဝဲသ့ၣ်သၢန့ၣ်လဲၤထီၣ်ဟံၣ်ပူၤနီၤ, လဲၤထီၣ်တုၤဖဲဒဲပူၤလီၤဒီး, ဒီးတၢ်တဲအီၤဒိၣ်ဖုဒီး နဟဲတၢ်တဂၤဒီးလီၤမၢ်ပ့ၤဒီး, လၢပှၤသူၣ်ကိၢ်သးဂီၤထီၣ်လၢနဂီၢ်ဒီး ပှၤဟဲဃုက့ၤနၤ ဒီးသူၣ်ကိၢ်သးဂီၤထီၣ်လဲၤဃုဒီးတၢ်ကဲလဲၣ် ဒီးပဟဲဃုအီၣ်ဃးတၢ်ဒီး, ဒီးသူၣ်ကိၢ်သးဂီၤမၤဘၣ်လဲၣ်, ကဲကဲကဲ အီၣ်မ့ၤအီထံမးတဲသကိးတၢ်, ဆိကမိၣ်သးဒီးခါခါအံၤဒီး, ဖဲမဟါကီးန့ၣ်ဘၣ်လၢ, ဒီးဂုၢ်လူၤဘၣ်မး တၢ်တဲအီၤဒိၣ်ဖုဂုၢ်ဖးဒိၣ်န့ၣ်, ဟဲလူၤဘၣ်ဒီးမဟါကီးဒီး ဟဲတုၤဖဲဒီးထံၣ်လၢဖုသးပှၢ်ဒီး ဖုသးပှၢ်မၤစၢၤဘၣ်, မ့တမ့ၢ်လၢဖုသးပှၢ်မၤစၢၤဘၣ်ဒီး ပသံန့ၣ်တဲဝဲဒၣ်, အဃိန့ၣ် ပအိၣ်ဘှံးအိၣ်သါဆိကမိၣ်သးဒီး တၢ်တဂီၤညါအံၤ အီၣ်မ့ၤအီထံမ့ၢ်ဝံၤ ပကဖျီလီၤတၢ်တဲအီၤ ပှၤနၤလၢဖိဒိၣ်ခွါခံဂၤန့ၣ် ကွၢ်သးမဲာ်သၣ်ကျံၤကျါ မ့ၢ်ဘၣ်တၢ်တဲအီၤ ဒိၣ်ဖုသိၣ်, နသုတဲမုၢ်ကလဲၣ်တဲ, နသုတဲမုၢ်ဖဲမဟါကီးလၢ်, မဟါကီးတဲဝဲ မဟါကီးနဂုၢ်ဖးဒိၣ်လူၤဘၣ်တဲဝဲ, အုၣ်ဖးဒိၣ်လူၤဒီး ပဟဲစံၣ်ဒီးပတိၢ်လၢဖုသးပှၢ်တဂၤအံၤ အအိၣ်ဒီးအဒဲတဖျၢၣ်, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်ဘၣ်ဃးလၢ အဝဲဒၣ်သးဖုတဂၤဒီး ပှၤမၤစၢၤဝဲဂ့ၤမး, အဃိဆိကမိၣ်သးပအီၣ်မ့ၤအီထံမ့ၢ်ဘၣ်ပကဖျိးမး, မ့ၢ်ဘၣ်ဃးလၢ မိၤဆိဖးလီၤမးန့ၣ် တၢ်တဲအီၤဖိဒိၣ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤဒ်တဲ တၢ်ဝဲဒီးတမ့ၢ်လၢသုလီၤမၢ်တၢ်တနံၤလၢတနၤကဲန့ၣ်တမ့ၢ်ဘၣ်. လၢဒူလၢတဝီန့ၣ် တၢ်သုလီၤမၢ်တၢ်ဒီဒီလါလံ, သုဖိသုမါဒီးသုကိၢ်သးဂီၤဒီးသုဂီၢ်ဒီး လဲၤတဲကျၢၤဝဲတဝီသးပှၢ် လဲၤဃ့တၢ်မၤစၢၤတဝီသးပှၢ်ဒီး တဝီသးပှၢ်ဒီးပျၢ်လီၤယၤဒီး ပဟဲဃုက့ၤန့ၢ်သုလီၤ. တဘျီန့ၣ် အဝဲသ့ၣ်ခဲန့ၣ် ကနၣ်တၢ်ကလံၤကျါ ကလံၤကျါ, မ့ၢ်ပျၢ်လဲၣ်နၤတၢ်တဲအဒိၣ်ဖု, ဒီးပဟဲဒၣ်ဖဲမဟါကီးဒီး အံၤဒီး မုၢ်ဝါထီၣ်တဂီၤဒီး တနံၤဒီးတနၤန့ၣ်ဒီး ကလဲၤဒီလါညါမ့ၢ်ဝဲလဲၣ် သုတဲကြီနါကၠီယဲန့ၣ်ဂ့ၤဒိၣ်ဖု, တၢ်အ့လ့ၣ်ဒီးပှၤအ့လ့ၣ်ဝဲလၢလီၢ်ယဲ, တအ့လ့ၣ်ဘၣ်တၢ်တဲအဒိၣ်ဖု, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတဲနၤတၢ်မ့ၢ်တၢ်တီလီၤ. မ့ၢ်ဒ်လဲၣ်ဒ်ပအီၣ်သကိးမ့ၤအီၣ်သကိးဒ် အီၣ်မ့ၤမ့ၢ်ဘၣ်ပဖျိးတၢ်တဲ တဘျီန့ၣ် အဝဲသ့ၣ်လွံၢ်အယဲၢ်န့ၣ် အီၣ်ဝဲမ့ၤအီၣ်ဝဲထံန့ၣ်, တုၤလၢအီၣ်ဝဲမ့ၤအီၣ်ဝဲထံဝံၤလီၤဒီး ဘူးဒီးတၢ်ဘိၣ်တၢ်စၢၤဒီး ကလူးဃုဖုသးပှၢ်န့ၣ် တထံၣ်ဝဲယဘၣ် ကတဲကျၢၤလၢကက့ၤလီၤ. တမ့ၢ်တထံၣ်လၢမၤဘၣ်. တဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ် ထွဲထီၣ်ဃီန့ၣ် ဟဲက့ၤဝဲန့ၣ်နီၤ, ပှၤဖုသးပှၢ်န့ၣ်အိၣ်လၢ အံၤန့ၣ်ကွၢ်န့ၣ်မိၢ်လဲၣ်မိၢ်လဲၣ် မ့မ့ၢ်ဒီးနသုယဲၢ်ဒီးသုတဘၣ်လိၣ်မုၢ်လၢ်တဂ့ၤ. ဘၣ်မနုၤဃိလဲၣ် သုဟဲလီၤတုၤဖဲသးတၢ်လီၢ်တၢ်ကျဲဝဲဒီး သုက့ၤထီၣ်တန့ၢ်နီတဂၤဘၣ်. တဲကတၢၢ်န့ၣ် မ့မ့ၢ်လၢန့ၣ် တၢ်တွဲပှၢ်လွံၢ်အယဲၢ်န့ၣ် ပှၢ်က့ၤဒီးက့ၤ က့ၤဒီးက့ၤ တၢ်တနၣ်ရံၣ်ဖဲန့ၣ် 2 နၣ်ရံၣ်ဖဲန့ၣ်က့ၤ က့ၤတ့ၤတၢ်ညါဖဲန့ၣ် တစှၤနၣ်ရံၣ်ဘၣ်. ပှၢ်ဖဲန့ၣ်တပျၢ်ဖိန့ၣ် ပှၢ်လီၤဘှံးလီၤတီၤထီၣ်အိၣ်ဘှံးအိၣ်သါနၤဧၢ. တဘျီန့ၣ်လွံၢ်ဂၤယဲၢ်န့ၣ် ဆ့ၣ်နီၤအိၣ်ဘှံးအိၣ်သါဝံကသုဒီးယၢ်ဟီ ယၢ်ဟီယၢ်ဟီနၤ. ပှၢ်မ့ၢ်ဘၣ်ဃးမိၤဆိဖးလီၤမၢ်ဒီး ဖိဒိၣ်ခွါလၢဝဲတဂၤန့ၣ် အဝဲကိးလၢအကၠီတၢ်န့ၣ် တၢ်တဲဖါတံၢ် အိၣ်ဒီးဖဲက့ၤကျဲဒၣ်အံၤကမၣ်ဒီး ဖလီၢ်နၤအံၤဘၣ်ယၤတၢ်လီၢ်တၢ်ကျဲဖဲက့ၤဘၣ်လီၢ်လီၢ်လၢ်. တၢ်ဖါတံၢ်အီၤဒ်တကွၢ်ကရီကဒါယံၣ်ဘၣ် ဒီးကဟဲက့ၤဘၣ်ဒီးတၢ်လီၢ်တၢ်ကျဲလီၢ်လီၢ်ဒီးကလဲၣ် တၢ်တဲအဖိဒိၣ်. ပဟဲက့ၤတၢ်ယၤတမ့ၢ်လၢပကွ့ပတရံးတၢ်နီတမံၤဒီး ပဟဲက့ၤလိၤလိၤဒီး ပဟဲက့ၤတၢ်ဖျိးဖးယံာ်ကံလၢကဘၣ်ဒီးတၢ်လီၢ်လီၢ်ဒီးဖဲလဲၣ်ဟါ. တဲကတၢၢ်လီၤဒီး လၢအပုၢ်ဒ့ရၣ် ကွၢ်တၢ်ကလံၤကျါဝ့ၢ် ဟဲက့ၤတၢ်အံၤ ဒီးတၢ်တဲအီၤဖါတံၢ် ဟဲက့ၤဘၣ်လီၢ်လီၢ်ဒီးလီၤတံၢ်လံနၤ. ဟါ လီၤတံၢ်ယလီၤ. အန့ၣ်မ့ၢ် နကွၢ်ဒဲဖျၢၣ်န့ၣ်အိၣ်ဖဲန့ၣ်တဲဝဲ ပလဲၤတဖျိးနီတမံၤဒီး ပအိၣ်ဒၣ်ဖဲဒဲနၢ်ပာ်ထံးဒံးဖျိးနၤဧါ. ဘၣ်ယၤပလဲၤတၢ်ဖျိးဖးယံာ်ကံတဘျုးနၣ်ရံၣ်လံဒီး အိၣ်ဖဲဒဲနၢ်ပာ်ထံးဒံးလၢ်. ဝ့ၢ်လွံၢ်အယဲၢ်န့ၣ်ကွၢ်ဃီအၢနီၤဝ့ၢ် လီၤကမၢလီၤကမၣ်ယဲၢ်နၤ. ပှၢ်မ့ၢ်ဘၣ်ဃးလၢ ပကတဲမးဖါတံၢ်ဖးလီၤမၢ်န့ၣ် ကွၢ်ကွၢ်ဘၣ်ဃးလၢပှၤဒီသိၣ်ယၤန့ၣ် ကဲတၢ်တဲအီၤဖိဒိၣ် ဖုငုသးသံကွၢ်နသုန့ၣ် သးတဲနသုလၢန့ၣ် သုဟဲဒၣ်လီၤမၢ်တၢ်န့ၣ် တလါလံ. သုတဲလၢသုဟဲဒၣ်န့ၣ် တနံၤဒီးတနၤမ့ၢ်ဧါတၢ်တဲအီၤ. မ့ၢ်ဝဲဒၣ်တဲအီၤဖါတံၢ် ပဟဲဒၣ်ဒီးတၢ်လၢပဂီၢ်န့ၣ် တနံၤတနၤယၤ တဲလၢတၢ်ချၢန့ၣ်နကပၤန့ၣ် ဒီလါလံနီၤ. ဘၣ်ဘၣ်တဘၣ်ဘၣ်မ့ၢ်ပဟဲလီၤဝဲပှၢ်တဘ့ၣ်ဒ်မ့ၢ်ပှၢ်တၢ်လီၢ်ဆူၣ်ဃီဧါ. အဃိန့ၣ်မၤကဒါပမဲာ်သၣ် ပလဲၤဖဲလဲၣ်လဲၣ်ဘၣ်ယၤဒီးတဘျုးနၣ်ရံၣ်န့ၣ် ဖျိးဖးယံာ်ကံလၢ မ့မ့ၢ်ဒ်သိးတၢ်နီၢ်မၢဒီး ပက့ၤတုၤဖျိဖးယံာ်လံ. ဒီးတၢ်ဒီးမၤဒ်မၤဒါဟဲက့ၤဘၣ်ဖဲ ဖျိး ဒဲဖျၢၣ်ဟီၣ်ကဝီၤဖဲတၢ်တခွ့တခီၣ်လီၤမး. ပှၤတဘျီန့ၣ် ဖိဒိၣ်ခွါကွၢ်တၢ်မး ကဲတၢ်တဲအီၤဖါတံၢ်မ့ၢ်နကမၤယလီၤ. ခါခါမၤတဘၣ်ဘၣ်နၤ တၢ်တဲအီၤဖိဒိၣ် မုၢ်ဃ့ၢ်လီၤဖးထီလံ. တၢ်အံၤဒ် ဒ်လဲၣ်ဂ့ၤဒ်လဲၣ်ဒီး ပကမံတဲဖဲတနၤတဲဝဲဒၣ် ပကမံဖဲ ပတုၤလၢမုၢ်ဝါထီၣ်မးဒီး ပကဘၣ်တၢၣ်ပီၣ်တၢၣ်ပီၣ်သး ပကမၤက့ၤယလဲၣ် ပကဃုက့ၤကျဲလၢဃၣ်ဃၢၤတဘိဘိ. တဘျီန့ၣ်တဲကတၢၢ်န့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် ဟဲက့ၤန့ၣ် ဟဲက့ၤထီၣ်အိၣ်ဘှံးအိၣ်သါတုၤလၢအဒဲဘျီဒီး ဖီအီၣ်တ့ၤအီၣ်တၢ်အီၣ်မ့ၤအီထံမူးမူးနီၢ်နီၢ်ယလီၤ. ပှၤတပတုၤလၢမုၢ်နၤတၢ်ခံးလၢအဝဲသ့ၣ်တဖုန့ၣ် မံဝဲဒၣ်န့ၣ်နၤ, မံဒီးမံ, မံဒီးမံန့ၣ် တၢ်လၢမုၢ်နၤတၢ်ခံးယီၤထီၣ် 9 နၣ်ရံၣ်အနၣ်ရံၣ် 10 လံန့ၣ်နၤ, ဝဲမ့ၢ်ဘၣ်ဃးလၢပှၤဒီသိၣ်လၢလီၤမၢ်တၢ်မဲာ်ညါကတၢၢ်ခံဂၤန့ၣ် မံတန့ၢ်ဂ့ၤတန့ၢ်ဘၣ်, ခံဂၤန့ၣ်ဆ့ၣ်နီၤတဲသကိးတၢ်နံၣ်နူနံၣ်နူလၢန့ၣ်သၢဂၤန့ၣ် မံခံပူၤပံနၤ, ဆ့ၣ်နီၤတဲသကိးဘၣ်ဃးတၢ်ဂ့ၢ်တၢ်ကျိၤလၢဂုၢ်ဖးဒိၣ်လူၤအီၤ ဒီးဘၣ်ဃးလၢတၢ်တနံၤညါဒီး အဝဲလဲၤဖဲလဲၣ်ဒီးတၢ်ဟဲက့ၤဘၣ်ဖဲဒဲနၢ်တကံၤထံး, လီၤကမၢမးယဲနၤဧၢ, ပှၤဖဲန့ၣ်သတူၢ်ကျါန့ၣ် တၢ်တဲဝဲလၢယန့ၣ် မ့ၣ်အူန့ၣ်ကဲတဖျၢၣ် တဖျၢၣ်ပံလ့ပျံၤအတၢ်ဟဲဘူးထီၣ်နၤဧၢ, တဘျီန့ၣ်ဒီသိၣ်ခံန့ၣ် ခွဲးတံၢ်သးကြဲးကြဲး ဝ့ၢ်သိဝ့ၢ်သိ, ဒီးတၢ်ဟဲလၢန့ၣ်တခါ ကဲကပြုၢ်ကပြီၤလီၤလၢနၤ တဘျီန့ၣ်ကွၢ်ကၠိဝဲဃဲ, ကွၢ်ကၠိဝဲဘူးထီၣ် ဘူးထီၣ်ဘူးထီၣ်ဖျါထီၣ်လၢပှၤကညီတဒူၣ်နၤ, ပှၤကညီတဒူၣ်န့ၣ် နကိးညါဂၤ 10, 12 ဂၤ 13 ဂၤကအိၣ်ညါက့ၤ, လၢပှၤကညီတဖုန့ၣ် အမဲာ်ညါန့ၣ် အိၣ်ဒီးဖုသးပှၢ်တဂၤန့ၣ်, မ့ၢ်အဆၢထၢၣ်တဲဒၣ်မ့ၢ်တၢ်ဂ့ၢ်တၢ်ကျိၤမနုၤလဲၣ်မနုၤလီၤတဘၣ်ဘၣ်, အသိလၢတဂၤတၢ်တဲ ဘၣ်ပိာ်ဘၣ်ပိာ်တၢ်တဲ ဖုသးပှၢ်ဘၣ်ဒီး မုၢ်ဂီၤကီၤဒီးတၢ်လဲၤတၢ်က့ၤအိၣ်အကက့ၤဒီး တဲကျၢၤဒီးတထံၣ်အီၤ, ကလဲၤတဲသကိးတၢ်ဘျးဖိဝဲ, အသိန့ၣ်တၢ်တဲ သိလဲၤရ့လဲၤရ့ ဘၣ်လီၤတဝဲ, ဒီးသးပ့ၤနီၣ်လီၤ ဖုသးပှၢ်န့ၣ်မၢလီၤပှၤန့ၣ် မုၢ်နၤတၢ်ခံးန့ၣ် နမ့ၢ်ထံၣ်တၢ်လီၤတိၢ်လီၤဆီ, နမ့ၢ်ထံၣ်ပှၤကညီသ့ၣ်ညါသ့ၣ်ခိးနာ်က့သ့ၣ် စံၣ်လီၤလၢကီၢ်လၤဒဲတဂ့ၤ, တၢ်မ့ၢ်ဟဲကဲထီၣ်ဘၣ်ဖုသးလၢနၤတမံၤမံၤဒီး အဝဲမၤစၢၤပှၤတချုးဘၣ် ကွၢ်ဒီးပှၢ်တဘ့ၣ်ဒုးလီၤကမွဲမးယဲ, တၢ်ပထွဲတဒီနံၤဒီးဟဲက့ၤဘၣ်လီၢ်လီၢ်ဒီး, မ့ၢ်ပှၤကညီဖဲတၢ်မဲာ်ညါမ့ၢ်ဖုသးပှၢ်တၢ်န့ၣ် မ့ၢ်မ့ၢ်နီၤညါကဲဧါ, မ့ၢ်တၢ်မၤကဒါကဒီးပမဲာ်သၣ်ဃီဧါ, မ့ၢ်ပကထွဲထီၣ်ဖဲပှၢ်ပူၤတၢ်လီၢ်တတီၤအံၤမ့ၢ်တၢ်တဟ့ၣ်ဝဲအခွဲးဘၣ်ဃီဧါ, ဘၣ်ဒီးကီၢ်ကစၢ်ဆူၣ်နီၤ, တွဲဒ်လဲၣ်ဒ်လဲၣ်ဂ့ၤဒီး စံၣ်လီၤဘူၣ်လၢၤဘၣ် စံၣ်လီၤဘူၣ်လၢၤဘၣ်, တဘျီန့ၣ် အဝဲသ့ၣ်န့ၣ် အိၣ်မ့ၢ်ဘၣ်သးမံန့ၣ် မံက့ၤဝဲတဂၤတကလဲၤခံဂၤန့ၣ် ကမံက့ၤဝဲခဲလၢာ်န့ၣ် မံတဘူးလၢၤဘၣ်, အိၣ်ပမ့ၢ်တဲတၢ်လၢ အကစၢ်ဒူကစၢ်တဝီတကတပဲာ်န့ၣ် တၢ်တဲဝဲဒၣ်, မ့မ့ၢ်ဘၣ်ဃးလၢပှၤမါခံဂၤန့ၣ် သူၣ်ကိၢ်သးဂီၤဒီးတၢ်ဒီးလံနၤဧၢ အိၣ်နၤမ့ၢ်စးထီၣ်မ့ၢ်လၢ တၢ်တဲမိၤဆိဖးလီၤမၢ်ဒီး ဖိဒိၣ်ခွါသၢန့ၣ် လဲၤလူၤက့ၤပှၤလီၤမၢ်ခံဂၤန့ၣ်, တၢ်ဆၢကတီၢ်န့ၣ်လဲၤတရံးကဒီးသးတလါဘျဲၣ်လံ, စးလီၤလၢခီၣ်ထံးပှၤလီၤမၢ်ခံဂၤတုၤလၢခါခါအံၤန့ၣ် ခံလါဘျဲၣ်ဘျဲၣ်လံနၤဧၢ, မိၤဆိဖးလီၤမၢ်န့ၣ် တဟဲက့ၤပၢၢ်ထီၣ်ဘၣ် ပှၤတဝီသးပှၢ်ဒ်သူၣ်ကိၢ်သးဂီၤထီၣ်ကဒီးတၢ်ဒီးလံ, တဘျီန့ၣ်ဖးပျဲၢ်ဒိးထီၣ်ကျိးလံနၤဧၢ, ဖးပျဲၢ်ဒိးထီၣ်ကျိးညါကျၢၤ, ကျၢၤ, ကျၢၤ, ကျၢၤနၤ, ပှၤဒူဖိတဝီဖိန့ၣ်ဟဲညါဒီဒူၣ်ဒီထၢ, ဒီးဖျီၣ်တဝီသးပှၢ်, ဒီးဒၣ်အံၤဒီးဒိးထီၣ်ကျိးဘၣ်မံၤမံၤအီၤတဝဲ, လၢတချုးတဒါဘၣ်ကဘၣ်လဲၤလၢဃုာ်လဲၤလၢသံၣ်တဒၢ ဒီပုၢ်ဝဲၢ်ဒိၣ်မုၢ်ပှၢ်သ့ၣ်ဖိသ့ၣ်လံၤသ့ၣ် အိၣ်ဘှံးအိၣ်ဘှီၣ် အိၣ်ဘှံးအိၣ်ဘှီၣ် တၢ်ဂ့ၢ်တၢ်ကျိၤမ့ၢ်တအိၣ်န့ၣ် ပှၤတဒိးထီၣ်ကျိး ပှၤတတဲလၢာ်ဂီၤတၢ်ဆၢကတီၢ်ယဲဘၣ်, လဲၤကနၣ်လၢကီးဒီး, ဒီးပတတဲအါတဲစဲး ပကလဲၤလၢတၢ်ဂ့ၢ်တၢ်ကျိၤလီၤလီၤ ခဲလၢာ်လီၤ. ဘၣ်မနုၤဃိလဲၣ်, အံၤဒ်ပဒူပတဝီဒီး ပပှၤဒူဖိတဝီဖိဒီးလီၤမၢ်ယဲၢ်ဂၤနၤဧၢ, လီၤမၢ်တၢ်န့ၣ်ခံလါ ခံလါဘျဲၣ်ဘျဲၣ်လံတဲဝဲဒၣ်, ဟါ ပှၤဖုပှၢ်စံးလၢတၢ်ကပၤတ့ၢ်ဒီး ဖျီၣ်တၢ်တဲအီၤဒီပုၢ်, ဒီးပှၤကလီညီလီၤမၢ်စ့လီၤဒၣ်ယဲတယာ်ဘၣ်ဘၣ်လဲၣ်နၤဟါ, လဲၤလၢဃုာ်လဲၤလၢသံၣ်, ခုဖံးခုမၤဂ့ၤမးနၤလၢစိခိၣ်စိနၢ်ပှၤကညီလီၤမၢ်တယာ်ဘၣ်ဘၣ်လီၤတဲဝဲ, ပှၤကညီလီၤမၢ်န့ၣ် ခီၣ်ထံးခီၣ်ဘီန့ၣ် တမ့ၢ်လၢလီၤမၢ်တဘျီဃီယဲၢ်ဂၤဘၣ်, အအံၤဖိဒိၣ်မုၣ်ခံဂၤအံၤမ့ၢ် အဝၤန့ၣ်လဲၤတၢ်န့ၣ်လီၤမၢ်, လီၤမၢ်တၢ်န့ၣ်ထီၣ်ဘးတလါလံ တထံၣ်လၢဟဲက့ၤပၢၢ်ထီၣ်ဒံးဘၣ်, အဃိန့ၣ် ယဃ့ကဒီးတၢ်မၤစၢၤလၢယဒီပုၢ်မိၤဆိဖးလီၤမၢ်အအိၣ်, အဃိန့ၣ်ဒီးသးတဲကျၢၤဝံၤဒီးသးမၢလဲၤဃုဒီးပှၤဖိသၣ်ခဲန့ၣ်ခံဂၤန့ၣ်, အဝဲလဲၤဒီးတၢ်လီၤမၢ်တ့တၢ်ဒီးတလါဘျဲၣ် ခဲလၢာ်ခဲဆ့န့ၣ် ခံလါဘျဲၣ်ဘျဲၣ်လံ တထံၣ်လၢဟဲက့ၤပၢၢ်ထီၣ်ဒံးဘၣ်, အဃိဒီးမ့ၢ်သုဟ့ၣ်ကူၣ်ဟ့ၣ်ဖးလိာ်သးကသ့ယၤ မ့ၢ်ဘၣ်မၤဒ်လဲၣ်ဘၣ်မၤဒ်လီၤ. ဝဲတဘျီန့ၣ် ပှၤဒူပတဝီဖိအိၣ်ညါပြး, တသီတသဲလၢအကျါဒီး တၢ်တဲတဝီသးပှၢ်, ယၤဒ်ယကျၢၤဆ့နီၣ်မံၤအံၤ, နမ့ၢ်တဲသူသူ နမ့ၢ်တဲဝါဝါလီၤ, ယတဲဘၣ်ဘၣ်တဝဲ တဝီသးပှၢ်ကွၢ်တၢ်အၢထီၣ်န့ၣ် တၢ်လ့တၢ်ကိၢ်တၢ်ဂီၤထီၣ်ဒီး နမ့ၢ်တကျၢၤဒီးလိၣ်တဲဒီးလိၣ်အါထီၣ်ကိာ်ပူၤဘၣ်, တဘျီန့ၣ်မ့ၢ်ဘၣ်ဃးလၢဖါတံၢ်လၢအကျါဆၢထၢၣ်န့ၣ်, ဒီးတၢ်တဲအီၤတဝီသးပှၢ် ဒီးနတၢ်အံၤနတဲပှၤကညီလီၤမၢ်ခံလါဘျဲၣ်ဘျဲၣ်လံနီၤ, ခံလါဘျဲၣ်ဘျဲၣ်လံတၢ်တဲအီၤဒီပုၢ် ဝၤ တၢ်အံၤဒီးပဒူပတဝီဒီးဘၣ်ယၤမိၤဆိဒီးအိၣ်တဘျုးဂၤယ့ၢ်မၢ, တၢ်အံၤနပျၢ်လီၤမိၤဆိကၢ်ဃၢၤဒီးနတပျၢ်လီၤ နလဲၤပျၢ်လၢမိၤဆိဖးလီၤမၢ်လီၤ လီၤမၢ်ဝဲဒ်သိးအမံၤဒီးကစၢ်န့ၣ်, အမံၤဒီးကစၢ်န့ၣ်ဖးလဲၣ်ညါဒၣ်အံၤ, ပှၢ်တၢ်အံၤမၤဘၣ်လီၤဝဲလီၤ, ကဘၣ်လဲၤဃုကဘၣ်လဲၤမၤက့ၤဖဲလဲၣ်, ကကုဒီးနမ့ၢ်လဲၤပျၢ်လီၤဒီးပှၤကညီဒီးပှၤကညီကလီၤမၢ် ကလီၤမၢ်အါထီၣ်ကဒီးဟါဒၣ်အံၤဟါ တဝီသးပှၢ်တဲအီၤလၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး, သးဒိထီၣ်ကျိးလၢသးကဃ့တၢ်ဟ့ၣ်ကူၣ်ဟ့ၣ်ဖးလၢနသုအိၣ် မ့ၢ်သုဟ့ၣ်ကူၣ်ဟ့ၣ်ဖးလီၤသးဘၣ်တမံၤမံၤယါ, သုတၢ်ထံၣ်မ့ၢ်အိၣ်ဒီးသုပာ်ဖျါတၢ်သ့, ပကတၢၣ်ပီၣ်တၢၣ်ပီဒီး ပကနၣ်လၢအဘျုးအဖှိၣ်မ့ၢ်အိၣ်ဒီး ပကမၤပိာ်ထွဲသကိးလၢတၢ်သူၣ်ဖျၢၣ်ဃီသးဖျၢၣ်ဃီ, ကဲအိၣ်ဒံးအိၣ်ဒံး အိၣ်ဒံးတဂၤဒံးဧါ, သုတၢ်ထံၣ်မ့ၢ်အိၣ်သုပာ်ဖျါထီၣ်နီၤ အိၣ်ညါဘှဲၣ်ဖျါ, ပှၤတသီၣ်တသဲဘၣ် ဖါတံၢ်လၢအကျါရၤဂၤထၢၣ်လီၤန့ၣ် ပှၤအီၣ်သံးဖိန့ၣ်, တဝီသးပှၢ်, တၢ်က့လီၤမ့ၢ်သုခိၣ်နူာ်သုခိၣ်နၢ်တအိၣ်ယလဲၣ် တၢ်ညီကၣ်က့ၤဒီး, တဝီသးပှၢ်ဒီး ဖဲလဲၣ်တၢ်တဲအီၤဒိၣ်ဖု, နဲနမ့ၢ်မူၤန့ၣ်က့ၤလၢလီၢ်နကျဲ ပှၤမူၤသ့နၤကသ့ၣ်ဆၢနပျဲအီၣ်ပှၤအ့ၣ်န့ၣ်အီၣ်န့ၣ်, အီၣ်ဘၣ်, တၢ်ကဲမးသုခိၣ်နူာ်တအိၣ်ဝဲ ဝဲပှၤအီၣ်သ့မူၤဒ်သိးပှၤန့ၣ် ပှၤဆိကမိၣ်ဆံးပှၤ ပှၤထံၣ်ဆံးပှၤ, န့ၣ်မးန့ၣ် ပသုခိၣ်နူာ်ဒံး, ဒီးတဝီသးပှၢ်တဲအီၤသုခိၣ်နူာ်ယလီၤဒိၣ်ဖု, ဒီးနတၢ်ထံၣ်မ့ၢ်ပာ်ဖျါထီၣ်သ့ဒံးဝဲ ပှၤကညီကိးဒဲးအိၣ်လီၤတၢ်ခွဲးတၢ်ယာ်လီၤ ဘၣ်မနုၤဃိလၢနပျၢ်လီၤဝဲဒၣ်နမိၤဆိမိၣ်လဲၣ်, မိၤဆိဖးလီၤမၢ် တၢ်တကနၣ်လၢအမံၤဒီးဖးလီၤမၢ်ဒီး လဲၤပျၢ်လီၤမၢ်အါထီၣ်ဒီးဖဲန့ၣ် ခံဂၤသၢဂၤနတဲယဲၢ်ဂၤနီၤ, ယဲၢ်ဂၤ, ဟဲ, မ့ၢ်ကနၣ်လၢတၢ်အိၣ်သးဝဲဒီး တဘၣ်လိၣ်ပျၢ်လီၤအါထီၣ်မိၤဆိလီၤတဂ့ၤ, နပျၢ်လီၤအါတၢ်မိၤဆိနၢ်ကသ့ၣ်န့ၣ် လဲၤတဂၤတလီၤမၢ် လဲၤခံဂၤလီၤလီၤမၢ်လီၤ. အဃိန့ၣ် ကျဲလၢအဂ့ၤကတၢၢ်ဒီး ပကဘၣ်လဲၤကးလၢပဖုသရၣ်ထံး, ဘၣ်မနုၤဃိလဲၣ် ပဖုသရၣ်န့ၣ် တၢ်အူတၢ်ပီတကျၢၤက့ၤ, ဘၣ်ဃးလၢကသံၣ်ဘ့ဒီတကပၤတကျၢၤက့ၤ, အဃိန့ၣ် ပကမၤလၢသရၣ်တၢ်အူတၢ်ပီသရၣ်ထံး ဘၣ်သ့ၣ်သ့ၣ်ဒီး အဝဲဒွးန့ၢ်ဝဲကါန့ၢ်ဝဲ အဝဲသ့ၣ်ညါဝဲဒၣ် မၤစၢၤဝဲကသ့ဘၣ်ဖုဧါ, ကျဲအိၣ်တဘိတၢ်ဘိန့ၣ်လီၤ ဃၣ်ဃၢၤဒ်တအိၣ်ဘၣ် တၢ်ထံၣ်ဒ်အိၣ်ပှဲၤလီၤ, တၢ်ကီၢ်စံၣ်ဘီတၢ်မၤတဲတၢ်ယံာ်လၢ အိးထီၣ်နီတကွံာ်ဝဲ, ကြီ နံၤညါကမူၣ်ကမူၣ်သူၣ်ဖှံသးဖှံဘၣ်န့ၣ် ပှၤသ့ၣ်ဖိတဂၤန့ၣ်, တဝီသးပှၢ်ကနၣ်ဃီဃဲဃဲအၢနီၤ, ပှၤအိၣ်တၢ်ဂၤပှဲၤအံၤ, ပှၤတဲလိာ်သးလၢပှၤဖျဲး ပှၤတဲလိာ်သးလၢပှၤစီပှၤဆှံ ပှၤနၢ်လိ ပှၤပျၢ်ကျဲ, ပှၤခိၣ်နူာ်တအိၣ်ဝဲ နကွၢ်လၢဒိၣ်ဖုပှၤအီသံးဖိတဂၤ, ပာ်ဖျါထီၣ်တၢ်ထံၣ်တထံၣ်ဃီန့ၣ် လီၤဂာ်ဒီးပှၤဒိၣ်ပှၤထီန့ၣ် တၢ်ဘျုးနၤဒိၣ်ဖုအီသံး, ဘၣ်ဆၣ်နီတမံၤ ဘၣ်ဆၣ်နီတမံၤ ကဲ, တဘျီတဝီသးပှၢ်ဒီးကိးဃီဖိခွါ အၢဖိခွါ, ဘၣ်လီၤပာ်, လဲၤလဲၤကိးန့ၢ်ဖုသရၣ်ဘျးဖိ မုၢ်ဟဲလၢပၢ်အိၣ်ဘျးဖိ ပၢ်ဒီးကတဲသကိးတစဲးဖိ, တဲကတၢၢ်ဒီး ဖုသးပှၢ်န့ၣ် ကလုၢ်သီလံ, တၢ်တဲအီၤတဝီသးပှၢ်ဖိဒိၣ်ခွါ, တလိၣ်လဲၤကိးဘၣ် တလိၣ်လဲၤကိးဘၣ်, ဖုန့ၣ်အိၣ်ဖဲတၢ်ကတီၢ်ထံးန့ၣ် ဖုကနၣ်တၢ်န့ၣ်ဖးယံာ်က့ စးထီၣ်လၢနတဲပှၤကညီလီၤမၢ်န့ၣ်လံ, အဃိန့ၣ် ဖုတခီကနၣ်ဖးယံာ်က့လံ ဖုမ့ၢ်နအိၣ်ဖဲလၢဒီး တနီၢ်ကွၢ်နၤလီၤတဲဝဲ, နီၢ်ကွၢ်လၢသးအိၣ်တၢ်ကတီၢ်ထံးသးကနၣ်ကၠိဒၣ်ယလီၤ မ့ၢ်မတၤဒုးတၢ်ဂ့ၢ်တၢ်ကျိၤ မတၤဒုးတၢ်ဂ့ၢ်တၢ်ကျိၤ, ဒီးဖုဒီးမ့ၢ်န့ၣ်ဘၣ်ပိာ်နၤ နဟဲတုၤလံဒီး လိၣ်နတၢ်မၤစၢၤနၤဖုတဲဝဲ, ကိၢ်ရ့ကိၢ်ရ့တၢ်တဲအီၤဖိဒိၣ်, ဘၣ်မနုၤဖုနာ်က့သ့ၣ်ဒီး အိၣ်ဒၣ်ဖဲဒူပူၤတဝီပူၤဒီး အါတက့ၢ်လၢပှၤအါကိးအါထါ ပှၤပာ်ဂံၢ်ပာ်ဘါလီၤ, အဃိန့ၣ် တသ့ဖဲသ့ပှၤကညီလၢလီၤမၢ်သ့ၣ်တဖၣ်န့ၣ် ပဒံၣ်ပဖိပဖိပလံၤလဲၤလဲၤလီၤ ပကမၤစၢၤဒံး, တၢ်မၤဟီဒီးတချုးလၢမၤစၢၤဘၣ်န့ၣ် သးကလဲၤဃုက့ၤဒၣ်ပှၤလီၤမၢ်ယဲၢ်န့ၣ်, တၢ်မၤသးလိၣ်ဘၣ်မိၤဆိနီၣ်လွံၢ်ဂၤယဲၢ်ဂၤပျၢ်ယခံထံး တၢ်မၤဝဲဒၣ်ပတကဲဒၣ်မိၤဆိဘၣ်ကဲဒီး, ဘၣ်မနုၤဃိဒီးကနၣ်လၢသုတဲဒၣ်ပိာ်ဘၣ်ဒီးပှၢ်ကဆူၣ်နၤ ဒ်လဲၣ်ဒ်လဲၣ်ဂ့ၤဒီး ကဲတဝီသးပှၢ်ဃုန့ၢ်ယၤပှၤကညီနီၣ် လွံၢ်ဂၤယဲၢ်ဂၤမး, တဝီသးပှၢ်ကျဲးကျဲးခိၣ်ကျဲးကျဲး တၢ်ဘျုးတၢ်ဘျုးဒီးတၢ်ဖု, ကဲတၢ်တဲအီၤဒိၣ်ဖုသ့ၣ်, ပှၤကညီလၢခးကျိခးဝၣ်သ့, သ့ၣ်တဖၣ်န့ၣ် မိၤဆိကအိၣ်ပှၤဂၤလဲၣ်လၢကလဲၤပျးပခံန့ၣ်, ပှၤကညီဘှ့ၣ်ပြၢ ဖၠၣ်ပူၤန့ၣ်လၢအကျါန့ၣ် မိၤဆိဆၢထၢၣ်ဝဲသၢဂၤန့ၣ်, ပှၤမိၤဆိသၢဂၤကျါတဂၤန့ၣ် တၢ်တဲဝဲဒၣ် လွံၢ်ဂၤန့ၣ် တၢ်တဲဝဲဒၣ် ဖးအိၣ် ဖးအိၣ်တီၢ် ပှၤကိးဝဲမံၤ, မိၤဆိဖးအိၣ်တီၢ်တဂၤ ဒီးဒိၣ်ဖုလၢန့ၣ်ခံဂၤ, တၢ်တဲတဝီတဝီသးပှၢ်, လၢယၤလၢယၤ ပသၢဂၤပကလဲၤပျးနသုခံ, ဖုဖးဒိၣ်မ့ၢ်ပၢ်ဒီးပလဲၤပျးခံဘူၣ်လံတဲဝဲ ဒီးတၢ်တဲအီၤဒိၣ်ဖု ဘၣ်ပိာ်နၤ မ့ၢ်န့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ သးကဘၣ်လဲၤယဲၢ် ဘၣ်မနုၤသးကဲတဝီသးပှၢ်ဒီတဂၤဒီး သးကမၢလီၤသးပှၤဒူၣ်ဖိထၢဖိညါန့ၣ်တသ့ဘၣ်, အံၤဒ်ပမ့ၢ်လဲၤပလဲၤဒၣ်ယဲၢ်နၤတထံၣ်နၤ, ပှၤဝဲသ့ၣ်လွံၢ်ဂၤယဲၢ်န့ၣ် ကတဲာ်ကတီၤတဘၣ်တၢ်ဖိတၢ်လံၤကျိချံပှၤသးလံ, တဘျီန့ၣ် ပှၤဒူၣ်ဖိထၢဖိတနီၤတဲထွဲက့ၤ ဒီးလၢညါန့ၣ် ပှၤကိးမိၤဆိဖးလီၤမၢ် လဲၤဃုဝဲညါဒီး အဝဲလီၤဝဲမၢ်ဝဲသပှၢ်ကတၢၢ်, လၢတဂၤန့ၣ် မိၤဆိဖးအိၣ်တီၢ် မ့ၢ်မ့ၢ်လဲၤန့ၣ် အဝဲကအိၣ်တီၢ်ဒီးယဲၢ်ဒၣ်အံၤ တဲအဘၣ်ဘၣ်လဲၣ်နၤ ဒိၣ်ဖုလၢတၢ်တဲ အမ့ၢ်တလီၤမၢ်မးအိၣ်တီၢ်အိၣ်ခံထံၣ်လီၤတဝဲ ဒိၣ်ဖုကျၢၤဘၣ်ကျၢၤဘၣ်တဝဲ, ဝဲတုၤလၢတဝီသးပှၢ်တဂၤ ဖုသရၣ်တဂၤ ဒီးမိၤဆိဖးအိၣ်တီၢ် ဒီးဒိၣ်ဖုလၢန့ၣ်ခံဂၤ ခဲလၢာ်ခဲဆ့ယဲၢ်န့ၣ် ကတဲာ်ကတီၤဘၣ်ဘၣ်ဃးလၢဆီချီမနၤချီသ့ၣ်ဖိမ့ၤဖိသၢ, ဘၣ်မနုၤတချုးထီၣ်လၢခ့ပူၤလၢပှၢ်ပူၤဒီး ကဘၣ်အုၣ်ဒီးပှၢ် ကဘၣ်လုၢ်ဒီးဘၣ်ဃးလၢပှၢ်ကတူာ်ပှၢ်ကစၢ်နၤဧၢ, ဒ်သိးကလဲၤတၢ်ဒီးတၢ်လဲၤတၢ်က့ၤကလဲၤသးဘျ့ဘျ့ဆှီဆှီ ပှၢ်တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢအဝဲသ့ၣ်ယဲၢ်န့ၣ် ထိၣ်လီၤခဲလၢာ်မုၢ်နုာ်န့ၣ်လွဲၢ်လီၤနၤ, အဝဲလွဲၢ် လွဲၢ်လွဲၢ်တုၤဖဲသဝီနၢ်တက့ၤထဲဘျီဒီး ဝါ မိၤဆိဖးအိၣ်တီၢ်န့ၣ် ကဲဖုဖုအိၣ်ခိးကၠီဖိနီၤ, ကအုၣ်ဒီးပှၢ်တဘျီဖဲ, ပှၢ်နီတမံၤအီၤဒွဲနၤ နမၤမ့ၢ်ဝံၤန့ၣ်ဘၣ်ယကလဲၤလီၤ တဘျီန့ၣ် မိၤဆိဖးအိၣ်တီၢ်န့ၣ် တၢ်ဝဲထုးဒီးမှံဒီးသၢဘိ, တဘျီန့ၣ် ဆီချီထံန့ၣ် ဆီချီန့ၣ်ခံဘ့ၣ် ဘိတဘ့ၣ်ဖးတဘ့ၣ် ဒီးသ့ၣ်ခံခိၣ်, တဘျီန့ၣ် အဝဲထိၣ်ဖးသၣ်ကမဲာ်လံ ဒ်သိးအုၣ်ထီၣ်ဝဲပှၢ်မဲာ်သၣ်ပှၢ်အကျဲန့ၣ်, ဝဲဖဲန့ၣ်တဖျၢၣ်ဖိန့ၣ် ကလံၤဟဲညါဃူ ဃူဃူတဖျၢၣ်ဖိန့ၣ် ဒ်သိးလၢ ပှၢ်ကစူၤပှၢ်ကစၢ်သ့ၣ်မနုၤန့ၣ် တူၢ်လိာ်ခီၣ်ဆၢအတၢ်ဃ့ အတၢ်တပဲာ်ညါန့ၣ်, ဝံၤလီၤဒီး ဖုသးပှၢ်တၢ်တဲကဲတၢ်လံ ဘၣ်က့ၤဖုကျဲလီၤ စံၣ်လၢတၢ်ချၢစဲးဖိ ဖုကစးပၠးန့ၣ်, ဝဲလီၤန့ၣ် မိၤဆိဖးအိၣ်တီၢ်န့ၣ် အဝဲသုးတၢ်ကတီၢ်ထံးန့ၣ်, တဘျီန့ၣ် ဖုသရၣ်န့ၣ် ထိၣ်ဖးသၣ်မနုၤလံ ကဲ ထံကစၢ်ကီၢ်ကစၢ်ဧၢ, ခါခါဒ်မ့ၢ်ဘၣ်ဃးလၢသးပှၢ်ဒူၣ်ဖိထၢဖိသၣ်ဖိသၣ်လံၤဒ်လီၤဘၣ်တၢ်ကီတၢ်ခဲ, အံၤဒီးပှၤလီၤမၢ်တၢ်ခံဂၤဒ်လီၤမၢ်တၢ်ခံလါလၢခံလါဘျဲၣ်ဘျဲၣ်လံ, လီၤမၢ်တၢ်ခံဂၤန့ၣ်တကးဘၣ် ပှၤလဲၤဃုဒီးသၢဂၤန့ၣ်ဒီး အဝဲလီၤမၢ်ကဒီးယဲၢ်, အမ့ၢ်အဝဲသ့ၣ်သ့ၣ်လီၤဘၣ်တၢ်ကီတၢ်ခဲလၢကျဲဒ်လၢပတဲယၤတဘၣ်ဘၣ် တၢ်မၤတပိၢ်တၢ်ဒူသဝီတဖျၢၣ်ဃီ, ပဒ့ၣ်ပဖိ ပဖိပလံၤလီၤပှၤတၢ်ကီတၢ်ခဲဒီး အံၤဒုးပကဘၣ်လူၤဃုလီၤ. ဒ်လဲၣ်ဒ်လဲၣ်ဂ့ၤဒီး အဲၣ်ဒိးသ့ၣ်ညါ, မ့ၢ်တၢ်ဂ့ၢ်တၢ်ကျိၤဒ်လဲၣ် မ့ၢ်လဲၤဘၣ်လၢနခဲပူၤလၢနပှၢ်ပူၤသ့ၣ်မတၤဒီး မ့ၢ်မၤကမူၣ်မၤကမၣ်ဘၣ်တၢ်ကၠိကၠိဟါ, ဒ်လဲၣ်ဒ်လဲၣ်ဒီး တၢ်လၢဖိဒံဖိသၣ်ဒီးအိၣ်လီၤနၢ်လူၤနၢ်က့ၣ်တနီၤနၢ်လိတနီၤ, အဃိဒီးပာ်ဒ့ၣ်ပာ်ကမၣ်တဂ့ၤ, မ့ၢ်မၤကမၣ်ဘၣ်နသုလၢဘၣ်ဃးလၢသူၣ်အိၣ်သးအိၣ်သုမ့ၢ်ဂ့ၤ, တသူၣ်အိၣ်သးအိၣ်သုမ့ၢ်ဂ့ၤန့ၣ် ဝံသးစူၤ ပှၤဖဲန့ၣ်တဖျၢၣ်ဖိန့ၣ် ပှၤကစၢ်ဒုးကလုၢ်သီၣ်ထီၣ်လံ. ကဲ, တၢ်တဲအီၤသရၣ်ဖးဒိၣ်ဧၢ, နကိးယၤဒုး နဃ့ယၤတၢ်မၤစၢၤယနၢ်ပၢၢ်လီၤ. တမၤစၢၤနသုဘၣ်ဒီးအိၣ်တသ့ဒီးယဲဘၣ်. ဘၣ်မနုၤဃိလဲၣ် နသုလုၢ်ထီၣ်တၢ်ပာ်ထီၣ်တၢ်သးဒ်သးအီၣ်ဝဲဒၣ် နသုလုၢ်ထီၣ်တၢ်ပာ်ထီၣ်တၢ်ဝံၤလံ, သုဘျိးသုဖှိၣ်ဒုးသးကဘၣ်မၤကၣ်က့ၤ တၢ်မၤတၢ်ဂ့ၢ်တၢ်ကျိၤဝဲဒ်မ့ၢ်ဘၣ်တဲလၢတၢ်ကတိၤလၢာ်န့ၣ် တကြၢးလၢသးတဲဘၣ်. ဘၣ်မနုၤဃိလဲၣ် ပကဲဒၣ်ထံကစၢ်ကီၢ်ကစၢ်နာ်ကသ့ ပအိၣ်ဒီးပတၢ်ဒုးတၢ်ထု, တၢ်မၤတသ့ဖဲသ့သးကတဲပၠးနၤ, ဘၣ်ဃးလၢပှၤကညီလီၤမၢ်တၢ်ယဲၢ်ဂၤန့ၣ် မ့ၢ်ဘၣ်ဃးပှၢ်လၢသးပၢဖဲတဘ့ၣ်ဒုး သးတထံၣ်လၢပှၤကူပှၤကညီအိၣ်တီၢ်ဖဲနီတဂၤဘၣ်, တၢ်တဲအီၤ တဝီသးပှၢ်ဒီးမိၤဆိသ့ၣ်ကွၢ်လၢမဲာ်သၣ်ကျ့ကျးကျ့ကျး, တဘျီန့ၣ်ဖုသးပှၢ်စးထီၣ်ဝဲန့ၣ် ကဲ တၢ်တဲအီၤပှၢ်ကစၢ်ဧၢ, ဒ်လဲၣ်ဂ့ၤဒ်လဲၣ်မ့ၢ်ဝံသးစူၤမ့ၢ်နတဲပၠးဝဲထံၣ် မ့ၢ်ပှၤယဲၢ်န့ၣ်အိၣ်တၢ်လီၢ်တၢ်ကျဲဖဲလဲၣ်, မ့ၢ်အမူဧါအသံဧါ, မ့ၢ်နတဲပၠးဝဲကသ့ဧါ. တၢ်တဲအီၤသရၣ်ဧၢ, အဒုးသးတဲပၠးနၤဒုး သးတဲပၠးနၤသ့ တၢ်မၤကီသူၣ်ကီသးက့ၤ, တၢ်မၤဒီးဒ်သိးတဲပၠးနသုမုၢ်လီၤ, အီၣ်ဘၣ်နစုလီၢ်ခီၣ်ခိၣ်ဒုး ပကဘၣ်တဲပၠးနၤလီၤ. မ့ၢ်ဘၣ်ဃးလၢပှၤယဲၢ်န့ၣ် သးတဲနၤလိၤလိၤ အတၢ်ဒုးသံဒုးတသံဘၣ်, ခါန့ၣ်အိၣ်ဒၣ်လၢပှၢ်ဖးဒိၣ်ကၢ်ဃၢၤတဘ့ၣ်, ပှၢ်ဖးဒိၣ်ကၢ်ဃၢၤတဘ့ၣ်န့ၣ် ဘၣ်ဃးလၢပှၢ်တဘ့ၣ်န့ၣ်ဒုး နသုတဘၣ်လိၣ်လဲၤတဂ့ၤ, ဘၣ်မနုၤပှၤကညီကလီၤကျးမုၢ်ဆ့ၣ်မုၢ်အီၤဒုးသုလဲၤတန့ၢ်ဘၣ်. သုလဲၤမ့ၢ်န့ၢ်နကသ့ သုဟဲက့ၤထီၣ်တန့ၢ်ဘၣ်. ယမ့ၢ်ဘၣ်တဲလၢလိၤလိၤလၢတၢ်ကတိၤလၢာ်ဒီး တမ့ၢ်လၢသးထံၣ်ဆံးန့ၣ်ဘၣ် တၢ်တဲအီၤသရၣ်. ဘၣ်မနုၤဃိလဲၣ် ဘၣ်တုၤလၢနၤမးန့ၣ် နမ့ၢ်လဲၤန့ၣ် နတဟဲက့ၤဘၣ်လၢၤဘၣ်. အဃိန့ၣ် ပှၤမ့ၢ်လဲၤန့ၣ် ပှၤလဲၤကန့ၢ်လၢ နကဘၣ်ဃုပှၤကညီလၢအိၣ်ဒီးတၢ်အူတၢ်ပီလၢဒိၣ်ဒိၣ်ကိးကိးလၢဆူၣ်ဆူၣ် တၢ်အူတၢ်ပီလၢပတီၤထီသ့ၣ်တဖၣ်န့ၣ်, တမ့ၢ်ထဲန့ၣ်လၢအိၣ်ဒီးတၢ်အူတၢ်ပီဘၣ်. ကဘၣ်မ့ၢ်ဒၣ်ပှၤကညီလၢပှၤယိပှၤတီ ပှၤအိၣ်ဒီးသ့ၣ်စၤ ပှၤသ့ၣ်တဖၣ်န့ၣ် တဲမ့ၢ်သူတသူ မ့ၢ်ဝါတဝါ မ့ၢ်ဘျၢတဘျၢ မ့ၢ်က့ၣ်တက့ၣ် ပှၤသ့ၣ်တဖၣ်န့ၣ် အိၣ်ဒီးတၢ်အဲၣ်တၢ်ကွံ ထဲန့ၣ်မးဒီး ပှၤမၤစၢၤနသုကသ့လီၤ. အဃိန့ၣ်ဒီး လၢသးသူၣ်ကိၢ်သးဂီၤဒီးသုအဖီခိၣ်အဃိန့ၣ် ဝံသးစူၤ သုတဘၣ်လိၣ်လဲၤတဂ့ၤ. သုမ့ၢ်တနာ်ယၤဘၣ်န့ၣ် သုမ့ၢ်လဲၤန့ၣ် သုတဟဲက့ၤဘၣ်နီတဂၤဘၣ်. ဘၣ်ဘၣ်တဘၣ်ဘၣ် သုကသံတီၢ်ကိးဂၤဒဲးလီၤ. တဲတၢ်ကလုၢ်ဒီး ဝံၤလီၤန့ၣ် လီၤမၢ်ဝဲနၤ. ပှၢ်လီၤမၢ်လီၤန့ၣ် ပှၢ်ဖုသးပှၢ်န့ၣ် ဝဲဝၤခိၣ်ဝၤနၢ်မၤယလဲၣ်နၤ. တဘျီန့ၣ် မ့ၢ်ဘၣ်ဃးလၢဖုသးပှၢ်ကွၢ်တဝီသးပှၢ်မ့ၢ်သးန့ၣ် ကဲ တၢ်တဲအီၤ ဖိဒိၣ်တဝီသးပှၢ်, အံၤဒ်သိးမုၢ်ကပှၢ်ကစၢ်တဲဝဲဒၣ်အသိးဒီး သုနၢ်ဟူကိးဂၤဒဲးလီၤမ့ၢ်ဧါ. မၤယလီၤတၢ်အံၤ တဝီသးပှၢ်မၤယလၢမၤကၠီဒီးတယာ်ဘၣ် တၢ်တဲအီၤတၢ်ဖု သ့ၣ်ညါ ကးလၢသးဒိၣ်ဖုမိၤဆိဂၤန့ၣ် ကဲ မိၤဆိဖးအီၣ်တီၢ် တၢ်ဖု မၤသးဒီးတၢ်အိၣ်သးအံၤ ပှၢ်မၤသးကလီၤတၢ်အိၣ်သးဒီးကနၣ်ဒီး တမ့ၢ်လၢဝဲဒၣ်ပတၢ်အူတၢ်ပီအိၣ်ဘၣ်. ကနဲတဲဝဲဘၣ်ဃးလၢဖုမးတၢ်အူတၢ်ပီဆူၣ်လံဒီး လဲၤမးဟဲက့ၤခီလီၤတအိၣ်ဘၣ်ဒီး ဘၣ်ဒီးပတလိၣ်လဲၤဘၣ်နၤဧၢ, ပကဘၣ်ကနၣ်လၢပှၢ်ကစၢ်တၢ်အကလုၢ်. ဘၣ်မနုၤဃိလဲၣ် ပမ့ၢ်တကနၣ်ဒီး တမ့ၢ်လၢပကလီၤမၢ်ပၠးဝဲခံဘၣ်, ဘၣ်သ့ၣ်ပဟဲက့ၤပခီလီၤဒီး ပကသံလိာ်ဒီးတၢ်ဘၢၣ်စၢၤလီၤ. အဃိန့ၣ် ကခါအံၤဒီး ပကက့ၤဃုတၢၣ်ပီၣ်တၢၣ်ပီၣ်ဒီးလၢဟံၣ်လၢဃီဒီး ပကဘၣ်ဟးဃုပှၤကညီလၢအိၣ်ဒီးတၢ်အူတၢ်ပီလၢအရ့ဒိၣ်လၢတၢ်အူတၢ်ပီလၢဆူၣ်သ့ၣ်တဖၣ်န့ၣ် ကဲသုဆိကမိၣ်ဆိကမးယလီၤ. အဒိၣ်ဖုလၢဝဲခံဂၤန့ၣ် အၢ တၢ်တဲအဒိၣ်ဖု, ဘၣ်မနုၤဘၣ်ဘၣ်ကွၢ်လၢပှၤအါဂၤအဂီၢ်, ဒ်လဲၣ်ဂ့ၤဒ်လဲၣ်ဂ့ၤ တဲတဂၤကနၣ်ဒီတဝီ, ကဲတဝီသးပှၢ်, ဒ်သိးသးဒိၣ်ဖုဖးအိၣ်တီၢ်တဲဝဲအသိးဒီး ကနၣ်ဘၣ်လီၤမ့ၢ်ဧါ. ကနၣ်ဘၣ်လီၤဒီး ကဲ မ့ၢ်ဒ်လဲၣ်ဒ်လဲၣ်ပက့ၤတခီ. တဘျီန့ၣ် အဝဲသ့ၣ်သ့ၣ်ယဲၢ်ဂၤန့ၣ် တၢ်တဲထွဲထီၣ်ခီၣ်ဒီးဟဲက့ၤနၤ, ဟဲက့ၤ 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 တုၤလီၤဖဲဒူပူၤတဝီပူၤလီၤဒီး ပှၤဒီမုၢ်ဝၤ ပှၤဒီမုၢ်ပှၢ်ခံဂၤန့ၣ် ထံၣ်လံန့ၣ် ပလီၢ်တၢ်တဝီသးပှၢ်, အ့ဒီးနသုတဲသုကလဲၤဃုက့ၤယဝၤဒီး နသုလဲၤသုခံတၢတဒၢဒီးသုဟဲက့ၤပၢၢ်ထီၣ်လံ ဖီၣ်လီၤနၢ်သုသးပ့ၤနီၣ်တၢ်မံၤမံၤဟါ ဖါတံၢ်ဖုသ့ၣ် ပှၤနတဝီသးပှၢ်န့ၣ်တဲအီၤ တၢ်တဲအီၤဖိဒိၣ်မုၣ်, တၢ်ဂ့ၢ်တၢ်ကျိၤဝဲဒီး တမ့ၢ်လၢပတအဲၣ်ဒိးလဲၤဃုနဝၤလၢအလီၤမၢ်ဝဲဒီးတမ့ၢ်ယဘၣ်. ဘၣ်ဆၣ်သနာ်က့ဒီးလဲၤတုၤဖဲပှၢ်ကတီၢ်ထံးဒီး ပအုၣ်ဒီးပှၢ်ဒီး ဒ်သိးပတၢၣ်ပီၣ်တၢၣ်ပီၣ်ပတဲသကိးဒီးလၢပှၢ်ကစၢ်အသိးဒီး ပှၢ်ကစၢ်န့ၣ်တဲဝဲဒၣ်လၢသုတဘၣ်လိၣ်လဲၤဘၣ်. သုမ့ၢ်လဲၤန့ၣ် သုဟဲက့ၤသုခီလီၤတဝၤ သုကသံဘၣ်ဖုးလၢတၢ်ဘၢၣ်စၢၤလီၤ သုတဟဲက့ၤဘၣ်နီတဂၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် ဆိကမိၣ်သးပကဟဲက့ၤတၢၣ်ပီၣ်တၢၣ်ပီၣ်ဒီး ပကဃုဒီးသရၣ်လၢအတၢ်အူတၢ်ပီဆူၣ်န့ၣ်ဒံးမး တၢ်တဲအီၤ. ပှၤမုၣ်ပှၢ်ခံဘိန့ၣ်သ့ၣ် အတဲဝဲဒၣ်ပှၤမါခံဂၤန့ၣ် ပှၢ်ပဒိၣ်မ့ၢ် တၢ်တဲအီၤတဝီသးပှၢ်, တၢ်န့ၣ်သုကဲတၢ်လၢတဝီသးပှၢ်ဒီးသုလဲၤမ့ၢ်တမုာ်ဒီးတလိၣ်တဲပလဲၤနသုသးကဲန့ၣ်တဂ့ၤ. ဘၣ်မနုၤသုကဲတဝီသးပှၢ်ပယီၢ်ပာ်ကဲနသုအနံၣ်ပှဲၤအလါပှဲၤအံၤညါဒီး အဃိန့ၣ်ဒီးသုတမၤစၢၤဝဲလၢတၢ်သူၣ်အိၣ်သးအိၣ်, သုကဲတဝီသးပှၢ်ဒီးဘျီအိၣ်ဖဲလဲၣ်. လၢဝဲတဂၤတၢ်တဲအီၤ အၢဒီးဒိၣ်မုၢ်ပှၢ်, တၢ်တဝီသးပှၢ်တဂၤနာ်က့သ့ၣ်ဂ့ၤသ့ၣ်ကီကတုၤ, ဝဲပမ့ၢ်ကဲတဝီသးပှၢ်ဒီး ပဒူၣ်ပဖိထၢဖိလီၤမၢ်ဒီး ပကဘၣ်ဃုတုၤလၢအဘၣ်အံၤလဲၤ ခံတတဒၢဒီးဟဲက့ၤပၢၢ်ထီၣ်လံ. ဝဲဖုသးပှၢ်တၢ်မ့ၢ်ဘၣ် တၢ်တဲအီၤတၢ်လံၤမုၢ်, ဖုနာ်က့သ့ၣ်ဂ့ၤဒီး တမ့ၢ်လၢနၤလီၤကစၢ်သးဒီး တထဲန့ၣ်တယံာ်ဘၣ် တၢ်အူတၢ်ပီဒီးအိၣ်ဒီးအိၣ်, တၢ်မၤပဘၣ်ကနၣ်လၢတၢ်ထံတၢ်တီကစၢ်အကလုၢ်ယ့ၤ တၢ်တဲအီၤ. ဒီးဖုဒီးတဝီသးပှၢ်သ့ၣ်, သုကနၣ်လၢနတဲထံကစၢ်ကီၢ်ကစၢ်အကလုၢ်န့ၣ်, သုထံၣ်အမိၢ်ပှၢ်အီၤဝဲဒၣ်. ပှၢ်တဖီန့ၣ်ကွၢ်သး, ထံၣ်ဒီးထံၣ်ဘၣ်နၤ နၢ်ဟူဒီးနၢ်ဟူလၢကလုၢ်လီၤ. နၢ်ဟူလၢကလုၢ်လီၤ ဒ်လဲၣ်ဒ်လဲၣ် သုလဲၤမ့ၢ်တမုာ်ဒီး ကဲဒိၣ်မုၢ်ပှၢ်, ပလူၤဃုပဝၤခံဂၤဘၣ်လီၤတဝဲ, တဲကတၢၢ်န့ၣ် ဖးပျဲၢ်ဖျီ ဝၤဖျီလီၤဒ်န့ၣ် တဝီသးပှၢ်တဂၤ ဖုသးပှၢ်တဂၤဒီး အဒိၣ်ဖုန့ၣ်ခံဂၤသၢန့ၣ် ဂံၢ်ဂုၤမၤခိၣ်ယဲနၤ. ပှၢ်ပမ့ၢ်တဲလၢ သရၣ်ကၠီၤထ့ကဒီးတကပၤန့ၣ် သရၣ်ကၠီၤထ့ရၤ ဖးဘုကီးရၤ ဖးတီသူရၤ ဖးလၢၢ်ထံရၤ ကၠီကလံၤမုၢ်တဂၤ, ယဲၢ်န့ၣ် တၢ်တွဲဟဲက့ၤလၢကျဲန့ၣ် ဒီးဟဲက့ၤကၠီၤဒုးထံလၢဝၣ်ပိာ်မုၣ်န့ၣ် တၢ်လၢာ်လံနၤတဝဲဒၣ်, ဝဲလဲၤသးသူအီၤထံယဲၢ်နၤ. တဘျီန့ၣ်ဟဲက့ၤဒၣ်န့ၣ် ဘၣ်လၢပှၤတဝီလၢန့ၣ် နၢ်ပာ်ထံးယံၤ, တဘျီန့ၣ် ဖးဘုကီးန့ၣ် ကွၢ်ကၠိလၢယန့ၣ် အိၣ်ဒီးပှၤဃုာ်ဖဲန့ၣ်တလီၢ်, ဒီးပှၤဒဲဖိဖဲန့ၣ်တဖျၢၣ် ဖဲဒဲနၢ်ပာ်ထံးန့ၣ် အိၣ်ဒီးဖးတံၢ်ရၤ ယီၤဒီးပှၤတူဝဲဖျါတၢ်ဃဲဃဲ, ပှၤဖးဘုကီးတၢ်တဲအိၣ်ကၠီထ့ကၠီထ့, ယပှၤတီၤပှၤဒဲလၢန့ၣ်တဖျၢၣ် လဲၤအိၣ်ဘှံးအိၣ်သါယၤနၤ ဒီးထံလၢဝၣ်ပိာ်ပူၤလၢလဲၤဆိကမိၣ်သး ကအီထံဒီးထံတအိၣ်လၢၤဒီး နသုဝဲသုထံအိၣ်ဒံးဧါ, ပှၤထံအိၣ်နီတဂၤလၢၤဘၣ်တဝဲ, ထံမ့ၢ်တအိၣ်နီတဂၤဘၣ်ဒီး ပလဲၤအိၣ်ဘှံးအိၣ်သါလၢန့ၣ်ဝံၤလီၤ. ဖးလၢၢ်ထံဒီးကနၣ်ကွၢ်အၢဘၣ်ဒၣ်ယဲဒီးဖျီခွါထံ, ကနၣ်လၢပုၢ်ဒ့ဖးဘုကီးတဲဘၣ်ယဲဒီး ပလဲၤဘိးအီထံဖဲန့ၣ်ဝံၤလီၤတဝဲ, ဒီးသ့ၣ်ညါလဲၤဒီးလၢ တဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ်လၢ လၢဝဲဘိးထီၣ် ဘိးထီၣ်ဘိးထီၣ်ဖးတံၢ်တဂၤန့ၣ်ထံၣ်လီၤဒ်ဝ့ၢ်, ပှၤတမှံၤတပျီၤဖိဒိၣ်ဟဲယဲၢ်အမုၢ်, အပျဲၢ်ယီၤဒီးဖံ လၢဖံဘၣ်ခိၣ်လၢန့ၣ် ပှၤတူၢ်ဟဲညါမုာ်တံၢ် ဟဲညါပြီပြီပြီ ဝဲဝဲလၢဖိဒိၣ်, သုကျဲကက့ၤဝဲလဲၣ်ပဒ့ဒၣ် ဟါ, သုကျဲဖဲလဲၣ်. ပှၤတဖးဘုကီးတၢ်တဲအီၤ တၢ်တဲအီၤဖးတံၢ်ဧၢ, ပဟဲဒ်တမ့ၢ်လၢပဟဲအၢဟဲသီဘၣ်, ပဟဲဂ့ၤဟဲဝါလီၤ. အအံၤဒီးပထံလၢဝၣ်ပိာ်ပူၤဒီးတအိၣ်လၢၤဘၣ် ဆိကမိၣ်သးဒီး ပကဟဲဒ့အီၤနထံလၢ နထံလၢကတံၤပူၤနီၤ, တကပီၤခံကပီၤမးနၤ တသ့ဧါနၤ. တဘျီန့ၣ်ဖးတံၢ်န့ၣ်ကွၢ်တၢ်ကလံၤကျါ, ကလံၤကျါတတဲပိၢ်တဲတၢ်ဘၣ်, မ့ၢ်အၢလီၤဝဲတအၢလီၤဝဲက့ဘၣ်နၤဧၢ. တဘျီသရၣ်ကၠီၤထ့ဒ်ကွၢ်ဃီၤတၢ်ဘျါ တဲအါတဲစှၤဘၣ် တမ့ၢ်လၢဖးလၢၢ်ထံန့ၣ် တၢ်တဲအီၤဖးတံၢ် ဝဲဒၣ်ပမ့ၢ်ဒၣ်ပှၤနီၣ်ဂံၢ်ကၠီဝါလီၤ. ပဟဲန့ၣ်တမ့ၢ်လၢပကဟဲအၢဟဲသီလၢသုဒူဖိတဝီဖိဖီခိၣ်ဘၣ်, ဟဲမၤအၢမၤသီ မၤနးမၤဖှီၣ်နသုဘၣ်. အံၤဒီးခီဖျိလၢပထံလၢာ်အဃိဒီး ပတအီၣ်ဘၣ်ထံဘၣ်ဒီးအိၣ်တတီၤဖိလံ. ပသူၣ်ဃ့သးဃ့ ဆိကမိၣ်သးကဟဲဒ့အီၤထံယဲၢ်န့ၣ်တၢ်လီၤ, တၢ်ဂုၤတၢ်ဂၤလီၤတိၢ်လီၤဆီတအိၣ်ဘၣ် တၢ်တဲအီၤ. အီ သ့ၣ်ညါ ဆိကမိၣ်သးလၢသုဟဲမ့ၢ်ဘၣ်ဂုၤဘၣ်ဂၤဘၣ်မံၤမံၤဟီဒီး ဘၣ်မနုၤလဲၣ် ပတဝီအံၤဒီး ပှၤကူပှၤကညီလီၤမၢ်တၢ်အတၢ်တလါခံလါလဲၣ်န့ၣ် ပှၤကညီလဲၤဃုဒီးပှၤလီၤမၢ်ဒီး အဃိန့ၣ်ဘၣ်ပလီၢ်သးယဲၢ် မ့ၢ်ပှၤဟဲဂ့ၤဟဲဝါဒီး တၢ်ဒီးမ့ၢ်န့ၣ် သုမ့ၢ်ဟဲဂ့ၤဟဲဝါဘၣ်နီတမံၤဘၣ် တၢ်တဲအီၤဖိဒိၣ် လၢန့ၣ်ထံကတံၤ သုလဲၤဘှီန့ၢ်နၤဟါ တဘျီက့ၤဃီဖဲဒဲခီၣ်ထံးန့ၣ် တၢ်ပှၤကညီတနီၤနီၤန့ၣ် လၢညါမၤပှၤမူခိၣ်စူၤထံမး အဝဲမၤပှၤဝဲဒၣ်န့ၣ် တဘျီန့ၣ် တၢ်တဲဒၣ်လဲၤတုၤဖဲဒဲခီၣ်ထံးလီၤဒီး နၤဒ့န့ၣ်တကပီၤ ယၤဒ့န့ၣ်တကပီၤ မ့ၢ်ဝဲသရၣ်ကၠီၤထ့န့ၣ်ကွၢ်တၢ်ကျ့ကျါ အၢ ဖါတံၢ် မ့ၢ်လီၤတၢ်ဖိဒိၣ် တမ့ၢ်ဘၣ် တၢ်တဲအီၤဖါတံၢ် မ့ၢ်နတဲယလဲၣ် နပှၤဒူဖိတဝီဖိဖဲသဝီတဖျၢၣ်အပူၤ ပှၤတဝီဖိလီၤမၢ် အဝဲကတဲထီၣ်တၢ်ဒီး ပျၢ်ဖိန့ၣ် တဝီသးပှၢ်န့ၣ် အကျိးသီလံ ကျၢ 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 တၢ်တဲအီၤဖိဒိၣ် တဲသကိးတၢ်တချုးလၢၤဘၣ်နၤ ယတဝီသးပှၢ်ဒိဒီကျိးဒုး ဘၣ်ဒီးတၢ်ဂ့ၢ်တၢ်ကျိၤဒုး ကအိၣ်ဖှိၣ်လီၤရိဖှိၣ်လီၤတမံၤမံၤဒီး လဲၤဒ်လဲၣ်ဂ့ၤဒီး ဖါတံၢ်တဲသုတချုးတဘၣ် ဖါတံၢ်ကဟဲက့ၤတဲသကိးတၢ်သုကကုမးနီၤ တၢ်တဲအီၤ သုမ့ၢ်ဘၣ်သးအိၣ်ဘှံးဆိဒီးအိၣ်ဘှံးဆိဘၣ်စၢၤ ဖါတံၢ်ကလဲၤအိၣ်ဖှိၣ်ဆိဒံး ဒီး သရၣ်ကၠီၤထ့န့ၣ် ကွၢ်ဃီမ့ၢ် ကဲတၢ်တဲအီၤဖါတံၢ် မ့ၢ်ဒ်လဲၣ်ဒ်လဲၣ်လဲၤ ပျဲနခံနီတဂၤယမးနအဲၣ်ဧါ တသ့ၣ်ညါ နသုလဲၤမ့ၢ်မုာ်သုလဲၤမးဝဲဖိဒိၣ် ဘျီန့ၣ်ကဲ ပုၢ်ဒ့ ဘူးကီး မံၤမံၤဘၣ်ပျီပျီဖါတံၢ်ခံအီၤ ပလဲၤကနၣ်ဝဲလၢပှၤသီးဒံး မ့ၢ်ပှၤကတဲမနုၤလဲၣ် တဘျီန့ၣ် အဝဲသ့ၣ်ယဲၢ်န့ၣ် တွဲထီၣ်ထွဲထီၣ်ခါထီၣ်ဝဲ ပျးထီၣ်ဝဲဖါတံၢ်အန့ၣ်ခံန့ၣ် လဲၤလဲၤတုၤလီၤဒီး ပှၤဒူဖိတဝီဖိကျါဒီး ပှၤဆ့ၣ်နီၤဝဲတဂၤ တဂၤတဂၤ ပှၤတပာ်သူၣ်ပာ်သးဝဲနီတဂၤယံၤဘၣ် သရၣ်ကၠီၤထ့ဒီးပှၤဟဲကနၣ်တၢ်န့ၣ် ဝဲလီၤန့ၣ် ပှၤဒူဖိတဝီဖိဒီးကနၣ်ထီၣ်တၢ် ဖဲလဲၣ်တၢ်တဲအီၤတဝီသးပှၢ်ဒိထီၣ်ကျိးဒီးလံနၤအံၤဖျီ ဟဲ ဖိသ့ၣ်လံၤသ့ၣ်ဧၢ ကနၣ်လဲၤကိးဂၤဒဲး ကနၣ်လဲၤကိးဂၤဒဲး အအံၤဒ်ပပှၤကညီဒ်လီၤမၢ်တၢ်ခံဂၤယဲၢ်ဂၤလံ ပဆိကမိၣ်သးပကလဲၤဃုက့ၤ အဃိန့ၣ်ဒီး မ့ၢ်ဘၣ်ဃးဒီးလၢ ထံကစၢ်ကီၢ်ကစၢ်ဖဲတဂၤန့ၣ် ပသံကွၢ်သံဒိးန့ၣ်တဲပှၤလၢ ပှၤကညီလၢလီၤမၢ်တၢ်သ့ၣ်တရၢန့ၣ်အီၤဒ်န့ၣ် သုတဘၣ်လိၣ်လဲၤဃုတဂ့ၤ, ဘၣ်မနုၤအလဲၤတၢ်လၢပှၢ်ဖးဒိၣ်ဖဲန့ၣ်တဘ့ၣ်န့ၣ် ကဲဒၣ်ပှၢ်လၢတၢ်လီၢ်လၢအဆူၣ်အဃိန့ၣ် သုမ့ၢ်လဲၤန့ၣ် သုတဟဲက့ၤဘၣ်ဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး ဆိကမိၣ်သးဒီး ပကဟဲက့ၤတၢၣ်ပီၣ်တၢၣ်ပီကဒီးဒီးပှၤဒူဖိတဝီဖိဒီး ဟဲက့ၤလီၤတုၤဖဲဒူဖိတဝီပူၤဒီး ဖိဒိၣ်မုၣ်လၢအဝၤလီၤမၢ်ခံဂၤန့ၣ် မ့ၢ်တဲဆူးတဲဆါပှၤ, ဝဲဒၣ်ပကဲဒၣ်တဝီသးပှၢ်နာ်က့သ့ၣ် ပကဘၣ်မၤယဲလဲၣ်. အအံၤဒီးပတၢ်ဃုထၢလၢကၢ်ဃၢၤတအိၣ်ယံၤဘၣ်. ကဲဒၣ်တဲအဖုဖးဒိၣ် နကဲတဲစၢၤသးတဘျးဖိဝဲ. ဖုဖးဒိၣ်န့ၣ်တဲလံ ကဲ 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 တၢ်လံၤသ့ၣ် အိၣ်ဘှံးအိၣ်ဘှီၣ်နီၤ ဖုတဲ, တၢ်ဂ့ၢ်တၢ်ကျိၤဝဲဒီး တမ့ၢ်လၢဖုဒုးတအဲၣ်ဒိးမၤစၢၤနသုဝဲဒီးတမ့ၢ်ဘၣ်. အဃိန့ၣ် ဖုဒုးအဲၣ်ဒိးမၤစၢၤလီၤ. တၢ်အူတၢ်ပီဒုးကျၢၤယံၤမး တစဲးဖိတမှဲးဖိတမ့ၢ်လၢဖျဲးလၢ လီၤဘီလီၤမုၢ်ယဲန့ၣ်တမ့ၢ်ဘၣ်. ဘၣ်ဆၣ်သနာ်က့ဒီး တၢ်ထံတၢ်တီကစၢ်တဲဒီး ပကဘၣ်ဒုးနီၣ်ဒုးနၢ်ညါက့ၤ ပကဘၣ်ကနၣ်ယဲမး တၢ်တဲ ပှၤဒူဖိတဝီဖိန့ၣ် အါ တၢ်တဲတဝီသးပှၢ်သုကဲ တဝီသးပှၢ်သုကဲကဲလဲၣ်ပိၢ်စၢ်လဲၣ် တၢ်အံၤ ကနၣ်ထံကစၢ်ကီၢ်ကစၢ်န့ၣ် ကလုၢ်ဒီးမ့ၢ်ဒီးက့ၤ တမ့ၢ်သုဘၣ်ကွၢ်ဒီးက့ၤ မ့ၢ်ကနၣ်ယဲလီၤဒုး ပှၤကညီလၢလီၤဘၣ်တၢ်ကီတၢ်ခဲယဲၢ်န့ၣ် သုတလဲၤဃုလၢကစၢ်န့ၣ် မ့ၢ်ခိးကွၢ်လၢသုခိၣ်သုကမၤကဲလဲၣ် တၢ်အံၤ ပှၤတဲဒ်အံၤ ပှၤတဲဒ်နုၤ ဟ့ တဝီသးပှၢ်တၢ်မ့ၢ်န့ၣ် ဒ်လဲၣ်ဒ်လဲၣ်ဂ့ၤဒီး မၤကဲဝံၤလီၤ. တၢ်မၤဒီး ပကဃုသရၣ်ခါခါဒီး ပဃုတဘၣ် ကဲကဲန့ၣ် တမ့ၢ်လၢဖိဒိၣ်မုၣ်ခံဂၤအံၤဒီး အဝဲလဲၤဃုဝဲဒၣ်အဝၤဒီး လဲၤလီၤဖဲမုၢ်နုာ်တကပၤန့ၣ် ဒ်လဲၣ်ဒ်လဲၣ် ပကလဲၤလူၤပၠးကၠီၣ်က့ၤဝဲဒၣ် ဖိဒိၣ်မုၣ်ခံဂၤန့ၣ်ဒ် ပကဘၣ်က့ၤကွဲဆိဝဲစၢၤ အဝၤတၢ်ဂ့ၢ်တၢ်ကျိၤန့ၣ် ပကမၤလၢခံတမီၤတီၢ်ဒီး ကဲမရၤကလဲၤပၠးယခံဂၤလဲၣ်. ပှၤဒူဖိတဝီဖိပိာ်ခွါမုၢ်လံၤမုၢ်ပှၢ်လဲၤန့ၣ် ကအိၣ်ဂၤ 10 ဘျဲၣ် တၢ်မၤသရၣ်ကၠီၤထံးဒီးပှၤန့ၣ် ပာ်လီၤဝဲကျါန့ၣ် လဲၤဝဲဒၣ်န့ၣ် တဘျီန့ၣ်လဲၤဝဲနၤ လဲၤတလဲၤ လဲၤတလဲၤထီၣ်တုၤဖဲပှၢ်ပူၤလီၤဒီး ပှၢ်မိၤဆိဖးအိၣ်တီၢ်န့ၣ် ကွၢ်တၢ်ဃဲဃဲအါ အခီၣ်လီၢ်ဟဲလၢတပၤမ့ၢ်တဝီသးပှၢ် ဖီလီၤဖီလီၤတဝဲ ယအတၢ်ထိၣ်လီၢ်ခိၣ်လၢကလံၤစိးလၢတကပၤဒီး ဘၣ်ပိာ်ဘၣ်ပိာ်မ့ၢ်န့ၣ်ကဲ ဒ်လဲၣ်ဂ့ၤဒ်လဲၣ်ဂ့ၤဒီး လဲၤလဲၤလဲၤလူၤပၠးတၢ်တဲ ပှၢ်တဘျီန့ၣ် အဝဲသ့ၣ်န့ၣ် လဲၤလူၤပၠးဝဲတၢ်မုၢ်ပှၢ်ခံဘိန့ၣ်အခီၣ်လီၢ်န့ၣ် လဲၤလူၤပၠးဒီးလဲၤလူၤပၠး လဲၤလူၤပၠးဒီးလဲၤလူၤပၠးန့ၣ် လဲၤဝဲဘူးထီၣ် အိၣ်ဘူးထီၣ်ဘူးထီၣ်န့ၣ် တ့တၢ်ဒ်တဘျုးနၣ်ရံၣ်အယံၤ တဲအဖိစၢ်န့ၣ် ဘူးထီၣ်ဘူးလီၤလၢထံကျိဖိတဘိန့ၣ် နၢ်တကပၤထဲလံန့ၣ်ကပၤန့ၣ် ပှၢ်လူၤဃုဝဲဘၣ်ယဲန့ၣ် ပှၢ်မိၤဆိလၢညါန့ၣ် ပကတဲမးတၢ်အူတၢ်ပီတအိၣ်ဘၣ်ဆၣ်သနာ်က့န့ၣ် တၢ်လဲၤခီဖျိတၢ်ကူၣ်ဘၣ်ကူၣ်သ့လၢကွၢ်တၢ်ခီၣ်လူၤခီၣ်လီၢ်တကပၤဒီး တသ့ဒိၣ်သ့ဆံးနၤ ပှၢ်လဲၤဘူးကတုၤန့ၣ် လၢဖဲန့ၣ်တကွ့တကွီန့ၣ် နၢ်ဟူဝဲပှၤကျၢၤသးလံ မၤစၢၤက့ မၤစၢၤက့ မၤစၢၤဒံ မၤစၢၤဒံ ပှၢ်မိၤဆိဖးအိၣ်တီၢ်တၢ်တၢ် ဟ့ၣ်ဖု ဖါတံၢ်သ့ၣ် ဒိၣ်ဖု တမံၤမံၤဖျိးဃီဖျိးဃီတဝဲ ပှၤခံဂၤန့ၣ်ကလုၢ်သီၣ်လံမ့ၢ်ဘၣ်မံၤမံၤဟါ ဝါ တဘိတဝီဖိနၤလဲၤစံၣ်ယၤလဲၤစံၣ် စံၣ်လီၤဒုးမ့ၢ်ဃဲၤဒီးကွၢ် ဒီးကျိတဝၣ်ကလၢ်နၤ လဲၤစံၣ်ဘူးထီၣ် ဘူးထီၣ်ဘူးထီၣ်ထံတုၤကွၢ်ကၠိဖျါဒ်န့ၣ် အဝဲသ့ၣ်န့ၣ် ပတုာ်မညါဖြီ မ့ၢ်သးချံကျိဒီးကိာ်ပူၤအီထီၣ်မး ထံဒီးပှၤခံဂၤန့ၣ်ဒီး ဂုၢ်တဘိန့ၣ် ဂုၢ်ခံဘိညါဒီး တမ့ၢ်တဘိအတၢ်န့ၣ် ဂုၢ်ခံဘိ အါထီၣ်ကဒီးတဘိဒီး ဂုၢ်ခံဘိန့ၣ် ဘံပာ်ဒၣ်ပှၤမုၢ်ပှၢ်ခံဂၤန့ၣ် ပှၤကၠီလီၤကစဲးလံန့ၣ် ပှၤဒီးတမ့ၢ်လၢတၢ်မၤသံအီၤတဘျီဃီဒံးက့ဘၣ်နၤ ဝဲဒၣ်တၢ်မုၢ်ပှၢ်ခံဘိန့ၣ် တဲဝဲဒၣ်ထံၣ်ဒီးဝဲဒၣ်တဝီသးပှၢ်ဒီးပှၤဒူဖိတဝီဖိန့ၣ် ကိးပသူလံ မၤစၢၤထံ မၤစၢၤထံ ကိးပသူလၢကလုၢ်ဖးဒိၣ် ပှၢ်ထုးထီၣ်လၢအဂံၢ်ထုးထီၣ်လၢအဘါနၤ ဝဲနၤမ့ၢ်ဘၣ်ဃးလၢတဝီသးပှၢ်ဒီးကွၢ်ဃီဃဲဃဲ ကဲကဲကဲ ဒိၣ်ဖုသ့ၣ် သုကွၢ်ယကွၢ်ထီမနၤလၢခးသၢတဝဲဂုၢ်ခံဘိန့ၣ် ဝဲနၤပညိၣ်ဒီးကျိယၤပညိၣ်ဒီးကျိတကၠိဖိန့ၣ်ခးလံ ကျါ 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 ဝဲ ခးတပိာ်ဖျိးတဝဲ ဝဲ ဒိၣ်ဖုတဝီသးပှၢ် ဘၣ်ဒီးဂုၢ်ခံဘိဒီးတမ့ၢ်ဂုၢ်ကလီကလီပၠးလံ ထိၣ်လိၤလိၤန့ၣ် ကခးဒီးခးတပိာ်လဲၣ် တၢ်ရူလီၤတရံးဖိဧါ မ့ၢ်တလိၣ်ဒိၣ်အချံဧါ ကျိချံပှၤသၣ်ဝံၤလီၤဒီး တအံၤလီၤလၢသီန့ၣ် ခးလီၤလံနၤ ကျါ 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 ဝဲခးတထီၣ်ဘၣ်နၤဧၢ ဝဲ တဝီသးပှၢ်ကွၢ်ဃီဒီးဖုသးပှၢ်မ့ၢ်န့ၣ် ကဲတၢ်ဖု မၤကလီၤနၤအံၤဒီး ဘၣ်ကလဲၣ်န့ၣ်ကလဲၤလီၤ ဒီးပခးဒီးကျိခးတထီၣ်ဒီး ခးမ့ၢ်ထီၣ်ဒီးတဘၣ်တၢ်နီတမံၤဘၣ် ခဲအံၤဒီးတဘိတယံၤဒီးလဲၤယဲၢ်ကျိမ့ၢ်ထီၣ်န့ၣ် ဒီးခးတထီၣ်မၤယလီၤ ကိၢ်ရံကိၢ်ရံ ဘၣ်ဆၢနီတမံၤ ဘၣ်ဆၢနီတမံၤ ကဲ ဒ်လဲၣ်ဂ့ၤဒ်လဲၣ်ဂ့ၤဒီး အိၣ်ခိးကွၢ် ဖုကပျးလီၤကွံာ် ဝဲဖုသးပှၢ်န့ၣ် ခးချံအီၤဒီး ခီၣ်လိၤဒီးကံၣ်ဃ့ပြးလီၤ တကွီၤတကွီၤတကွီၤမၤဝဲဒၣ် ဖးပျဲထုးဒီးတၢ်အူတၢ်ပီ ဖးပျဲရိးတၢ်အူတၢ်ပီ နံၤနူၤနံၤနူၤနံၤနူၤ လၢရိးဝံၤန့ၣ် ကွၢ်လဲၤတံၢ်တူၢ်တူၢ်မ့ၢ် ခီၣ်ဘၣ်ကွၢ်ပသ့ထီၣ်ဒီးသ့ၣ်ဂံၢ်ဖဲန့ၣ်ဘိလီၤခးညါပီ တတဝီသးပှၢ်ကီၢ်ဒီးဖျီတၢ်တဲအဖု လၢတတုၤဒံးပှီၤဒ့ၣ်လံအီၤ ထံချီဆၢတဲယဲန့ၣ်ဒီး ပှီၤဒ့ၣ်ပှီၤဒ့ၣ်လဲၤခီၣ်ဘၣ်ကွၢ်သ့ၣ်ဂံၢ် ကွၢ်လၢဂုၢ်ခံဘိန့ၣ် မ့ၢ်သးဒီး တနီၢ်ကွၢ်လၢသ့ၣ်ဂံၢ်လၢပျုၤလၢသ့ၣ်ဂံၢ်စၢၤလၢတဘိဒီး ပှၤဂဲၤထၢၣ်သးပိာ်မးတစဲးဖိနၤ ပှၤတပျုာ်လၢခံထံၣ်သၢထံၣ်န့ၣ် ပှၤပျဲလဲၤညါတူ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  လဲၤက့ၤန့ၣ် ဂၢၢ်ခံဘိန့ၣ် တၢ်ကွၢ်အီၤကလံၤကျါ ကလံၤကျါနၤဧၢ, တဘျီန့ၣ် တၢ်တဲအဂၢၢ်ခံဘိန့ၣ် မၤနီတမံၤတက့ၢ်ဘၣ်. ပှၤဖုပှၢ်က့န့ၣ် လဲၤဃီၤဖြီဖြီလၢညါတူတူတူ တုၤဖဲဂၢၢ်ခံဘိန့ၣ် ခီၣ်ထံးန့ၣ် ဖါပျဲတၢ်ယါထီၣ်ဒီးန့ၣ် အတၢ် ဖြါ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  ဝါ ကျီတၢ်ဒုးကျီတၢ်ဖါဖျဲညါယဲနၤဧၢ, ဝ့ၢ် ကျီဝဲဝံၤကစၢ်ကွၢ်ဒီးမဲာ်သၣ်ချံကျိထီၣ်မး, အ့ ဂၢၢ်ခံဘိဒီးကျီတနုာ်ဘျီ အပျဲကျီပျးဝဲ ဆဲးပျးဝဲ ကျီပျးဝဲ ဆဲးပျးဝဲ, တ့ၢ်လီၤဆီဒီးအဝဲလဲၤကၠီလၢဒီတိာ်ဒီးတၢ်န့ၣ် အဒီဒုဒီတၢ်အူတၢ်ပီ ကျီတၢ်ဂၢၢ်ခံဘိန့ၣ် တၢ်တနုာ်ဘၣ်. ဝါ ဂၢၢ်ခံဘိန့ၣ် ကွၢ်တၢ်ကျ့လီၤ ပျၢ်ပှဲၤန့ၣ် တၢ်ပၢၤဖျ့ညါဖီ ဖုသးပှၢ်န့ၣ် ပျီညါပျီ ကျိမုၢ်ကျိမုၢ်ပူၤ ဘၣ်ဒိလၢဒွဲ အဝဲကိးလီၤညါသွံၣ်ညါတစဲးဖိညါန့ၣ် တဝီသးပှၢ်လၢဝံၢ်ထၢၣ်လံနၤ, ဝ့ၢ်ဝ့ၢ်ဝ့ၢ် ပျီတၢ်ဖု မၤသးယီၤဒီးဝဲ အပိာ်မၤသးတလဲမၤသးတလီၢ်ဒ် နကွၢ်တဘျုးထံလီၤဂီၤဒ် နတယၤဘၣ်ဝဲဒီး ဟး တဘျုးထံလီၤဂီၤယီၤဒ် ဘၣ်ဒိဖးနၤညါယၤဒၣ်ဟး, အဲ ဘၣ်ဒီးဒ် ဘၣ်ဒိထဲန့ၣ်တဲဘၣ် တၢ်တဲအဖိဒိၣ်, တၢ်မ့ၢ်ပသူၣ်က့သးပှၢ်လံဒီး ပလီၤဃံၢ်ဖုတထံၣ်ဘၣ်ဒီး ဘၣ်ဒိဖဲန့ၣ်တစဲးဖိဧါ, အဲဒီးဂုၢ်ပျုၤဂုၢ်စၢၤဝဲဝဲထဲပသ့ၣ်ထုးဒံး အပှၤ မ့ၢ်နၤငဲ မဲာ်သၣ်လီၤလ့တီၤကၠီဒီး ဝဲနၤဘျီဒီး ပှၤဒူဖိတဝီဖိဂဲၤထၢၣ်ကွၢ်တၢ်တဂၤဂၤ တၢ်အံၤဒီးဖုသးပှၢ်မး မၤတနံၣ်လီၤဒီး မၤကဒီးကလဲၣ်ဒၣ်အံၤဒီးဟါ, ပှၤကန့ၣ်တဘျီန့ၣ် သရၣ်ကၠီထံန့ၣ် အကွၢ်တၢ်လၢတၢ်ဃၢၤန့ၣ်ဃဲနၤ, တဘျီသရၣ်ကၠီထံတဲအါတဲစှၤဘၣ် ထုးထီၣ်ဝဲဒီတၢ်အူတၢ်ပီန့ၣ် ရိးတၢ်အူတၢ်ပီနံၤနူနံၤနူလီၤ လဲၤတၢ်မဲာ်ညါန့ၣ် လဲၤဃီၤဖြီဖြီန့ၣ် ဖုသးပှၢ်တဝီသးပှၢ်ကဂ့ၤဖိဒိၣ် တၢ်လံၤ လဲၤမၤပျုၤဧါဖုထဲ, ဖုမၤဝံၤလံတဝဲန့ၣ်ဘၣ် နမၤနဃဲထိလံၤဘ့ၣ်နကျၢၤဘၣ် ဖုထဲ လဲၤရံလဲၤရံ လဲၤဃုနသွၣ်ခိၣ်လီၤ. တဲကတၢၢ်သရၣ်ကၠီထံန့ၣ် လဲၤဃီၤဖြီဖြီဘိကတုၤန့ၣ် သရၣ်ကၠီထံတဝံၤလီၤဒီးန့ၣ် လဲၤညါဖုဖု မုၢ်ဆါခီန့ၣ်သ့ၣ် တၢ်လဲၤညါဘီဘီခံထံၣ်န့ၣ် ထူထူ ဘါညါဂုၢ်ခံဘိန့ၣ် ကိာ်ဘိန့ၣ် သီၣ်တဲာ်ညါဖြးဖြး ကဒီးဃံလီၤတဲာ်ညါကျိမုၢ်ကျိမုၢ် အူ ယၤပူၤန့ၣ် တၢ်မုၢ်ပှၢ်ခံဘိန့ၣ် လီၤတဲာ်ညါပၢပၢ တၢ်မုၢ်ပှၢ်ခံဘိန့ၣ် ဘၣ်တကိးညါယံၤဒီး တဝီသးပှၢ်ဒီးပှၤဒူဖိတဝီဖိဒီး လၢဃုာ်ဒီးဖုသရၣ်တၢ်န့ၣ် ကွၢ် ဝ့ၢ် ဖိသၣ်တၢ်မတၤလဲၣ်, အဝဲဖျဲးဒိၣ်န့ၢ်ဖုဂၤဒံးမ့ၢ်ဒၣ် ဒီးဖုဝဲတဂၤအံၤဒီးဖဲဒူဖိတဝီပူၤဒ်ပှၤဖးန့ၢ်ဒီး ဖုသးပှၢ်န့ၣ်ကွၢ်လီၤ အ့ ဘၣ်ဒီးတၢ်လံၤတဂၤဒ်မ့ၢ်မတၤတဂၤလဲၣ်နၤ, ဒီးဆိကမိၣ်သးလၢဃဲၤထိလံၤဒီး ယကွၢ်ဒီဘ့ၣ်န့ၣ်ဒီမုၢ်ဆ့ၣ်မုၢ်ဂီၤဒီး ဘၣ်ဒီးပှၤတၢ်တၢ်အူတၢ်ပီဆူၣ်န့ၣ် အဃးဃ့ညါသ့ အခံဘိန့ၣ် ယကျီဘၣ်တၢ်နီတမံၤလိာ်, တၢ်တဂၤအံၤ အဝဲလဲၤဃီၤဖျီကျီတတုၤဒီးလဲၤမၤဘီဘီအါ ပှၤတၢ်မ့ၢ်ကျီကျါ ထါမတၤအံၤစဖရ့ဘၣ်မတၤအံၤ, ပှၤဘီန့ၣ် တၢ်ပိာ်ခွါလၢပှၤဒူဖိတဝီဖိသ့ၣ်ကွၢ်ဒီး ဂုၢ်ခံဘိန့ၣ် တၢ်ကဲထီၣ်လၢသ့ဂ့ၤနၤ, ကဲသ့ဂ့ၤလီၤဒီး ဝ့ၢ်တၢ်ပိာ်မုၣ်ကဲန့ၣ်ဟဲက့ၤလံ တၢ်တဲအီၤကၠီ တၢ်ဘျုးလီၤ ကွၢ်သရၣ်ကၠီထံမ့ၢ်န့ၣ် စံးဘျုးစံးဖှိၣ်သရၣ်ကၠီထံန့ၣ်, အီဒီးပှၤဒူဖိတဝီဖိကွၢ်ဒီး ဟဲ ဒီးဖျီ ဟဲ ဒီးဖုငုဘၣ်ယၤ ပှၤဘံဝဲတၢ်မုၢ်ပှၢ်ခံဘိန့ၣ်ဒီး အကဲဝဲဂုၢ်တမ့ၢ်ဧါ, ဒီးဂုၢ်ဝဲတဲ, ဒီးဂုၢ်ဒီးပှၤကျီဝံၤဒီးကဲထီၣ်သ့ဂ့ၤဖဲလဲၣ်, ဒီးတနီၤနီၤလီၤကမၢမးအ့, ဘၣ်ဒီးတၢ်အံၤဘၣ်ဒီးထံကစၢ်ကီၢ်ကစၢ် အဂုၢ်တမံၤမံၤန့ၣ် သရၣ်ကၠီထံန့ၣ် တၢ်တဲကဲမုၢ်အဖါတံၢ်သ့ၣ်, သုတဘၣ်လိၣ်လီၤမုၢ်လီၤကမၣ်တဂ့ၤ လီၤကမၢကမၣ်တဂ့ၤ, ဘၣ်မနုၤဃိလဲၣ် ဂုၢ်ခံဘိန့ၣ် ဟဲကဲထီၣ်သးလၢပှၤတၢ်စိတၢ်ကမီၤလီၤ တၢ်တဲအီၤ, ကဘၣ်ဝဲတၢ်တူၢ်တၢ်ကစၢ်တကၠိကၠိမၤဝဲဒၣ်န့ၣ်, ခံမံၤတမံၤတတီၤလီၤဝဲဒၣ်ပှၤခံဂၤအံၤ ဒ့မုၣ်ခံဂၤလၢတၢ်သံတၢ်ပှၢ်ယံၤဘၣ် ပှၤတၢ်ပိာ်မုၣ်ခဲန့ၣ် ကွၢ်ဒီးသရၣ်ကၠီထံမ့ၢ်န့ၣ်, ပှၤပရၤဘၣ်ဒီးကဖျဲးနၤ, တၢ်တဲအီၤကၠီ မ့ၢ်န့ၣ်တၢ်ဘျုးဖးဒိၣ်နၤ, ဘၣ်နီတမံၤတၢ်တဲဒ့မုၣ် ကၠီမၤစၢၤနသုန့ၣ် တၢ်သူၣ်အိၣ်သးအိၣ်လီၤ. တၢ်ပိာ်မုၣ်ခဲန့ၣ် ကွၢ်သးမဲာ်သၣ်ကျ့ကျါကျ့ကျါ ကဲကၠီ, ယကွၢ်လၢနပိၢ်စါအံၤဘၣ်ဒီးနတၢ်အူတၢ်ပီဒုးကဆူၣ်နၤ ဒ်လဲၣ်ဒ်လဲၣ်မၤစၢၤယဝၤထံမး ဒီးယဝၤခံဂၤအံၤလီၤမၢ်တၢ်တမီၢ်လံဘၣ်. သရၣ်ကၠီထံတဲဒီးကဲ တၢ်တဲဒ့မုၣ် နသုဝၤခံဂၤန့ၣ်လီၤမၢ်စ့လဲၣ်, လီၤမၢ်လၢကျဲဒ်လဲၣ် တၢ်တဲအီၤ. စးထီၣ်မ့ၢ်လၢသးဝၤလီၤမၢ်တုၤလၢခါအံၤန့ၣ် တၢ်တဲအီၤကၠီဧၢ, တၢ်ဆၢကတီၢ်လၢလဲၤတရံးအသးဒ်အိၣ် တၢ်ခံလါခံလါဘျဲၣ်ဘျဲၣ်လံ တထံၣ်လၢဟဲက့ၤပၢၢ်ထီၣ်ဒံးဘၣ်. ပှၤလဲၤဃုကဒီးသၢဂၤန့ၣ်ဒီး တထံၣ်လၢဟဲက့ၤထီၣ်ဒံးက့ၤဘၣ်. လီၤမၢ်တၢ်ဖဲန့ၣ် တလါတလါဘျဲၣ်ဘျဲၣ်က့ၤလံ ပှၤသၢဂၤန့ၣ်. အံၤဒီးပသူၣ်ကိၢ်သးဂီၤဒီးတၢ် ပမ့ၢ်ဒၣ်တဝီသးပှၢ်ဒီးပှၤ ဒီးဖုသရၣ်ဖဲန့ၣ်တဂၤ အဝဲတလဲၤ တဲဝဲဒ်အံၤ တဲဝဲဒ်နုၤ မ့ၢ်တဲပလဲၤအသးပတယၤတဘၣ်. အဃိန့ၣ် ပခံဂၤပဆိကမိၣ်သး ပကလူၤဃုပဝၤ, လူၤဃုဒီးပဟဲတိၢ်ဒီး အံၤဒီးတၢ်ခံဘိဒီး ဒ်နီၢ်ထံၣ်အသိးလီၤ တၢ်တဲအီၤကၠီဧၢ ဝံသးစူၤမၤစၢၤတထံၣ်. သရၣ်ကၠီထံန့ၣ် ကွၢ်ဃီၤဒၣ်ဖုသးပှၢ်ဒီးမဲာ်သၣ်ဘျး ဒီးတဝီသးပှၢ်မဲာ်သၣ်ဘျး, သရၣ်ကၠီထံဒုးတတဲဒံးဘၣ်. တဝီသးပှၢ်ကွၢ်ဃီၤဒီး ပှၤဝဲကွၢ်ဃီၤယမဲာ်သၣ်ဒီး တၢ်သံကွၢ်အိၣ်နၤဧၢ, တလိၣ်လၢသရၣ်ကၠီၤထ့ဘၣ်သံကွၢ်ဘၣ်, အဝဲစံးဆၢဝဲသရၣ်ကၠီၤထ့ဘျၢဃီလီၤ. ကဲ တၢ်တဲအဖိဒိၣ်ဧၢ, တဘၣ်လိၣ်ဆိကမိၣ်ကမၣ်ဖါတံၢ်ဒံးတဂ့ၤ, တမ့ၢ်လၢဖါတံၢ်ဒုးတအဲၣ်ဒိးမၤစၢၤတၢ်အသးပှၤဒူဖိတဝီဖိဒုးတမ့ၢ်ဘၣ်. ဘၣ်မနုၤဃိလဲၣ်, ဖိသၣ်လၢလီၤမၢ်တၢ်ခံဂၤန့ၣ်ဒီး, ဖိဒိၣ်ခံဂၤန့ၣ်, လီၤမၢ်တၢ်န့ၣ်တလါဘျဲၣ်ဘျဲၣ်မးလီၤဒီး, အမါန့ၣ်ဟဲတဲကျၢၤပှၤဒီး မ့ၢ်တဲလၢခီၣ်ထံးကီၢ်ဘိဘၣ်သ့ၣ်ဒီးပလူၤကညီဧါ. အတၢ်လီၤမၢ်ဒီလါမးဟဲတဲကျၢၤပှၤလီၤဒီး, သးဝဲနာ်က့သ့ၣ်ဒီး သးတမ့ၢ်လၢသးကအိၣ်လွံၢ်မုာ်မုာ်ခုၣ်ခုၣ်ယံၤဘၣ်, ဒ်အသးကဲအတၢ်မိၢ်တၢ်ပၢ်တဂၤအသိးဒီး သးကဘၣ်မၤစၢၤသးပှၤဒူဖိတဝီဖိ တသ့ဖဲအသ့န့ၣ်, အဃိန့ၣ် သးဃ့အသးဒိၣ်ဖု မိၤဆိဖးလီၤမၢ်တၢ်, သးမၢလဲၤဃုပှၤညီ, အလီၤဒီးအမံၤဒီးအကစၢ်န့ၣ်ဖးလဲၣ်, မိၤဆိဖးလီၤမၢ်ဒီးအဝဲလဲၤဒီးအဝဲလီၤမၢ်ညါတဒၢချၢၣ်, အဖိဒိၣ်ဝဲန့ၣ်ခံဂၤ, အဃိန့ၣ် တၢ်ဂ့ၢ်တၢ်ကျိၤဒ်မး တၢ်တဲအဖိဒိၣ်, တဲကတၢၢ်လီၤန့ၣ် ဖုသးကွၢ်အၢဒီးတၢ်တဲအီၤတၢ်လံ, ဝါ, ဖုနာ်က့သ့ၣ်ဂ့ၤဒုး, တမ့ၢ်လၢတၢ်အူတၢ်ပီလၢကျၢၢ်ထဲန့ၣ်တယံာ်ဘၣ်ဧါ တၢ်လံ, တစဲးဖိတမှဲၣ်ဖိဒုးကျၢၢ်က့ၤ, တၢ်မၤပကလဲၤဃုဒီး တၢ်မၤပသံကွၢ်လၢထံကစၢ်လၢန့ၣ်တဂၤန့ၣ်, ပှၢ်ကစၢ်ဖဲန့ၣ်တဂၤန့ၣ် တဲဝဲလၢတလိၣ်လဲၤဘၣ်တၢ်လီၢ်တၢ်ကျဲန့ၣ် အကစူၤကစၢ်တၢ်လီၢ်ဆူၣ်, အဃိသုမ့ၢ်လဲၤန့ၣ်သုကလီၤမၢ်, အဃိန့ၣ် ပဆိကမိၣ်သးဒီး ပတလဲၤညီဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ခါခါအံၤန့ၣ်, ဆိကမိၣ်သးဒီး ပကဃုက့ၤသရၣ်တၢ်အူတၢ်ပီလၢအသီ, တၢ်ဂ့ၢ်တၢ်ကျိၤန့ၣ် ဒ်ဒီးနထံၣ်အသိးလီၤ, တၢ်တဲအီၤတၢ်လံဧၢ, တဘၣ်လိၣ်ဆိကမိၣ်ကမၣ်ပှၤတဂ့ၤ, တဘၣ်လိၣ်ပာ်ဒ့ၣ်ပာ်ကမၣ်ပှၤတဂ့ၤ, တဲဝဲဒၣ်. တဘျီကနၣ်ဃီဒၣ်ဃဲ, ဃဲ, ဃဲ, တဘျီန့ၣ် သရၣ်ကၠီၤထ့ဒုးတချုးတဲဒီး တကၠိဖိန့ၣ် တၢ်ကလုၢ်သီၣ်နီၤ ပှၤဒူဖိတဝီဖိတဝီသးပှၢ်ဒီးဖုသးပှၢ်ကွၢ်ဝဲလၢထံကျီဝၣ်ခီန့ၣ်, ဖုသးပှၢ်ပၢၢ်ထီၣ်ဖဲန့ၣ်တဂၤနၤ, ဖုသးပှၢ်တၢ်န့ၣ် တၢ်တဲဝဲဒၣ် အိၣ်ဒီးလၢထံကျီဝၣ်ဘးခီန့ၣ် တခီခီလၢထံကျီဝၣ်ဘးခီန့ၣ် တဘူးတယံၤဖဲန့ၣ်, တဝီသးပှၢ်ကွၢ်အီၤ, အ့ တၢ်ဖု, တနၤန့ၣ် မရၤလီၤဘၣ်ထံၣ်ဝဲမဲာ်သူမဲာ်သၣ်နီတဘျီလီၤ, နအိၣ်ဒီးဒူတဝီဖီလီၤ. မ့ၢ်ဘၣ်ဃးသရၣ်တၢ်အူတၢ်ပီန့ၣ် အၢဒီး, ဖဲလဲၣ်ဒီဖု, နမဲာ်သီနါသီ နအိၣ်ဒီးတၢ်လီၢ်တၢ်ကျဲဖဲလဲၣ် တထံၣ်ဘၣ်ဒီးနီတဘျီဒီး မ့ၢ်နသ့ၣ်ညါယၤယဲၢ်ဧါ. ပှၢ်ဖုသးပှၢ်လၢထံကျီဝၣ်ခီန့ၣ် ကွၢ်ဃီၤဖုသရၣ်န့ၣ်, နကဲထီၣ်သရၣ်မ့ၢ်နကဲသရၣ်ပျုၤသရၣ်စၢၤ နကဲနဒုလဲၣ်ဟါ, နကဲသရၣ်မ့ၢ်တသ့န့ၣ် လဲၤကဲက့ၤသရၣ်တ့ဖိသၣ်န့ၣ်, ယၤမးကၠီၤသူကၠီၤဝါနကွၢ်နတယၤတဘၣ်, နကဲသရၣ်နကဲဒၣ်ဖိသၣ်ယလီၤဟါ. ဝဲဖုသရၣ်န့ၣ်ကွၢ်ဃီၤ, ကိးကစၢ် လီၤထဲယါဘိ, ယၤလီၤကိးကစၢ်အံၤ, တဲကတၢၢ်လီၤကွၢ်ဃီၤသရၣ်ကၠီၤထံမ့ၢ်သးန့ၣ် ကဲတၢ်လံၤလၢနၤန့ၣ်, နၤနာ်က့သ့ၣ်န့ၣ် တကဘၢယွၤဖုတဲ, ဘၣ်ဃးလၢနတၢ်အူတၢ်ပီနတၢ်စိတၢ်ကမီၤဒုးဘၣ်ဒီးကဆူၣ်ဃာ်ဃ့ညါက့ၤ, ပၢၢ်တုၤလၢနမၤသံဝဲဒၣ်ယဂုၢ်ခံဘိန့ၣ်န့ၣ်ဒီး နၤဒုးဘၣ်ဒီးတမ့ၢ်လၢပှၤကလီကလးဘၣ်, နတၢ်အူတၢ်ပီဒုးကဆူၣ်ဒိၣ်န့ၣ် တၢ်သးပှၢ်တၢ်ခိၣ်သၣ်ဃံဆူၣ်ဝါလၢန့ၣ်တဂၤဒၣ်, ဘၣ်ဆၣ်သနာ်က့န့ၣ် ဖုတကဟ့ၣ်နသုတၢ်ခွဲးတၢ်ယာ်, ပှၤကညီလၢလဲၤလီၤမၢ်တၢ်ယဲၢ်ဂၤန့ၣ် သုတဘၣ်လိၣ်လဲၤဃုလီၤတဂ့ၤ, သုတၢ်မုၢ်လၢ်တအိၣ်လၢၤဘၣ်. ခုခုသုမ့ၢ်လဲၤပူၤန့ၣ် သုတဟဲက့ၤထီၣ်ဘၣ်နီတဂၤလၢၤဘၣ်. အဃိန့ၣ် ဒ်သိးယမ့ၢ်ဒၣ်ကီၢ်ကစၢ်တဂၤအသိး ယဟ့ၣ်သုတၢ်ခွဲးတၢ်ယာ်, က့ၤ, က့ၤလီၢ်ခံန့ၣ် သုဟဲကျဲဖဲလဲၣ်တဘိလဲၣ် က့ၤက့ၤတၢ်တဘိန့ၣ် က့ၤလၢသုဒူသုတဝီန့ၣ် သုတဘၣ်လိၣ်လဲၤသံအါထီၣ်တဂ့ၤ. ပှၤဒူဖိတဝီဖိကွၢ်လိာ်သးမ့ၢ်သးယၢ်ခီ, ယၢ်ခီယၢ်ခီတၢ်, တဘျီန့ၣ်သရၣ်ကၠီၤထ့တဲအီၤ, ကဲ, တၢ်တဲအီၤတၢ်ဖု, ပှၤကညီလၢလီၤမၢ်တၢ်ယဲၢ်ဂၤန့ၣ် အကဲဒၣ်နပာ်ခူသူၣ်ဝဲ, တၢ်တဲအီၤ, ပှၤဖုသးပှၢ်န့ၣ်ကွၢ်နံၤန့ၣ် ဖုပာ်ခူသူၣ်လီၤ တၢ်တဲအီၤ ဘၣ်လီၤ, နကမၤဖုမနုၤလီၤ, နသ့ၣ်ညါနသ့ၣ်နမၤဖုသ့ဧါ, နမၤဖုသ့တသ့တၢ်နီတမံၤဘၣ်, နသုသ့ၣ်တဖၣ်န့ၣ် ယတဲနသုလၢအမုာ်န့ၣ် သုဘၣ်ကနၣ်, တၢ်လီၢ်တၢ်ကျဲန့ၣ် တမ့ၢ်လၢပှၤဘၣ်သးလဲၤဒီးပှၤလဲၤန့ၢ်ဘၣ်, ယမ့ၢ်တဟ့ၣ်အခွဲးဘၣ်န့ၣ် ပှၤလဲၤတသ့နီတဂၤဘၣ်, ပှၤမ့ၢ်လဲၤနာ်က့သ့ၣ်ဂ့ၤန့ၣ် နလဲၤန့ၣ် တမ့ၢ်လၢနသုဟဲက့ၤခီလီၢ်တအိၣ်နီတဂၤဘၣ်, ဖဲယသးဂ့ၤဒံးခါန့ၣ် ယပလီၢ်မးနသု, က့ၤက့ၤ တၢ်တဲအီၤ, နတၢ်အူတၢ်ပီအိၣ်ဒၣ်ပှဲၤန့ၣ်လံ တမ့ၢ်လၢနမၤဖုကနၢၤဘၣ်, နပာ်သူလၢတဲပြဲၢ်တၢ်ဝံတၢ်နါလၢအကါဃၢၤဘၣ်န့ၣ် နမဲာ်သၣ်မဲာ်နါကအိၣ်ဒံး, နဟါ တဘျီန့ၣ် သရၣ်ကၠီၤထ့န့ၣ် ကွၢ်ဒီးမဲာ်သၣ်န့ၣ် ကဲ တၢ်တဲအီၤတၢ်ဖုဧၢ, နမ့ၢ်ဒၣ်ကီၢ်ကစၢ်ဘၣ်ဆၣ်သနာ်က့န့ၣ် နတမ့ၢ်ဒၣ်စံၣ်ညီၣ်ကွီၢ်ဘၣ်, ပှၤတဂၤတၢ်ကမူးတၢ်ကမၣ်အိၣ်ဧါတအိၣ်ဧါ, တမ့ၢ်ဒၣ်နမူဒါဘၣ်, နကဘၣ်စံၣ်ညီၣ် နကဘၣ်မၤဝဲဒၣ်တဲာ်တဲာ်ဖျုးဖျုးယန့ၣ်, အဃိန့ၣ် ပျၢ်က့ၤဝဲနလံၤယဲၢ်ဂၤန့ၣ် ပျၢ်ဟဲက့ၤအီၤလၢဟံၣ်အဃီအံၤ, ဒီးနထံၣ်မ့ၢ်အံၤအဖိအမါ သူၣ်ဘၣ်ဖှီၣ်သးဘၣ်ဖှီၣ် အဃိန့ၣ် မၤအါထီၣ်တၢ်ဒဲးတိၢ်တၢ်ဒဲးဘးတဂ့ၤ, ပျၢ်က့ၤဝဲသ့ၣ်သ့ၣ်န့ၣ် အဝဲသ့ၣ်မ့ၢ်ဒၣ်ပှၤကညီပှၤဟီၣ်ခိၣ်ဖိမုၢ်ဆ့ၣ်မုၢ်ဂီၤလုၢ်လီၤသးသမူကန့ၣ်လီၤ. နမ့ၢ်ပျၢ်ဃီၤဒီးလၢခံကတၢၢ်ဒီး ဒ်သိးတၢ်ဖံးတၢ်မၤအိၣ်အသိးန့ၣ် ကမၤဒၣ်ဝဲ, မ့ၢ်မၤတၢ်အၢဒီး တၢ်ဒဲးဘးအဘူးအလဲဒီး တၢ်ကဒိးန့ၢ်ဘၣ်ဝဲလီၤ ကလူအီၤလီၤ. မ့ၢ်မၤလၢတၢ်ဘူၣ်တၢ်ဂ့ၤတၢ်ဝါဒီး တၢ်ဘူၣ်တၢ်ဝဲအဘူၣ်အချံသ့ၣ်မတၤဒီး တၢ်ကလူၤထီၣ်ဝဲလီၤ. အဃိန့ၣ် တကြၢးလၢနကဘၣ်ဆၢတဲာ်ဘၣ် အဝဲဒၣ်အကစၢ်သးသမူဒီးအကစၢ်န့ၣ် အကစၢ်တၢ်ခွဲးတၢ်ယာ်ကသူဝဲဒ်လဲၣ် ကအိၣ်မူဝဲဒ်လဲၣ်. ဘၣ်ဆၣ်သနာ်က့ မ့မ့ၢ်လၢနၤဒ်န့ၣ် ကြၢးလၢနမၤက့ၤလၢတၢ်ဂ့ၤတၢ်ဝါ ပတုာ်က့ၤတၢ်ဒဲးတိၢ်တၢ်ဒဲးဘး, မ့ၢ်မၤက့ၤလၢတၢ်ဂ့ၤတၢ်ဝါဟီဒ်န့ၣ် ဒ်သိးလၢနတူၢ်ဘၣ်တၢ်ခီၣ်ဘၣ်တၢ်လီၤဒိသၣ်ဝံၤဒ်သိးမုၢ်မဆါတနံၤန့ၣ် ကပူၤဖျဲးဒၣ်ဝဲလၢ်ဘၣ်ဝဲတက့ၢ်. ဆိကမိၣ်သးလၢနကဲမတၤလၢဟါ, နဘၣ်ဟဲသိၣ်မးဟဲသီမးတဘၢဘၢန့ၣ် ဖိဒံဖိသၣ်ဒီး ယခိၣ်သၣ်ဃံဝါမးတဘၢဘၢလံ နကသိၣ်နကသီယၤဒံးအီၤ. တၢ်တဲအီၤဖုဧၢ, တမ့ၢ်လၢကသိၣ်ကသီနၤဒုးတမ့ၢ်ဘၣ်. ဘၣ်ဆၣ်သနာ်က့ဒီးသးတဲနၤလၢအမုာ်နီၤ, သးတဲနၤနမ့ၢ်တကနၣ်ဘၣ်ဒီး နတဘၣ်လိၣ်တဲလၢသးသူၣ်က့ၣ်သးကါလၢနဖီခိၣ်တဂ့ၤ. နတဘၣ်လိၣ်တဲအူဂ့ၤလၢၤတဂ့ၤ နသးရ့တၢ်တဲအီၤဖုလံ. နသုကစၢ်သးမးန့ၣ် နသုမၤစၢၤလီၤမ့ၢ်သ့န့ၣ်ကဲလံ. ကဲ, ယတဲနသုပှဲၤလီၤ. သုနၢ်ပူနၢ်တဲမ့ၢ်အိၣ်ဒီးအိၣ် တအိၣ်ဘၣ်န့ၣ်ဝံၤလီၤ. အဃိန့ၣ် ဒ်လဲၣ်ဒ်လဲၣ်န့ၣ် နၤတဂၤန့ၣ် လီၤဆီဒၣ်တၢ်နၤတၢ်လံ. နမ့ၢ်ပာ်သးလၢနပံနကျၢၤနအိၣ်ဒီးနတၢ်အူတၢ်ပီနတၢ်သ့တၢ်ဘၣ်အိၣ်န့ၣ်, မ့ၢ်ပာ်သးပိာ်ခွါဆံးဆံးန့ၣ် ခီဂာ်ထံကျိဖိတဘိအံၤ နဟါ တဲကတၢၢ်န့ၣ် အဝဲန့ၣ်န့ၣ် တၢ်ဆဲးဝဲကန့ၣ် ဝ့ၢ် ထံဖဲထံကျိဖိန့ၣ် ဟဲသးလၢညါန့ၣ် ဟဲလိၤလၢပှၤဒူဖိတဝီဖိန့ၣ် ဝ့ၢ်ပှၤဒူဖိတဝီဖိန့ၣ် ဂုာ်လီၢ်ခံကၠီန့ၣ် ဝ့ၢ်ဒီးဖျီၣ်ဒွဲထံခါဒိၣ်ရၤလံ ဖှီၣ်ထံသ့ဘၣ် ဖှီၣ်ထံသ့ဘၣ်. သရၣ်ကၠီထ့န့ၣ် ထုးထီၣ်ဒီတၢ်အူတၢ်ပီန့ၣ် ရိးနံၤနူနံၤနူ ယိၤထီၣ်ဝဲလၢတၢ်ပာ်ဖီန့ၣ်တဖျၢၣ်ဖိန့ၣ် တၢ်သီၣ်ညါ ကၠိဖိန့ၣ် ထံန့ၣ်က့ၤလီၤတၢ်ထံကျိဖိန့ၣ်ကၠီ, ဘျီန့ၣ် ဖုသးပှၢ်န့ၣ် လၢထံကျိဝါန့ၣ် အဝဲလီၤမၢ်ဝဲဒၣ်န့ၣ်, ပှၤနၤ, တဘျီန့ၣ် မ့ၢ်ဘၣ်ဃးလၢဖုသရၣ်ဒီးတဝီသးပှၢ်ခံဂၤန့ၣ်, ဝ့ၢ်အဝဲခံဂၤန့ၣ်တဲလီၤန့ၣ် နထံဂၤန့ၣ် နထံဂၤန့ၣ်, ကီၢ်ကစၢ်န့ၣ် တၢ်စိတၢ်ကမီၤဆူၣ်ရၤမး, ဝ့ၢ်ကနဲလၢကွၢ်လံ မၤဝဲထံဖိနိဖိတမီၣ်န့ၣ်ဒုး လဲၤကဘူၣ်ဒံးအီၤ လဲၤဘူၣ်လၢၤဘၣ်. တဝီသးပှၢ်ဒီးဖုသရၣ်ခံဂၤန့ၣ် ကဲတဲဝဲပှၤဒူဖိတဝီဖိန့ၣ် ကဲဖိသ့ၣ်လံၤသ့ၣ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး သုထံၣ်လီၤမ့ၢ်ဧါ, မ့ၢ်ဘၣ်ဃးလၢထံကစၢ်ကီၢ်ကစၢ်တဂၤအံၤဒုး အတၢ်သ့တၢ်ဘၣ်တၢ်စိတၢ်ကမီၤ, သုမ့ၢ်လဲၤန့ၣ်ဂ့ၤ သုကသံခီလီၤလီၤလီၤ. ဒ်လဲၣ်ဂ့ၤဒ်လဲၣ် ပှၤကညီလၢလီၤမၢ်ယံာ်အီၤန့ၣ်ဒီး ပကဘၣ်ပာ်ဒ်သိးလၢပကစၢ်တၢ်အသ့သ့ၣ်န့ၣ် တၢ်ဟဲဝံ အဃိန့ၣ် ပသ့ၣ်ညါလၢပှၢ်တဘ့ၣ်အံၤန့ၣ် တၢ်လီၢ်ဆူၣ်, သုတဘၣ်လိၣ်လဲၤလၢၤတဂ့ၤန့ၣ် မ့ၢ်တၢ်ဝံၤလီၤ. အဃိန့ၣ် တလိၣ်လဲၤလၢၤဘၣ်. ပကက့ၤတၢ်ပှဲၤပှဲၤ ပမ့ၢ်မူပှဲၤပှဲၤဘၣ်လံ တဘၣ်လိၣ်လဲၤသံအါထီၣ်တဂ့ၤ. အဝဲဒီးပှၤဒူဖိတဝီဖိတနီၤနီၤ သီၣ်ထီၣ်ပလၢလၢပလၢ်လၢ်ဒီး မၤယဲန့ၣ်တသ့ဘၣ် ကဲတဝီသးပှၢ်ဒီး ယွၤပာ်ကဲဒီးနတၢ်အံၤဒီး, ဒ်လဲၣ်ဒ်လဲၣ်ဒီး ဘၣ်ဃုတဝီသးပှၢ်လၢအသီဒီး, ပှၤဒူဖိတဝီဖိသ့ၣ်တဖၣ်န့ၣ် ဃူလိာ်သးယဲနၤ, တၢ်မၤမ့ၢ်က့ၤဆိကမိၣ်ထံထံဒီး တမ့ၢ်လၢတဝီသးပှၢ်အတၢ်ကမူၤတၢ်ကမၣ်ယဲဘၣ်. ဘၣ်မနုၤအတၢ်ကစၢ်တၢ်သ့တၢ်ဘၣ်တအိၣ်ဒီး မၤစၢၤသ့ထဲဒီး ကလၢကဘၣ်မၤစၢၤသ့ထဲလီၤမးဒ်ဧါ. ပှၤနၤ, တဘျီလၢပှၤမါခံဂၤန့ၣ် ပဒိးပဒ့ၣ်လံ ဒ်လဲၣ်ဒ်လဲၣ်ဒီး သုမ့ၢ်တလဲၤဘၣ်ဆိတဘၣ်နီတမံၤဘၣ်. သးကလဲၤတၢ်လၢသးကစၢ်ခံဂၤဒံး, ပမ့ၢ်သံဒီးသံဒၣ်ဝဲ ဒ်ပဝၤဂီၢ်န့ၣ် ပမ့ၢ်ဘၣ်သံန့ၣ် ပသံဒၣ်ဝဲပဝၤဃိန့ၣ်. ဝဲဒိမုၢ်ပှၢ်လၢတကတၢၢ်တဲအၢဒီး ဒိမုၢ်ပှၢ် ပှၤမ့ၢ်တလဲၤနီတဂၤဘၣ်ဆိ ပလဲၤခံဂၤဝံၤလီၤ. ပမ့ၢ်ဘၣ်သံဒီးသံဒၣ်ဝဲတတ့ၢ်ဘၣ်နီတမံၤဘၣ်. ပမ့ၢ်သံဒီးပကသံဃုာ်လၢပဝၤလီၤတၢ်တဲအီၤ. ဝဲမ့ၢ်ဘၣ်ဃးဖးလၢထံန့ၣ် ကွၢ်တၢ်ကလံၤကျါ, ကလံၤကျါကွၢ်သရၣ်ကၠီထ့မံၤသးန့ၣ် ကဲတၢ်တဲအီၤခွါထ့, တဲဖဲသီၣ်ကစုကစုလီၤ ဖဲနၢ်ဟူခံဂၤလီၤ. ကဲတၢ်တဲအီၤခွါထ့, တၢ်ဝဲကျဲတအိၣ်နီတဘျီလၢကမၤစၢၤပှၤသ့တရၢန့ၣ်, တဲပီၢ်ကတၢၢ်ဒီး သရၣ်ကၠီထ့တစံးဆၢဒီး ဖးဘုကီၢ်န့ၣ် ကလုၢ်သီၣ်လံနၤ, ကွၢ်ဃီဒ့မုၣ်ခံဂၤန့ၣ်ဘၣ်နီၤ အဝဲသူၣ်ကညီၤသးကညီၤဝဲက့ၤအီၤဒီး, ကဲတၢ်တဲအီၤဒ့မုၣ်, ဒ်လဲၣ်ဂ့ၤဒ်လဲၣ်တၢ်တဲအီၤကၠီတဲ, တဘၣ်လိၣ်သူၣ်ကိၢ်သးဂီၤတဂ့ၤ. မ့ၢ်ဘၣ်ဃးလၢနသုဝၤခံဂၤန့ၣ်, ဒီးပှၤကညီလၢလီၤမၢ်သၢဂၤပှၤယဲၢ်ဂၤန့ၣ်, ကၠီန့ၣ်ကဟံးမူဒါတဝဲ ပကလဲၤဃုန့ၢ်နသုတုၤလၢအဘၣ်ဝဲဒၣ်. ဟါ, မ့ၢ်ပှၤတၢၢ်လၢအကၠီတဝဲဒၣ်, နမ့ၢ်မၤစၢၤဒ်တၢ်ဘျုးတၢ်ဖှိၣ်တဆံးဘၣ်. ပှၤဖးဘုကီၢ်န့ၣ်ကွၢ်ဃီသရၣ်ကၠီထ့မ့ၢ် သရၣ်ကၠီထ့န့ၣ်ကွၢ်ဃီဘျါ, သရၣ်ကၠီထ့အိၣ်သး, မ့ၢ်ဘၣ်ဃးလၢဖးဘုကီၢ်တၢ်ဘှံးမဲာ်တၢ်ဒီး ဃုအါထီၣ်ကဒီးတၢ်ဖံးတၢ်မၤတၢ်လံ, တတၢၣ်ပီၣ်တၢၣ်ပီၣ်ဘၣ်. တၢ်မၤဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲတဲယၤန့ၣ် ဂ့ၤကဒီးတမံၤက့, ဘၣ်မနုၤပှၤကယၤတဂၤတၢ်ကိၢ်တၢ်ဂီၤဒီး တသ့ဖဲသ့ပကတီစၢၤအီၤ ပကမၤစၢၤအီၤ, န့ၢ်ဂ့ၤတန့ၢ်ဂ့ၤ. သရၣ်ကၠီထ့တဲအီၤ ပကမၤစၢၤနၤဒၣ်ဝဲ, တၢ်တဲအီၤဒ့မုၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ. ပှၤတဝီသးပှၢ်ဒီးပှၤဒူဖိတဝီဖိန့ၣ် ကွၢ်လီၤကမၢမးန့ၣ်, မ့ၢ်ဖိဒိၣ်ရၢမ့ၢ်မရၤလဲၣ်နၤ ကၠီသူကၠီဝါ, အမံၤအသၣ်ဒီးတသ့ၣ်ညါဝဲယဲၢ်ဘၣ်နၤ. တၢ်မၤသရၣ်ကၠီထ့ဒုးဆိကမိၣ်တၢ်ဃဲဃဲ မ့ၢ်ဘၣ်ဃးလၢယဲၢ်လီၤဖဲပှၢ်တဘ့ၣ်န့ၣ်န့ၣ် ပလၢဘၣ်ဒီး တမ့ၢ်ဒ်သိးပှၢ်မုၢ်ဆ့ၣ်မုၢ်ဂီၤဘၣ်. ဘၣ်မနုၤဃိလဲၣ် တၢ်တဲဒၣ်လီၤမၢ်တၢ်တလါခံလါ ပှၤတဟဲက့ၤပၢတဘၣ်ဒီး ဒ်သိးလၢကီၢ်ကစၢ်မုၢ်အတဲဒၣ်သိးဒီးတၢ်လီၢ်ကဆိနၤ, မ့ၢ်လဲၤဘၣ်သ့ၣ်သ့ၣ်ဒီးဟဲက့ၤဃုကျဲတဘၣ်ဘၣ်. ကဘၣ်မၤကလဲၣ်, အဝဲဆိကမိၣ်တၢ်ယၢ်ခီ, ယၢ်ခီယၢ်ခီနၤဧၢ, ကွၢ်ဖဲန့ၣ်တဘျီဃီန့ၣ် တၢ်တဲဒၣ် ပှၤ မ့ၢ်ဘၣ်ဃးလၢနီၢ်ဖီပြံန့ၣ် တဲသရၣ်ကၠီထ့န့ၣ် ကဲ တၢ်တဲအီၤသရၣ်ဖးဒိၣ်ဧၢ, တၢ်မၤကျဲအိၣ်ဒၣ်တဘိ တဲဝဲဒၣ်, နကဘၣ်သိလၢသ့ၣ်သၣ်တခါ ပှၤကိးတယာ်သၣ် တယာ်သၣ်အလါလါတခါန့ၣ် ဘၣ်သ့ၣ်သ့ၣ်န့ၣ် မၤစၢၤနၤကသ့ တၢ်တဲအီၤ. ဒီးသရၣ်ကၠီၤထ့တဲအီၤ မ့ၢ်ဘၣ်မၤယလီၤ. ဘၣ်မၤကဲလဲၣ်ကဲလဲၣ်န့ၣ် ယနီၣ်ဘၣ်လၢယနီၢ်ဆံးခါန့ၣ် ဘၣ်ဖဲပနီၢ်ဆံးခါန့ၣ် ယနီၣ်ဘၣ်န့ၣ် ဒ်သိးလၢပနီၢ်ဆံးခါဒီး ပပၢ်တၢ်စံၣ်ခူသူၣ်ဆူၣ်မး. အဃိန့ၣ် တဘျီတခီၣ်န့ၣ် မုၢ်နၤတၢ်ခဲန့ၣ် တၢ်ဝံတၢ်ကလၤတဲပြဲဧါ ဝၣ်ဖျိးပမဲာ်သၣ် မၤကဒါပမဲာ်သၣ် ပာ်ခူသူၣ်ပှၤ တနီၤနီၤဒီးပှၤသူၣ်က့သးပှၢ်န့ၣ် ဃုဝဲတဘၣ်လၢၤဘၣ် ဒီးပကဟဲက့ၤကျဲဒီးတဘၣ်ယံၤဘၣ်. ယမိၢ်န့ၣ်တဲယၤလၢ ဖီပြံဧၢ, လၢခံလ့လၢ် မ့ၢ်ဟးထီၣ်ဟးလီၤ မ့ၢ်ဘၣ်ဃးလၢပၢ်တၢ်စံၣ်ခူသူၣ်သုမ့ၢ်ဂ့ၤန့ၣ် ဟးကၠီလီၤတယာ်သၣ်, တယာ်သၣ်န့ၣ် ဖှံလီၤပာ်ဖဲဟံၣ်ဃီၣ်ထံးမ့ၢ်ဝံၤလီၤန့ၣ် သုမ့ၢ်လဲၤတၢ်က့ၤတၢ် မ့ၢ်ဘၣ်ဃးလၢတၢ်ကဝၣ်ဖျိးမဲာ်သၣ်သုမ့ၢ်ဂ့ၤ တဝၣ်ဖျိးဘၣ်သုမ့ၢ်ဂ့ၤန့ၣ် ဖဲသုကပၢ်တၢ်ဘံၣ်မဲာ်တံၢ်တူနၢ်စံၣ်ခူသူၣ်အခါန့ၣ် ဖှံလီၤပာ်တဖျၢၣ် တဖျၢၣ်တဖျၢၣ်. အဃိန့ၣ် နဟးဃုကျဲမ့ၢ်တဘၣ်ဘၣ်န့ၣ် နကဟဲက့ၤပၠးက့ၤတၢ်သၣ်ခါန့ၣ်ဒီး နကျဲန့ၣ်ကဖျါထီၣ်လီၤ တဲဝဲဒၣ်. အၢ သရၣ်ကၠီၤထ့န့ၣ် တၢ်ဘျုးတၢ်ဘျုးဖီပြံဧၢ. တဘျီန့ၣ် သရၣ်ကၠီၤထ့န့ၣ် ကွၢ်ဃီၤဖးဘူးကီးမ့ၢ် ကဲပုၢ်ဒ့ဘူးကီး နလဲၤဘျးဝဲကၠီဒဲး ဘၣ်လီၤကၠီ ဘၣ်မံၤမံၤဧါ. ကဲ လဲၤဃုန့ၢ်သးဘၣ်ဃးလၢတယာ်သၣ်ဒ် ဒ်အါန့ၣ်ဒ်ဂ့ၤ ဟဲက့ၤကၠီန့ၢ်သး ဒီးနကမၤမနုၤလီၤ တၢ်တဲအီၤကၠီထ့, နကအီၣ်တယာ်သၣ်န့ၣ်, အီၣ်တယာ်သၣ်ဝဲလဲၣ် နအဲၣ်ဒိးမၤစၢၤဝဲညီမ့ၢ်ဧါ, မ့ၢ်အဲၣ်ဒိးမၤစၢၤညါ လိၣ်စးက့ၣ်စးကွ့ၢ်တရံး ယမ့ၢ်တဲသုလဲၤဃုန့ၢ်တယာ်သၣ်န့ၣ် တယာ်သၣ် ဒ်အါန့ၣ်ဒ်ဂ့ၤလီၤ. ပျၢ်လီၤဘျီန့ၣ် မ့ၢ်ဘၣ်ဃးလၢဖးဘူးကီးတၢ် ဖးတီသူတၢ် ဖးလၢဝဲဒၣ်, ဖးဝဲဒၣ်မ့ၢ်ဘၣ်ဃးလၢ ဖးတီသူတဂၤ ဒီးကၠီကလံၤမုၢ် ဖးလၢထံန့ၣ်, ပှၤဝဲသ့ၣ်သ့ၣ်လွံၢ်ဂၤန့ၣ် လဲၤထီၣ်ဖဲပှၢ်ကတီၢ်ထံးလၢပှၤဒူဖိတဝီဖိတဝီသးပှၢ်န့ၣ် လဲၤစူၤဝဲသ့ၣ်သ့ၣ်န့ၣ် ပှၤလဲၤဝဲကိးဂၤဒဲးန့ၣ်, ပှၤလဲၤ လဲၤလဲၤလီၤမၢ်တပျၢ်ဖိလီၤန့ၣ် တၢ်တဲ ပှၤဒူဖိတဝီဖိဒီး လဲၤလဲၤက့ၤဒ်ကဘၣ်တတ့ၢ်တၢ်ညါဒီးနၣ်ရံၣ်ညါယၤဒီး, တၢ်ကဘၣ်ဟးဃုအလီၢ်ကျဲယၤ တမ့ၢ်နထံၣ်နီတဖးလီၢ်ကျဲဒီး တၢ်မ့ၢ်ဃုဒ်ဃုတကိးယၤဘၣ်ဒီးတဲအဖိဆီန့ၣ်, ဝဲနၤတဘျီန့ၣ် ပှၤဟဲက့ၤကၠီညါတဂၤတဒ့ တဂၤတဒ့န့ၣ် ပှၤသၣ်ဒံးဘၣ်ဒီးဒီဒူၣ်ဒီထၢနၤ, တဲအဖိဆီန့ၣ် ပထီၣ်ကလဲၤထံၣ်ဒီခိၣ်န့ၣ် ကိၢ်လီၤဝဲဝံၤလီၤဒီး ကဟဲက့ၤကၠီဝဲတဂၤတဒ့ တဂၤတဒ့ညါနၤဒီး, ဟဲက့ၤကၠီဝဲတုၤဘျီဒီး ပှၤပာ်လီၤဝဲတဒ့တဒ့တဒ့န့ၣ် သရၣ်ကၠီၤထ့ကွၢ်ဃဲဃဲ, ကဲတၢ်တဲအီၤဖါတံၢ်သ့ၣ် မၤဖးကမၣ်အိၣ်ရၤလဲၣ်တၢ်တဲအီၤ ဒီးပှၤသ့ၣ်ထီၣ်န့ၣ်ဒ်တဟးကၠီၤအဖးကမၣ်ယံၤဘၣ် တၢ်မၤလၢမိၤဆိဖးအိၣ်တီၢ်လီၤန့ၣ် အတၢ်အိၣ်ဒီးယၣ်ထါတဘ့ၣ် ဟးကၠီၤဝဲဒၣ်ဘၣ်ဃးလၢကဟးမံလၢခ့ပူၤလၢပှၢ်ပူၤဘျီခီ ယၣ်ထါဘူဘူဖိအံၣ်အံၣ်ဖိသ့ၣ်ထီၣ်န့ၣ်, တၢ်တဲအီၤဖိဒိၣ်, ယမ့ၢ်ဘၣ်ဃးလၢဖးကမၣ်တအိၣ်ဘၣ် ယလၢယယၣ်ထါတဘ့ၣ်အံၤ တသ့နၤတံၤဒဲး, ဘၣ်မနုၤဘျီခီ ပဟးမံလၢခ့ပူၤလၢပှၢ်ပူၤ ပဟးကၠီၤလၢပကလုာ်အဂီၢ်မး, သ့သ့သ့ ဖါတံၢ်ဘၣ်နီတမံၤအီၤတဲဝဲ တဲကတၢၢ်လီၤန့ၣ် သရၣ်ကၠီၤထ့ဟံးန့ၢ်ဝဲဒၣ် အယၣ်ထါဖိတဘ့ၣ်န့ၣ် ဒါလီၤဖဲကီၢ်လီၤဒ့လိာ်ဃဲ, တဘျီန့ၣ်ဟံးန့ၢ်ဝဲဘၣ်ဃးလၢတယာ်သၣ်န့ၣ် တရူးလီၤဝဲ တရူးတရူးလီၤဖဲယၣ်ထါပူၤန့ၣ်, ဘၣ်ပှၤဒူဖိတဝီဖိကွၢ်အၢ ဘျီပှၤမၤစၢၤဝဲသရၣ်ကၠီၤထ့န့ၣ် နၤတရူးယၤတရူး နၤတရူးယၤတရူးတုၤလၢအသူၣ်အသၣ်လၢာ်လီၤဒီး ပှ့ၤ ဖဲယၣ်ထါဘ့ၣ်န့ၣ်ပူၤန့ၣ် ဘူးတကြီလီၤဘၣ်ဒီး ပှ့ၤတယာ်သၣ်လဲၤလဲၤနၤ ဝံၤဘျီဒီးသရၣ်ကၠီၤထ့န့ၣ် တဲကသွံကဖးဒီးဘၣ်ဃးလၢ နီၢ်ဖီပြံန့ၣ် ကဲဖီပြံဘၣ်မၤဂ့ၤယဲလီၤတဲဝဲ, နီၢ်ဖီပြံန့ၣ် အကျုသီလံ ပှၤတၢ်တဲအီၤရၣ်ဧၢ သဘၣ်မၤဂ့ၤယဲသးတံၢ်အတဘၣ်လၢၤက့ဘၣ်တဲဝဲဒၣ်, ဘၣ်မနုၤလၢသးနီၢ်ဆံးခါဒီးတဲပြဲတဝၢ်ဖျိးသးမ့ၢ်သးနီတဘျီဘျီဒီး မၤဘၣ်ဘၣ်ဒၣ် သရၣ်ကၠီၤထ့ဒီးဆိကမိၣ်ကျဲကတၢၢ်ဘုသးလၢာ်န့ၣ်ဒီး ထံချီဆၢဧၢ, ကဘၣ်မၤဒီးကလဲၣ် တၢ်အံၤမ့ၢ်လဲၤကၠီၤလၢ တယာ်သၣ်ယိယိယဒီး ကတၢ်ကဃ့ကသံသိယဲယဒီး တၢ်ကဃ့ထးကဟးဂီၤန့ၢ်သးလၢကျဲနၤ, ပှၢ်ခံန့ၣ်တကတီၢ်ဃီန့ၣ် တၢ်ကလုၢ်သီၣ်လံ ကဲ သရၣ်ကၠီၤထ့ဧၢ, မ့ၢ်ဘၣ်ဃးတယာ်သၣ်လၢနသူနဖီတခါန့ၣ် နကဘၣ်သူဒီးသးတၢ်စိတၢ်ကမီၤန့ၣ် ခံခါလၢနယီကျဲကျီဃုာ်မးဒီး နသူအီၤကန့ၢ်လီၤ တၢ်တဲအီၤ. တဘျီန့ၣ်သရၣ်ကၠီၤထ့န့ၣ် ကနၣ်ထီၣ်တၢ်ဃဲ အပှၤနပှၤကလုၢ်ဒီး တမ့ၢ်လၢပှၤယံၤပှၤယီၤမး, ဘၣ်ဃးလၢလရာ်ကစၢ်န့ၣ်ကလုၢ်နၤ, တၢ်ဘျုးလီၤ တၢ်တဲအီၤ. တဲဝဲဝံၤလီၤဒီး သရၣ်ကၠီၤထ့ဒီး ကဲကဲ ဂုာ်သုးယုၢ်ထီၣ်သးကိးဒဲး သုးယုၢ်သးကိးဒဲး, ပှၤတီၢ်ပြးသးလံန့ၣ် ပှၤကွၢ်ဒီးမ့ၢ်သရၣ်ကၠီၤထ့ဒီးကမၤဒီးမတၤဒုလဲၣ်နၤ, သရၣ်ကၠီၤထ့န့ၣ် ထုးဒီးဝဲဒီတၢ်အူတၢ်ပီန့ၣ် ရိထီၣ်ဝဲဒၣ်မ့ၢ်ဘၣ်ဃးလၢ ပကတဲမးလရာ်ကစၢ်တၢ်အူတၢ်ပီဝံၤလီၤန့ၣ် အဝဲတဆဲးလီၤနဲၣ်လီၤလိၤလိၤ ဖဲတၢ်သၣ်လၢ်လၢ်သ့ၣ်တဖၣ်န့ၣ်, တယာ်သၣ်န့ၣ် ဝဲဖဲန့ၣ်တၢ်ကပီၤထီၣ်ညါမျး ဝဲကပီၤမျးန့ၣ် ပှၤကွၢ်တဘူၣ်ဒီး ပှၤပ့ၤက့ၤမဲာ်သၣ်ခဲလၢာ်, ပ့ၤတပျၢ်ဖိတၢ်ကပြုၢ်လီၤမၢ်န့ၣ် ပှၤကၠီထီၣ်က့ၤမဲာ်သၣ်နၤ, တုၤလၢကၠီထီၣ်က့ၤမဲာ်သၣ်လီၤဒီး ဝ့ၢ်ပှၤဒူဖိတဝီဖိလီၤကမၢလီၤကမၣ်ညါနၤဧၢ, ဒီးကွၢ်တယာ်သၣ်ကန့ၣ် ဖုဂၤန့ၣ် အတၢ်သံသိဒိလါတံၢ်လါဒီး ခါခါအံၤအတၢ်ဃ့ထးဒံး ကဲ တၢ်တဲအပုၢ်ဒ့ဘူးကီးလၢထံ မ့ၢ်ဘၣ်ဃးဒီးကၠီကလံၤမုၢ်, ကဲ မ့ၢ်ဘၣ်ဃးဒီးတီသူနသုလွံၢ်န့ၣ် ပုၢ်နုာ်လၢသုထၢၣ်ပူၤန့ၣ် ဒ့အါန့ၢ်ဒ့ဂ့ၤ ဒ်သးကဘၣ်သူအီၤ, တဘျီသရၣ်ကၠီၤထ့ဒီးပုၢ်နုာ်ဒီးကၠီမုၢ်ဒုဒီးကပုၢ်နုာ်ယံၤ, တ တဘျီန့ၣ်မ့ၢ်ဘၣ်ဃးတဝီသးပှၢ်ဒီးကွၢ်ဃီန့ၣ် ကဲတၢ်တဲအီၤဖိဒိၣ်, ဒ်လဲၣ်ဒ်လဲၣ်ဒီး သးကလဲၤပၠးနခံတဂၤကသ့ဒီးယဲနၤ သ့မ့ၢ်တၢ်တဲအီၤဖါတံၢ်သ့ၣ်ညါ သုမ့ၢ်ဘၣ်သးလဲၤသုလဲၤသ့မ့ၢ် သုလဲၤမ့ၢ်မုာ်သုလဲၤမ့ၢ်ဘူၣ်န့ၣ်, တဲဝဲကဘၣ်လဲၤ ဘၣ်မနုၤသုသးကဲတဝီသးပှၢ်ဒီး ပှၤလီၤမၢ်ဒီးသးတလဲၤဘၣ်ဒီး ပှၤသးပှၢ်ဒူဖိတဝီဖိဒီးတဲဆူးတဲဆါသးလဲၤလိၤဒီးသး ကနၣ်တကဲတူၢ်တပှဲၤလၢၤဘၣ် တၢ်တဲအီၤဖိဒိၣ်, ဘၣ်မနုၤသုမ့ၢ်ဒၣ်လၢပှၤသီ, သုမ့ၢ်ဒၣ်ပှၤမဲာ်သီနါသီပှၤတမှံၤတပျီမး သုဟ့ၣ်လီၤသုသးတမီၢ်အံၤ ဘၣ်နီတမံၤဘၣ်, သးကလဲၤပၠးနသုခံဒီးဝဲ သးမ့ၢ်သံဒီးသံဒီးဝဲ ပှၢ်မ့ၢ်ဘၣ်ဃးလၢဖုသရၣ်နာ်က့သ့ၣ်ဒီး တၢ်တဲအီၤတၢ်လံၤဖုကလဲၤပၠးနခံတဂၤယဲ, ဘၣ်ပိာ်ဘၣ်ပိာ် သုမ့ၢ်ဘၣ်သးလဲၤမ့ၢ်ဘူၣ်လဲၤမ့ၢ်မုာ်န့ၣ် ဘၣ်နီတမံၤဘၣ်. တဘျီန့ၣ်တၢ်တဲဝဲဒၣ်မ့ၢ်ဘၣ်ဃးလၢ အဝဲန့ၣ်တဂၤလၢမိၤဆိဖးအိၣ်တီၢ်လီၤန့ၣ် ကဲတၢ်တဲအီၤဖိဒိၣ် ဖါတံၢ်ကပာ်ပၠးတဂၤခံတဂၤယဲ, သ့ၣ်ညါကွၢ်လၢနၤန့ၣ် တဘျီန့ၣ် မ့ၢ်ဘၣ်ဃးလၢတဝီသးပှၢ်တဂၤ ဖုသရၣ်တဂၤ လၢဃုာ်ဒီးမိၤဆိဖးအိၣ်တီၢ်တဂၤန့ၣ် အဝဲသ့ၣ်သ့ၣ်ဃီန့ၣ် ထၢထီၣ်ဝဲတၢ်သၣ်န့ၣ် ထီၣ်ပၢပုၢ်နုာ်ပၢပုၢ်နုာ် ပှၢ်ထၢၣ်ပူၤကဖိ ကွၢ်ဒီး သရၣ်ကၠီၤထ့ဒီးကွၢ်ဒီဒူၣ်ဒီထၢဒီးတၢ်ကယၢၤဝဲယလီၤန့ၣ်, တဘျီန့ၣ်မ့ၢ်ဘၣ်ဃးလၢ တၢ်မုၣ်ပှၢ်ခံဂၤန့ၣ် ကွၢ်သရၣ်ကၠီၤထ့မဲာ်ဒ်ပှဲၤဒီးတၢ်မုၢ်လၢ်နၤ, သရၣ်ကၠီၤထ့န့ၣ်ကွၢ်ဃီန့ၣ် ကဲ တၢ်တီဒ့မုၢ်, ဒ်လဲၣ်ဒ်လဲၣ်ဂ့ၤတၢ်ဂ့ၢ်တၢ်ကျိၤသုပိာ်မုၣ်န့ၣ် သုတဘၣ်လိၣ်လဲၤဘၣ်ကၠီတဲ, က့ၤအိၣ်ခိးဆိဘၣ်ကၠီလၢသုဒူသုတဝီန့ၣ် ကၠီဒုးကဟဲက့ၤကွဲန့ၢ်နသုဝၤတုၤလၢန့ၣ် တၢ်ဝဲတၢ်မုၣ်ပှၢ်ခံဘိန့ၣ် ကျဲၤကျးခိၣ်ကျဲၤကျဲၤနၤ, တဘျီန့ၣ်သရၣ်ကၠီၤထ့ဒၣ်န့ၣ် ကဲတၢ်တဲမုၢ်ဂၤသ့ၣ်ဖါတံၢ်သ့ၣ်, မ့ၢ်ဘၣ်ဃးလၢပှၤဒူဖိတဝီဖိန့ၣ် က့ၤက့ၤဆိဘၣ်ကၠီကိးဂၤဒဲး သုတဘၣ်လိၣ်လဲၤပၠးပခံရ့ၣ် ပကလဲၤပဃိးဂၤဘၣ်လီၤတၢ်တဲအီၤ, တဝီသးပှၢ်န့ၣ်တဲလီၤကပၠးန့ၣ်တကထၢ, တဘျီန့ၣ်ပှၤဒူဖိတဝီဖိန့ၣ် တၢ်တွဲထွဲဒီးခီၣ်ဒီးဝဲဟဲက့ၤနၤ ဟဲက့ၤဟဲက့ၤခံတဒၢလီၤဒုး သရၣ်ကၠီၤထ့န့ၣ်တဲဝဲဘၣ်ဃးလၢတဝီသးပှၢ်ဒီးဖုသးပှၢ်ဒီးမိၤဆိဖးအိၣ်တီၢ်န့ၣ် ကဲတၢ်တဲအီၤဖါတံၢ်ဖု မ့ၢ်ဘၣ်ဃးလၢတချုးလဲၤဘၣ်န့ၣ် ခါခါအံၤသုဆီတလဲသုသးသ့နီၤ, သုတလဲၤဘၣ်သ့ၣ်သ့ သုလဲၤမ့ၢ်တဘူၣ်န့ၣ် တဘၣ်တၢ်နီတမံၤဘၣ်, တဘၣ်လိၣ်လဲၤန့ၢ်ဆူၣ်တဂ့ၤ လဲၤမ့ၢ်တဘူၣ်ဘၣ်န့ၣ်, တၢ်တဲအီၤဖိဒိၣ် တမ့ၢ်လၢမၢန့ၢ်ဆူၣ်ဘၣ် တဲဝဲဒၣ်ဖါတံၢ်ဒုးကဘၣ်လဲၤ, တလဲၤဝဲဒုးတသ့ဘၣ် သံအမူဝဲဖါတံၢ်ကဘၣ်လဲၤ တၢ်တဲအီၤ ကဲ မ့ၢ်န့ၣ်သုကတဲာ်ကတီၤပှၤသးဝံၤလံဧါ, ကတဲာ်ကတီၤသးမ့ၢ်ဝံၤဒီးဖျိးလီၤ. ပှၤတဲအီၤဝံၤလံ, အီ မ့ၢ်န့ၣ်အိၣ်ခိးကၠိဖိတဖၣ်အိၣ်ဒီးထံၣ်ဒံး, တချုးနသုလဲၤဘၣ်န့ၣ် သးပ့ၤနီၣ်တဲာ်ဘၣ်နသုကၠိဖိ တၢ်တဲအီၤဘုးကီး, ပုၢ်ဒ့, နၤန့ၣ်နမ့ၢ်ဒၣ်ပှၤတၢၢ်ကတၢၢ်တဂၤ, နပၢၢ်တုၤလၢမ့ၢ်ခီဂီၤဖဲထံကျိတဘိအံၤဝၣ်ဘးခီန့ၣ်, ဖှံလီၤဝဲမ့ၢ်ဘၣ်ဃးလၢနတၢ်သၣ်တခါန့ၣ် နဟါတယၤသၣ်န့ၣ်, ဖှံလီၤတဖျၢၣ် တဖျၢၣ် တဖျၢၣ် တလိၣ်ဘၣ်လိၣ်မၤဘၢၣ်စၢၤလၢယံၤတလၢဘၣ်, မၤဖဲတဘူးတယံၤ တဘူးတယံၤ ဖဲတခါဂီၤတခါဂီၤက့န့ၣ်, အဃိန့ၣ် နဖှံဖှံနတၢ်မ့ၢ်လၢာ်န့ၣ် မၤဒီးလၢသီတဂၤ နဟါဖှံလီၤကတၢၢ်တၢၢ်ကျဲ, ပၢၢ်တုၤလၢမ့ၢ်ပတုာ်မ့ၢ်ထံၣ်ပှၤကညီမးနဟါ တဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် တၢ်တွဲခီဃီဝဲထံကျိနၤ, ခီဃီဝဲထံကျိဝၣ်ဘးခီဝံၤန့ၣ် ပှၢ်တဝဲတၢ်လီၢ်တၢ်ကျဲန့ၣ် ဆီတလဲက့ၤသးလၢ ပှၢ်ကၢ်ဃၢၤလၢကၢ်ဃၢၤကၢ်ဃၢၤတဘ့ၣ်န့ၣ်, ပှၢ်ခံန့ၣ်တဘျီဃီန့ၣ် တၢ်တွဲဒၣ်ဖးဘုးကီးန့ၣ် အဖှံလီၤလံ တဖျၢၣ် တဖျၢၣ် တဖျၢၣ်ဒီးလဲၤဝဲဒၣ်နၤ, လဲၤလဲၤဖးတီသူန့ၣ် တဲဖးဘုးကီး ဘုးကီး နသးပ့ၤနီၣ်ဖှံလီၤ တယၤသၣ်ရံၣ်ဧါ, သးပ့ၤနီၣ်ဖှံလီၤတဝဲဒၣ် ဘၣ်ဝဲလဲၣ် ဘၣ်နီတမံၤဘၣ် သးတသးပ့ၤနီၣ်ဘၣ် နထံၣ်ဧါ ကတၢၢ်တၢၢ်ကျဲ, တဘျီန့ၣ်ဖှံလီၤန့ၣ် လွဲတလွဲ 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 ဖးဘုးကီးတၢ်မ့ၢ်လၢာ်ဒီး ဘၣ်ဂ့ၢ်လၢဖးတီသူန့ၣ်, ပှၢ်လွဲ လွဲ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 ဒၣ်န့ၣ် တၢ်တွဲ ပှၤကတ့ၤတၢ်ဒီးတဘျုးနၣ်ရံၣ်ယဲနၤဧၢ, တမၤစံးယါစံးအါဒီးတဲလီၤတံၢ်တဘၣ်ဘၣ်နၤ, တဖျၢၣ်ဖဲန့ၣ်သတူၢ်ကလာ်န့ၣ် ထံၣ်လၢတၢ်မဲာ်ညါန့ၣ် အိၣ်ဒီးပှၤဒဲဖဲန့ၣ်တဖျၢၣ်နၤ, အိၣ်ဒီးပှၤဒဲဖဲန့ၣ်တဖျၢၣ်လီၤဒီး ပှၢ်တဝီသးပှၢ်ကွၢ်ဃီၤဃဲဃဲ တၢ်တဲအီၤဖိဒိၣ်, ပှၤဒဲလၢန့ၣ်တဖျၢၣ်မးတဝဲဒၣ် ဖုသရၣ်န့ၣ်ကွၢ်ဒီးမတၤတဂၤဒဲဖဲဖျၢၣ်လဲၣ် တၢ်တဲအီၤတဝီသးပှၢ်, ဒီးပသ့ၣ်ညါတၢ်တဲအီၤတၢ်ဖု, ပဟဲဒ်သိးသိးဒီးနဲနဲကးလီၤသးညါန့ၣ် တယာ်ဘၣ်ဝဲလဲၣ်, ကဲဒ်လဲၣ်ဒ်လဲၣ် ပလဲၤလီၤစၢ်ပၠးသု ကၠီသူကၠီဝါ, ကဲဖျီတခီတဝဲ, တဘျီန့ၣ် အဝဲသ့ၣ်န့ၣ် ထွဲတၢ်ခီဒီးလွဲ လွဲ လွဲလွဲဘူးဒီးကတုၤန့ၣ် တၢ်ကလုၢ်သီၣ်ထီၣ်လံနၤ ဝါ, နသုတရၢၢ်ဒီး ယပာ်လၢနသုဖးဖျဲးညါ, ဘၣ်မနုၤတမ့ၢ်ထဲန့ၣ်လၢမၤသံတၢ်သးဂုၢ်ခံဘိန့ၣ်တကးဘၣ်န့ၣ်, သုဟဲယီၢ်လီၤတုၤလၢပှၢ်ဖးဒိၣ်တဘ့ၣ်န့ၣ် သုဟဲထံၣ်တၢ်သးတီၤသးဒဲဒီး, သုသရၢၢ်ဒီးဖးဆူညါမၢ်, တၢ်တဲအီၤ, ဘၣ်ဆၣ်သနာ်က့ဒီးသးတဲနသုဝံၤလံ, သးဟ့ၣ်နသုတၢ်ခွဲးတၢ်ယာ်ဝံၤလံဒီး သုတကနၣ်ဘၣ်, တုၤလၢသုဟဲဝဲဒီး ယပာ်လၢသုဟဲဃုတၢ်သံလီၤ. ဘၣ်မနုၤတၢ်လီၢ်တၢ်ကျဲဝဲန့ၣ်, ယမ့ၢ်တဟဲပျဲနသုန့ၣ် ပှၤဟဲယီၢ်လီၤတန့ၢ်နီတဂၤဘၣ်. ပၢၢ်တုၤလၢဒဲပူၤနာ်က့ ယမ့ၢ်တဟ့ၣ်အခွဲးန့ၣ်, ပှၤလဲၤထီၣ်တန့ၢ်နီတဂၤဘၣ်. ခံမံၤတမံၤတၢ်လီၢ်တၢ်ကျဲ ပၢၢ်တုၤလၢသုမ့ၢ်သံသုဝံသုကလၤမး, သုကထွဲးနာ်က့သ့ၣ်န့ၣ် သုထွဲးတန့ၢ်ဘၣ် တဲဝဲဒၣ်. တဲကတၢၢ်ဝံၤလီၤဒီး ဖုသးပှၢ်န့ၣ် ပာ်အၢၣ်လီၤယဲနၤ, ပာ်အၢၣ်လီၤဖဲတၢ်မဲာ်ညါဖဲန့ၣ် တဘိတယံၤန့ၣ်, သဝီသးပှၢ်ကွၢ်ဃီဒီး ဟး ကီၢ်ကစၢ်နၤလီၤမၢ်နီၤ, ယၤလီၤကီၢ်ကစၢ်အံၤတဲဝဲဒၣ်, သုတၢ်တိၢ်နီၣ်တအိၣ်, ယမၢနသုက့ၤသုတက့ၤသုဟဲဃုတၢ်သ့န့ၣ်ဧါ. ပှၤတဘျီန့ၣ် သရၣ်ကၠီၤထ့န့ၣ်ကွၢ်လီၤဝဲဒၣ်န့ၣ်နီၤ, ကဲ တၢ်တဲအီၤတၢ်ဖုဧၢ, အဒ်မၤတၢ်ဒဲးတိၢ်တၢ်ဒဲးဘးဝဲလၢတဂ့ၤမး, တၢ်တဲအီၤဖု, ဒ်လဲၣ်ဂ့ၤဒ်လဲၣ်ဂ့ၤဒီး မၤက့ၤတၢ်အဂ့ၤတၢ်ဝါ, နဲနကဲထီၣ်လၢပကတဲမးဖုသးပှၢ်, နကဲထီၣ်လၢတၢ်မိၢ်တၢ်ပၢ်ဒီး ကြၢးလၢနကဘၣ်ထိၣ်ကွၢ်စီၤကွၢ်မး, တၢ်တဲအီၤဖိဒံဖိသၣ်ဒီး မ့ၢ်မၤကမူၤမၤကမၣ်ဘၣ်တၢ်နာ်က့သ့ၣ်ဒီး ခွဲးလိာ်ဘၣ်အီၤနီတဘျီတခီၣ်, နတၢ်ဒ်ဆူၣ်တလၢဒီး ဟဲ တၢ်လံၤဆူၣ်ဝဲလဲၣ် ဆူၣ်ဝဲလဲၣ်, နသုသ့ၣ်တရၢနာ်က့သ့ၣ် သုတဘၣ်လိၣ်တဲလၢၤတဂ့ၤ, ဒ်လဲၣ်ဂ့ၤဒ်လဲၣ်န့ၣ် သုကဘၣ်သံပၠးပိာ်ထွဲပှၤခံလီၤ, သုကဘၣ်ကဲန့ၢ်သးကုာ် သုကဘၣ်ကဲန့ၢ်သးပျဲၢ်ကိးဂၤဒဲးလီၤ. သရၣ်ကၠီၤထ့တဲမ့ၢ်န့ၢ်ဒ်န့ၣ်န့ၣ်, ပတဲလီၤသးလၢအမုာ် ပတဲသးလၢအဘၣ် ကနၣ်မ့ၢ်တဘၣ်ဘၣ် ကနၣ်မ့ၢ်တမုာ်ဘၣ်ဒီး တဘၣ်လိၣ်တဲလၢပသူၣ်က့ၣ်သးကါလၢနဖီခိၣ်တဂ့ၤဧါ. ဒီးလံ, အူဂ့ၤဒီးလံ, နသုကစၢ်သးမ့ၢ်န့ၣ် သုမၤဘၣ်ကန့ၢ်ဧါ, သုမၤစၢၤသးဘၣ်သ့ဧါ. တဲကတၢၢ်န့ၣ် ဖုသးပှၢ်န့ၣ် ရိးတၢ်အူတၢ်ပီနံၤနူနံၤနူ အူလီၤဝဲဃုာ်န့ၣ် တအိၣ်ဖိန့ၣ် ကလံၤဟဲညါအူဒီးအူ, အူဒီးအူ, အူဒီးအူနၤ. ကလံၤဟဲတပှၢ်တၢၢ်န့ၣ်, တဘျီသရၣ်ကၠီၤထ့န့ၣ် မ့ၢ်လၢအပှၤသ့ၣ်န့ၣ် ဒီးဖုသးပှၢ်လၢသရၣ် မ့ၢ်ဒၣ်ပကတဲမးဒီးပှၤဒူသဝီသးပှၢ်န့ၣ်, ဝဲမဲာ်ဖ့နါဖ့ကၠီဒီး ကၠီဒီးမ့ၢ်နါတဖးလီၤဒီး, တဘျီန့ၣ်သရၣ်ကၠီၤထ့န့ၣ် ထုးထီၣ်ဝဲဒီတၢ်အူတၢ်ပီန့ၣ် ထဲးလီၤဖဲအဃိဒ့လိာ်န့ၣ် တအိၣ် ဝဲလၢဆဲးလီၤအတိၢ်န့ၣ် တဘျီကလံၤန့ၣ်အိၣ်မးညါဘှ့ၣ်ယုၢ်, ကလံၤတဟဲ သီၣ်ဂီၤတဟဲလၢၤဘၣ်, အိၣ်မးညါဘှ့ၣ်ပြးကျါနၤ. ဝဲနၤတဘျီန့ၣ် ဖုသးပှၢ်ကီၢ်ကစၢ်တၢ်န့ၣ် နံၤထီၣ်ဝဲကမူၤကမူၤတဘျီန့ၣ် အဝဲရိးတၢ်အူတၢ်ပီပဒိးပဒ့ထီၣ်တၢ်ဒီးလံနၤ, ပဒိးပဒ့တဖျၢၣ်ဖိန့ၣ်လၢတပှီၤကျါတၢ်ခံးကျါလၢအလီၢ်ခံတပၤန့ၣ် တၢ်သီၣ်ညါပြီၤပြး ပြီၤပြး တဘျီညါန့ၣ် ကလံၤတဟဲသီၣ်ဂီၤတဟဲတၢ်ဘှ့ၣ်တလၢနၤဧၢ, ဘှ့ၣ်နာ်က့သ့ၣ်လၢတပှီၤကျါန့ၣ် တၢ်သီၣ်ညါဃီၤဃာ် ဃီၤဃာ်ဘူးဒီးဘူးဒီးတဖျၢၣ်ဖိန့ၣ် ပာ်အၢဒီးလၢထိးမံၤယဲၢ်ဒုနၤဧၢ, ဝဲတၢ်တဝဲထိးမံၤဖးတံၢ်ယဲၢ်ဒုနၤနာ်က့သ့ၣ် တပြ့ထိးမံၤဘၣ်နၤဧၢ, ဝဲဒီးမဲာ်ဒ့တဘ့ၣ်ဘ့ၣ်ဒ့တဖုၣ်ဘၣ် မိၤဆိဖးအိၣ်တီၢ်ကွၢ်ဒံးမဲာ်သၣ်ချံကျိၣ်နၤဧၢ, နတၢ်ဒ်ဝံၤတၢ်လီၤလံ ဝံၤတၢ်လီၤဒံးဧါဒီး, တဝီသးပှၢ်တဲအီၤဖျီဒီးဖု, နတၢ်ဒ်ဝံၤတၢ်လီၤဒံးလီၤ ထိးမံၤလီၤဒီး, အါ ထိးမံၤနာ်က့သ့ၣ်ဂ့ၤ တၢ်တဲအီၤတဝီသးပှၢ်ဧၢ, ဒီးဖု, တၢ်လၢထိးမံၤသ့ၣ်န့ၣ် နကွၢ်ထိးမံၤဖးတံၢ် ထိးမံၤသ့ၣ်တရၢၢ်န့ၣ် တၢ်တဲဝဲဒၣ်အတၢ်ဒူတၢ်ကိးဒိၣ်န့ၣ် ဘီသိၣ်ဒံး, ခံမံၤတမံၤန့ၣ် တမ့ၢ်လၢအတၢ်အိၣ်တဒုဘၣ် အိၣ်ပသ့ၣ်ထုးဒီးယဲၢ်ဒုန့ၣ် တၢ်အံၤဘၣ်ကပူၤဒီးဧါ တၢ်အံၤဒုး တဝီသးပှၢ်ဒီးဖုသရၣ်န့ၣ် ကွၢ်သးမဲာ်သၣ်ကျ့ၤကျါ, တၢ်ဒ်မ့ၢ်ဘၣ်ဃးလၢတၢ်လံၤဒ်မ့ၢ်မၤကပ့ၤဒီးကတၢ်ဒ် သးသူၣ်ကိၢ်သးဂီၤလၢအဂီၢ်ရၤလံ. တဘျီဖးဘိကိးန့ၣ် ကွၢ်ဃီဃဲၤဃဲၤအါ တၢ်တဲအီၤဖု, ဖါတံၢ်, သုတဘၣ်လိၣ်သူၣ်ကိၢ်သးဂီၤလၢသးကၠီထံအဂီၢ်တဂ့ၤ, သုမ့ၢ်သူၣ်ကိၢ်သးဂီၤန့ၣ် ဘၣ်သူၣ်ကိၢ်သးဂီၤလၢကီၢ်ကစၢ်ရၤန့ၣ်ဟီ တၢ်တဲအီၤ. ဟါ, ကၠီထံ, ပှၤမံၤဘျဲၣ်လီၤဃာ်နၢ်ဟူဝဲတဘျီနၤ, ကၠီထံ, ကၠီထံ မ့ၢ်ဘၣ်တဂၤဃီသရၣ်ကၠီထံန့ၣ်ဟါ ဖိဒိၣ်, တၢ်လဲၤမဲာ်, အါ တဂၤဃီဝဲဒၣ်တဲအီၤ ဖါတံၢ်, တဂၤဃီလီၤတဝဲ, မ့ၢ်န့ၣ်သရၣ်ကၠီထံ မ့မ့ၢ်တၢ်တဂၤန့ၣ် တၢ်ဒိၣ်ဘီခွါဒီးစ့တံၢ်, လီၤဃာ်လၢခိရံယါလံမ့ၣ်အူဖးန့ၣ်ဒီး, အတဲသရၣ်ကၠီထံတၢ်တဂၤလီၤနီၤ. နတၢ်တဂၤလီၤတဲနၤ, နကဒီးယုၢ်ဒံး, ပှၤမ့ၢ်တဲနၤမ့ၢ်န့ၣ်မ့ၢ်, မ့ၢ်တနာ်နခိးကွၢ်ဆိဘၣ်ယီၤတဝဲ. တဲကတၢၢ်န့ၣ် သရၣ်ကၠီထံဒုးဘူးလီၤတၢ်လၢအထၢၣ်ပူၤဃဲ, တပျၢ်ဖိန့ၣ် ရိးတၢ်အူတၢ်ပီန့ၣ် ကွံာ်လီၤဖဲမဲာ်ညါန့ၣ်, ပအၢရဝဲဘီသိၣ်ဖးဂီၤတဒု, ပအၢရဝဲဒၣ်ခ့ယုၢ်ဖးသိတဒု, ပှၤထံကစၢ်ကီၢ်ကစၢ်မဲာ်သၣ်ချံကိးယဲန့ၣ် ဖျီ, အတဲအီၤတၢ်လံ, နတၢ်အူတၢ်ပီ အိၣ်ယမုာ်ယဲတခါန့ၣ် ဟါ, ဘၣ်ဃးလၢဆၣ်ဖိကီၢ်ဖိတၢ်အူတၢ်ပီန့ၣ်, အါ ဖု, ဒ်လဲၣ်ဒ်လဲၣ်တဲအါတဲကရ့ၣ် ပမၤဝံၤမၤစ့ဂ့ၤတခီတဝဲ, ပှၤတဘျီန့ၣ် ဖုသးပှၢ်န့ၣ် ကွၢ်ဃီထိးမံၤယဲၢ်ဒုန့ၣ် မ့ၢ်ဟဲတၢ်တဖိန့ၣ် တဘျီသရၣ်ကၠီထံန့ၣ် ပျၢ်လီၤဝဲတၢ်ခံဒုန့ၣ် တဖိဒုနၤဧၢ, ဝဲယဲၢ်ဒုခံဒုနၤဝဲန့ၣ်, ဝဲဖဲခီၣ်ထံးခီၣ်ဘိဒုထီၣ်ထူၣ်တ့ၢ်လီၤနၤဧၢ, တၢ်ပျၢၤဒီးပျၢၤလၢထိးမံၤဖါတံၢ်သ့ၣ်လူၤခွဲးလဲၤလိၤယလီၤ, တမ့ၢ်လၢသရၣ်ကၠီထံတၢ်ခံဒုန့ၣ် တမ့ၢ်လၢဘီသိၣ်ခ့ယုၢ်မ့ၢ်ဆံးမူၤဝဲတၢ်န့ၣ် ဟဲကဲသးတၢ်အူတၢ်ပီလၢကၠိကမီၤဆူၣ်လီၤဒီး ပှၤတပျၢၤတပျၢၤတပျၢ်ဖိန့ၣ် ပှၤထိးမံၤမၤတပ့ၤပီၢ်လီၤဖဲန့ၣ် ဝဲတကၠိဖိန့ၣ် ပှၤထီၣ်လၢန့ၣ်ဒု လၢဒုပျၢ်ဖိန့ၣ် အတၢ်သံလၢာ်, ဝ့ၢ်သံလၢာ်လၢန့ၣ် ဝ့ၢ်ဖုသရၣ်န့ၣ် ကၠီထံမၤသးယဲနၤဧၢ, ဖုသရၣ်န့ၣ် ကၠီထံသးလၢာ်န့ၣ် မ့ၢ်ဘၣ်ဃးသရၣ်ကၠီထံန့ၣ် ကွၢ်ဃီတၢ်လၢဒဲပူၤန့ၣ်ဃဲ, ဆိကမိၣ်ပှၤယီၢ်န့ၣ် တၢ်ကဘၣ်အိၣ်လၢနၤ, ဆိကမိၣ်တကတၢၢ်န့ၣ်ဒီး ဝါ ဖုမ့ၢ်ဘၣ်ဃးလၢကီၢ်ကစၢ်န့ၣ် ကွၢ်ကဲတၢ်တဲအီၤတၢ်လံ, နမၤနၢၤတၢ်ခံမံၤနာ်က့ နတဘၣ်လိၣ်သူၣ်ခုသးခုဒံးတဂ့ၤ, တဲကတၢၢ်န့ၣ် ပှၤကိးကစၢ်ရအိတၢ်အူတၢ်ပီန့ၣ် အူလီၤဖဲဒဲမ့ၢ်န့ၣ် တကၠိဖိန့ၣ် အဒဲကလဲၤအုၣ်လီၤသးညါခွါ သးညါကြီ ဝ့ၢ် သီညါလီၤပျံၤတံၢ်ဒီး ဖဲဖိန့ၣ် ပှၤဟဲစံၣ်လီၤယဲၢ်ဂၤ ဟ့ တဝီသးပှၢ်ဒီး ဒိၣ်ဖုဒိၣ်ဖု လၢန့ၣ်လၢန့ၣ်ဒီးကွၢ်လၢန့ၣ် အဒိၣ်ဖုဒီးဖိဒိၣ်လၢန့ၣ်ဟီဒီးတဲဝဲ ဒီး ဟါ အဝဲကွၢ်ဒီးလၢန့ၣ် ပှၤယဲၢ်န့ၣ် ဟဲလီၤကၠီၤဒီးဒီတဂၤတဘ့ၣ် မဲာ်သၣ်မုာ်ယုၢ်လီၤဃာ်လၢကဟဲဆဲးဝဲဒုးမ့ၢ်ဝဲလဲၣ် ဟဲကျီပှၤဒုး အတၢ်ကွၢ် မိၤဆိဖါအိၣ်တၢ်ကိး ဒိၣ်ဖု ဖိဒိၣ် ဒိၣ်ဖု တၢ်ကွၢ်ညါမဲာ်သၣ်ဟ့ယိနၤ တၢ်တသီၣ်တၢ်တသ့ တၢ်ဟဲဃီၤဖြီဖြီ သရၣ်ကၠီၤထ့ဒီး ကဲ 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 တၢ်တဲအီၤ ဖါတံၢ် ဖု တမံၤမံၤမ့ၢ်ယသုးခံသုးခံ နပှၤယဲၢ်နၤဒ်န့ၣ် အကစၢ်ဒုးတနီၣ်သူၣ်နီၣ်သးဘၣ်ခါခါအံၤန့ၣ် ဘၣ်မနုၤန့ၣ် ကီၢ်ကစၢ်ဒုးတၢ်မၤကဒါမဲာ်သၣ် တၢ်မၤသးပ့ၤနီၣ်သး တၢ်ဆိးတံၢ်ဃာ်ဆိတၢ်တဲအီၤ ဂုာ်ခံ တဘျီန့ၣ်သရၣ်ကၠီၤထ့ဒုး ဝဲကွၢ်ဃီတၢ်ဘျါ မ့မ့ၢ်လၢအဘီသိၣ်ဖးဂီၤဒီးခ့ယုၢ်ဖးသူဒ်န့ၣ် ခးလီၤဖဲတၢ်မဲာ်ညါနၤ ခးလီၤဖဲတၢ်မဲာ်ညါဒီး ဒွးလၢကအ့ၣ်ကကျါယလီၤ သရၣ်ကၠီၤထ့ဒီး ကဲ ဘီသိၣ်ဖးဂီၤခ့ယုၢ်ဖးသူ မၤဆါပှၤယဲၢ်ဂၤန့ၣ်တဂ့ၤအီၤတၢ်တဲအီၤ တဘျီန့ၣ် အတၢ်ကညီၤန့ၢ်ဆူၣ်ဂ့ၤကန့ၣ် ပှၤသရၣ်ကၠီၤထ့ဒီးပှၤန့ၣ်ဂုာ်ခံနၤ ဘၣ်မနုၤဃိလဲၣ် မ့ၢ်တဂုာ်ဘၣ်ဒီး တၢ်ယဲၢ်ဂၤဒီး အထံၣ်အထံၣ်အါဒီး သးဘီသိၣ်ဒီးသးခ့ယုၢ်မ့ၢ်ပှီၤတ့ၢ်ဘၣ်တထံၣ်ဒီး အတၢ်ဒီးကသံဘၣ်ဖုနၤ ပှၤမ့ၢ်ဘၣ်ဃးလၢကီၢ်ကစၢ်န့ၣ်န့ၣ်လၢန ဘၣ်မ့ၢ်ဝဲသ့ၣ်တၢ်တဘျီညါအံၤလီၤ. သုဒီသကိးကဒဲဒဲ သုကဘၣ်မၤသံလီၤက့ၤသုသးလီၤ. ဒီပုၢ်ဒီဝဲၢ်ကဒဲဒဲန့ၣ် သုကဘၣ်မၤသံလီၤသုသးလီၤ. ယကခီကွၢ်ကဘၣ်ထံၣ်, မ့ၢ်တသံတကပၤဒီးကဘၣ်သံတကပၤ, မ့ၢ်တသံနီတကပၤပၤဒီး ကဘၣ်ဘၣ်ဒိဘၣ်ထံးဒီး ကဘၣ်အိၣ်တၢ်ဟီ ယကွၢ်အီၤဒီးယကျၢၤသူၣ်ကျၢၤသးတၢ်ဖဲလဲၣ် တဲဝဲဒၣ်. ပှၤသရၣ်ကၠီၤထ့ဒီးကွၢ်ဃဲဃဲကဘၣ်မၤယလဲၣ် တၢ်အံၤကဘၣ်သူဒီခိၣ်နူာ်, ပှၤတဘျီဒီးသူအခိၣ်နူာ်ဝဲဘၣ်တဘၣ်ဒီး သရၣ်ကၠီၤထ့န့ၣ် ထုးဒီးထံအူထံပီန့ၣ် ကိးဃီဖးဘၢကီၤတဂၤ, ဖးတီသူတဂၤ, ဖးလၢာ်ထံတဂၤနၤဧၢ, ကိးဃီပှၤသၢဂၤန့ၣ် ကဲကဲကဲတၢ်တီၢ်, ခွါ, ပုၢ်ဒ့, လံ, တမံၤမံၤတမံၤမံၤန့ၣ် ဟံးန့ၢ်သးထံအူထံပီန့ၣ် ယီၤကျဲကျီဃၢၤသံထံအူထံပီန့ၣ်, လူလီၤဖဲပှၤယီၢ်န့ၣ် ပျီအလိၤန့ၣ်နဟါ, ပှၤပှၤဟ့ၣ်လီၤတဝီသးပှၢ်ဖဲန့ၣ်တဂၤ ဘီန့ၣ် ပှၤလူအယီၢ်န့ၣ် လဲၤလူလံ လူနၤလူတဘၣ်နၤဧၢ, တၢ်ယီၢ်န့ၣ် တၢ်ဒ်န့ၣ်ဖျဲး လံန့ၣ်ဖျဲးဖျဲးမးနၤဧၢ, ပှၤသရၣ်ကၠီၤထ့ကွၢ်လိၤညါလၢၤဘၣ်, ဒ်လဲၣ်ဂ့ၤဒ်လဲၣ် သရၣ်ကၠီၤထ့န့ၣ် ထုးထီၣ်ဒီတၢ်အူတၢ်ပီန့ၣ် လဲၤလူကျီတၢ်ဖု အဝဲဒၣ်ကီၢ်ကစၢ်တၢ်နၤဧၢ, ကျီဖျဲးကျီန့ၣ် လၢကကျီန့ၣ် အတၢ်လီၤမၢ်ဖျါ, လီၤမၢ်ဖျါန့ၣ် အတၢ်က့ၤပၢၢ်ထီၣ်လၢနထံၣ်, လၢသရၣ်ကၠီၤထ့န့ၣ် ကလဲၤလူကျီနၤန့ၣ် အတၢ်လီၤမၢ်တၢ်ဖျါ က့ၤပၢၢ်ထီၣ်လၢနထံၣ်နၤဧၢ, ပှၤတကၠိဖိန့ၣ် တၢ်လီၤမၢ်လီၤမၢ်န့ၣ် သီလၢကလုၢ်န့ၣ် နံၤညါလီၤကၢ်လီၤကုၤနၤ ဝါ သရၣ်ကၠီၤထ့ဆိကမိၣ်တၢ်ဃဲဃဲ တၢ်ဝဲလိၤညါလၢၤဘၣ်, ကဘၣ်သူလၢခိၣ်နူာ်လီၤ, မ့ၢ်မၤလၢဂံၢ်လၢဘါဒ်တန့ၢ်ညီညီဘၣ်နၤ ပှၤတၢ်တလိၣ်ဖျါထီၣ်သးဒီး, တဘျီန့ၣ်ကိးဃီၤဝဲဒၣ်ကၠီကလံၤမုၢ်န့ၣ် ပုၢ်ဒ့ကၠီကလံၤမုၢ် ဟဲလၢဘျးဖိကၠီတဲ, အဝဲဟဲဃီၤဖြီဖြီန့ၣ် အဝဲတဲဒၣ်နံၤနူနံၤနူန့ၣ်, ဟ့ၣ်လီၤဝဲသ့ၣ်လါတဘ့ၣ်လၢကထူနၢ်တက့ၤထံးလိာ်န့ၣ် ဟ့ၣ်ဒီးန့ၣ်ဘၣ်ဃးလၢဂုၢ်အီၣ်လီၤမဲာ်တကိးန့ၣ်, ဟ့ၣ်လီၤဝဲကၠီကလံၤမုၢ်န့ၣ် တၢ်ဒီးကဲပုၢ်ဒ့, ကၠီမ့ၢ်လဲၤတဲဒၣ်ဖဲန့ၣ်တဖျၢၣ်ဖိန့ၣ် ပှၤမဲာ်မ့ၢ်တလံၣ်န့ၣ်, ဒ့ၣ်ထီၣ်ဖဲနၢ်ကုလိၤနီၢ်နီၢ်နၤဟါ, သ့ၣ်လါတဘ့ၣ်န့ၣ် ကြ့းအီၤဖဲန့ၣ်, တဲကျီန့ၣ် သရၣ်ကၠီၤထ့ကၠီလီၤဒီတဘ့ၣ်လဲၤလီၤဖဲတၢ်ပျီပူၤန့ၣ်, လဲၤဖဲတၢ်ပျီပူၤလီၤဒီး, ပှၤလၢန့ၣ်တဂၤကွၢ်ဘၣ်ဒီးပှၤမဲာ်တလံၣ်အလီၤမၢ်ညါက့လီၤ, မ့ၢ်ဘၣ်ဃးလၢကၠီကလံၤမုၢ်န့ၣ် ပှၤလဲၤလၢအိၣ်ခိးတၢ်ဃဲနၤ အိၣ်ခိးဖျဲၣ်ဖျဲၣ်တ့ၢ်ဘၣ်ဘၣ်, ပှၤသရၣ်ကၠီၤထ့ဒီး ကဲဖျဲၣ်တၢ်တၢ်ဖု, နကဲလၢထံကစၢ်ကီၢ်ကစၢ်နလီၤမိၢ်မးတဘၢဘၢန့ၣ်ဖဲလဲၣ်, အံၤဒီးပဟဲတုၤလၢနတၢ်လီၢ်တၢ်ကျဲလံဒီး, နတဘူၣ်ဘၣ်ဒီး, နဟးမၤလီၢ်မၢ်သးလဲၣ်လဲၣ် ဘၣ်ဒီးတၢ်အံၤဒ်နပျံၤယၤဧဲ, နမ့ၢ်တပျံၤယၤဘၣ်ဒီး နကဘၣ်ဟဲလိာ်ဖျါနသးတၢ်ဟီ, အံၤဒီးယဟဲလူၤနၤတုၤလၢနတၢ်လီၢ်တၢ်ကျဲဒီး, နလီၤမိၢ်မးတဘၢဘၢ နက့ၤကူထီၣ်က့ၤပှၤမုၢ်ပှၢ်နံၣ်န့ၣ်ကဲလံ, နဒူနကိးဖဲနကစၢ်ပှၤဒၣ်အံၤ နတၢ်လီၢ်တၢ်ကျဲဒီး နတဘူၣ်တၢ်ဘျီဒီး, နလိၣ်ကိးသးလၢထံကစၢ်ကီၢ်ကစၢ်တဝဲ ဝဲသရၣ်ကၠီၤထ့န့ၣ် တဲဆါဒီးတဲဆါ တဲဆါတဲဆါသူလၢခိၣ်နူာ်မး တဲဆါတဲဆါတပျၢ်, တဝဲဒၣ်, ကဟဲလိာ်ဖျါသးတဝဲ, ဒ်လဲၣ်ဂ့ၤကခိးကွၢ်ဒ် တခီတဂၤဒ်, နဖိဒံဖိသၣ်ဒီးဒိၣ်ထီၣ်လၢသးပှၢ်လီၢ်ခံဒီး ကဖိသးပှၢ်ခီၣ်ဆူၣ်တမ့ၢ်ဝဲလဲၣ်, ပှၤဟဲလိာ်ဖျါသးနၤ, လၢဟဲလိာ်ဖျါသးမျးန့ၣ် ပှၤပျဲကရိတၢ်အူတၢ်ပီဖဲပဒိးပဒ့အသးဒီး တပျၢ်ဖိန့ၣ် တၢ်လီၤဖျီၣ်တခါဖျိ, မတၤဒုးလီၤဖျီၣ်တခါလဲၣ်ဟါ, ပှၤပျဲဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဒီးဂဲၤပျုၢ်န့ၣ်မး တၢ်ဒ်ဒ်ဃံထီၣ် ဒ်ဒ်ဃံထီၣ်, ဖျါဖိဒီးမ့ၢ်ဘၣ်ဃးလၢကၠီကလံၤမုၢ်န့ၣ် ထုးလီၤက့ၤဝဲဒၣ်, ဘၣ်ဃးလၢနၢ်တကံၤထံးသ့ၣ်လၣ်တခါန့ၣ်, ထုးလီၤဝဲဒၣ်ဝံၤလီၤဒီး, ကွၢ်ဃီၤသရၣ်ကၠီၤထ့အါ, နနလံၣ်မးနခိၣ်နူာ်လါလၢာ်လီၤမးဟါ, မ့ၢ်ဘူၣ်န့ၣ်ပိာ်ခွါန့ၣ်တခီတဂၤ, မၤကဲတဂ့ၤတဝဲ သရၣ်ကၠီၤထ့တၢ်ခိၣ်နူာ်လါလၢာ်လံၣ်မးဝဲလဲၣ်, တၢ်လၢတၢ်ဒုးတၢ်ယၤန့ၣ် ပှၤကဘၣ်သူလၢခိၣ်နူာ်, အဃိန့ၣ် သးတအၢၣ်လီၤနၤလၢသးကဒုးလီၤနၤဒ်အံၤဒ်နုၤ, သးမ့ၢ်ဒုးလီၤနၤနာ်ကသ့ၣ်န့ၣ် တၢ်ဆၢကတီၢ်လၢာ်ခီလီၤလီၤလီၤ, ဒ်လဲၣ်ဒ်လဲၣ်န့ၣ် လၢခီၣ်ထံးခီၣ်ဘိခါလံ ယဟ့ၣ်နၤတၢ်ခွဲးတၢ်ယာ် နတကနၣ်ဘၣ်. ခါခါဒုးနတလိၣ်အိၣ်မူလၢၤဘၣ် လၢဟီၣ်ခိၣ်ချၢအံၤ တၢ်တဲအီၤ. ဟ့ၣ် ကိးပသူညါ တၢ်ဒ့ၣ်အံၤဒ့ၣ်ဃ့ထီၣ် ဒ့ၣ်အံၤဒ့ၣ်ဃ့ထီၣ် ပျၢ်ယၤ သုမ့ၢ်တပျၢ်ယၤဘၣ်ဒီး ယမ့ၢ်သံဒီး တၢ်လီၢ်တၢ်ကျဲဝဲ တမ့ၢ်လၢသုထွဲးတၢ်န့ၢ်နီတဂၤလၢၤဘၣ်. သုကဘၣ်သံတီၢ်ဖဲကိးဂၤဒဲးလီၤ နဝဲ တဲကတၢၢ်သရၣ်ကၠီၤတ့တဲအတဲကၠီၤဘၣ်, ထုးထီၣ်ဝဲဒီတၢ်အူတၢ်ပီန့ၣ် ဖးပျဲၢ်သီလီၤညါ ဖြးဖြးဖြးန့ၣ်, ဝ့ၢ်တကၠိဖိန့ၣ် ကိးပသူအပိၢ်ဖးညါ ထူထူ, အဝံအကျါသ့ၣ်ပိၢ်ဖးလီၤမၢ်လၢကၠီ, ပိၢ်ဖးလီၤမၢ်လၢကၠီလီၤဒီး ဘၣ်ဘၣ်ဃးလၢ ဂုၢ်အီၣ်လီၤဝဲမဲာ်တကိးန့ၣ် ဟဲက့ၤလီၤတဲာ်ဘ့သရၣ်ကၠီၤတ့ကံညါသးလီၤဖဲ ဟဲက့ၤလီၤတဲာ်လီၤဒ်သရၣ်ကၠီၤတ့န့ၣ် ပုၢ်န့ၣ်ဖဲထဲပူၤဃဲနၤ, လၢနယဲၢ်န့ၣ် တၢ်တဲဝဲဒၣ်ပၢၢ်တုၤလၢကီၢ်ကစၢ်သံလီၤန့ၣ်, ပှၤလူၤအထံအူထံပီၣ်ချၢးလီၤဒီး အကစၢ်နီၣ်ထီၣ်က့ၤသး, နီၣ်ထီၣ်က့ၤသး တဲယၤခိၣ်တၢ်ခံ တၢ်ခိၣ်တၢ်ခံတဘၣ်ဒီး တဘျီန့ၣ် ပှၤတဲကျၢၤက့ၤဝဲသ့ၣ်သ့ၣ်န့ၣ်, တဲသကိးဖဲန့ၣ် ချုးတထံၣ်ဒီးခံထံၣ်လဲၣ်, ဝ့ၢ် တၢ်အၢအိၣ်မးညါခံယုၢ်နၤ, တၢ်အၢခံဂၤတခံန့ၣ် တၢ်တဲဝဲဒၣ် နကွၢ်လီၤစုညါသးတဖျါလၢၤဒီး, တဘျီန့ၣ် တၢ်တဲဂ့ၤလၢအဝဲသ့ၣ်န့ၣ် ကဟးကၠီဘၣ်ဒီးစီခံမနၤခံလၢကျိၤလၢကျါဒီးကပာ်ယၤသၢ မၤထီၣ်ဝဲစီခံက့န့ၣ် တၢ်အိၣ်လွံၢ်ဂၤယဲၢ်ဂၤအဂၤပှဲၤန့ၣ်မးန့ၣ် အတၢ်အိၣ်ခံခံလီၤ. က့ၤခံန့ၣ်ကဲ ပံလ့ပံလ့ပံလ့နၤ, ဝ့ၢ် တဘျီတဝီသးပှၢ်တဲအီၤဖျီၣ်ဖိဒိၣ်, ဒီးတၢ်အိၣ်သးခါဖျီၣ် ဘၣ်မုၢ်ဒီးမုၢ်ဆါခီလံတက့ၢ်ဒီး ခဲအံၤတၢ်ခံးလီၤညါစူၤဝံၤတဖျီၣ်နၤဧါ. ဝ့ၢ် တဘျီန့ၣ်သရၣ်ကၠီၤထံန့ၣ် ကဲတၢ်တဲအီၤပုၢ်ဒ့ဘုးခီ, လၢနဟဲဖှံလီၤတၢ်သၣ်မုၢ်အလီၢ်န့ၣ် နကွၢ်နီၣ်ဘၣ်ဒံးဧါ, ကွၢ်နီၣ်ဘၣ်တဲဝဲဒၣ်, ကွၢ်နီၣ်ဘၣ်နာ်က့သ့ၣ်ဒီး တၢ်မုၢ်နၤတၢ်က့ၤက့ၤဃုလ့ဘၣ်ဝဲလဲၣ် တၢ်တဲအီၤကၠီ ကဲတၢ်တဲအီၤကိးဒီး ကနၣ်လံ ကနၣ်လံ, သုဃုကွၢ်ဖဲသုခိၣ်သုဃီၤဒ်သုထံၣ်တၢ်လါလါတမံၤမံၤဧါ တၢ်ကပြုၢ်လါလါန့ၣ်, အဝဲဃုဝဲကလ့ကလါ တဲဝဲလၢအလါလါလဲၣ်န့ၣ်တခါတဲဝဲ တၢ်ကပြုၢ်လံန့ၣ်, တၢ်လါလါတခါန့ၣ်တဲဝဲ ကဲ, က့ၤစုလူၤပျးတၢ်လါလါတခါန့ၣ်နဟါ, အတၢ်ဖျါညါလၢ ယန့ၣ်ဒ်သိးသ့ၣ်တထူၣ်န့ၣ် တထူၣ် တထူၣ် တထူၣ်လါတံၢ်, တကၠိဖိန့ၣ်လၢလီၢ်ခံလၢဝဲတကပၤန့ၣ် ဒဲလီၢ်ခံန့ၣ်, တၢ်သီၣ်ညါကျူကျူကျါကျါနၤဧၢ, ဝ့ၢ်သရၣ်ကၠီၤထံဒီးမၤခီမ့ၢ်ဖျဲး, မၤခီမ့ၢ်ဖျဲး က့ၤစံၣ်ဖဲတၢ်ကပီၤဖဲသုထံၣ်တခါန့ၣ်, ပှၤဘျီန့ၣ် အဝဲသ့ၣ်န့ၣ် ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်တလၢန့ၣ် တၢ်လါလါတထူၣ်ထူၣ်ဒီးလီၤမၢ်နၤ ဟဲက့ၤစံၣ်တလၢဒီးတၢ်လီၤမၢ်နၤ, က့ၤစံၣ် က့ၤစံၣ် က့ၤစံၣ်တယၤဖိန့ၣ် ပှၤ ကတ့ၤတၢ်ဝဲအိၣ်ညါပန့ၣ် 20 ယဲၢ်နၤဧၢ, ဖဲဟဲဒၣ်ဘၣ်ယၤဖးယံၤဖိန့ၣ် အဝဲဟဲက့ၤဒ်တၢ်ဘူးတလီၤနၤတၢ်န့ၣ်, ဟဲက့ၤထီၣ်တုၤလၢထံဖိကျိဖိန့ၣ် ဝၣ်ဘးခီန့ၣ် ကွၢ်လီၢ်ခံန့ၣ် အတၢ်သီၣ်ညါကျူကျူကျါကျါခါန့ၣ် တမ့ၢ်လၢတၢ်ဟဲလူၤဟဲဃိနီတမံၤဘၣ်, ပှၢ်ဖဲပှၢ်သဒၢတဘ့ၣ်န့ၣ် တၢ်တဲဝဲဒၣ်ဝဲလီၤပှီၢ်က့ၤန့ၣ် ကဲထီၣ်က့ၤလၢပှၢ်မုၢ်ဆ့ၣ်မုၢ်ဂီၤန့ၣ် ဝၢ်တဘျီန့ၣ် အဝဲသ့ၣ်လီၤထီခိၣ်ဖးဒဲးလီၤဘှံးလီၤတီၤနၤဧၢ, မ့ၢ်ဘၣ်ဃးဒီးလၢပှၤဒီသိၣ်ခံဂၤ မိၤဆိဖးလီၤမၢ်ဒီးအဖိဒိၣ်ခွါပှၤယဲၢ်န့ၣ် စံးဘျုးစံးဖှိၣ်က့ၤသရၣ်ကၠီၤထ့ ပှၤတဲလၢသရၣ်ကၠီၤထ့ဒ်န့ၣ် ပှၤကစၢ်သူၣ်ခုသးခုဟီၣ်ဘိကန့ၢ်နၤဧၢ, ဝဲနၤတဘျီန့ၣ် မ့မ့ၢ်လၢသရၣ်ကၠီၤထ့န့ၣ် ကွၢ်ဃီပှၤသ့ၣ်တဖၣ်န့ၣ်မဲာ်သးန့ၣ် ကဲ တၢ်တဲတဝီသးပှၢ် တၢ်တဲဖါတံၢ်ဖု ခွါဧၢ, အံၤဒ်လဲၣ်ဒ်လဲၣ် သးမၤစၢၤနသုဒ်ဝံၤလံ သးမူသးဒါဒီးဝံၤလံ, အဃိန့ၣ် မ့ၢ်ဘၣ်ဃးလၢသုဒ်သုဖိသုဖိသုမါဒီး ကအိၣ်ခိးကွၢ်လၢ်နသုခိၣ်ဒီးတဘျုးနံၤတဘျုးသီလံ, အဃိန့ၣ်သုက့ၤတခီ မ့ၢ်ဘၣ်ဃးလၢသးဒီး သးတၢ်လဲၤတၢ်က့ၤအိၣ် သးကဘၣ်က့ၤလၢသးဟံၣ်သးဃီဒီး, အဃိန့ၣ် ပကခွဲးလီၤပသးခဲအံၤလီၤ တၢ်တဲအီၤ ဒီးတဝီသးပှၢ်လၢဖုသရၣ်န့ၣ် တၢ်တဲအီၤဖျီၣ်ဖုလံ တၢ်တဲအီၤဖိဒိၣ်, ဒ်လဲၣ်ဒ်လဲၣ်မၤစၢၤပှၤဖါတံၢ်ဒီးဖုဝံၤလံဒီး လဲၤအိၣ်ဘှံးအိၣ်သါလၢပဒူပတဝီနီၢ်တသီခံသီမး တံၤတဲ လဲၤအီၣ်ဝံၣ်မ့ၤ လဲၤအီၣ်ဝံၣ်ထံ လဲၤအီၣ်သကိးလၢပှၤလၢန့ၣ်ဒီး, အဲၣ်ဒိးသုမၤဘျုးမၤဖှိၣ်ဒီး ပတမၤဘျုးမၤဖှိၣ်နသုတၢ်နီတမံၤတမၢ တၢ်တဲအီၤတၢ်လံဖိဒိၣ် တလိၣ်ကိၢ်ဘၣ် တၢ်တဲအီၤဖါတံၢ်ဧၢ, ပမၤစၢၤနသုန့ၣ်လၢတၢ်သူၣ်အိၣ်သးအိၣ်လီၤ လၢတၢ်အဲၣ်တၢ်ကွံလီၤ. အဃိန့ၣ် သးထံၣ်လၢပှၤဂုၤပှၤဂၤတၢ်ကီတၢ်ခဲဒီး ဒ်သိးသးတၢ်ကီတၢ်ခဲလီၤ. တသ့ဖဲသ့သးမၤစၢၤ, အဃိန့ၣ် တဘၣ်တၢ်နီတမံၤဘၣ်, သုတဘၣ်လိၣ်ဆိကမိၣ်ဆိကမးလၢတၢ်ဘျုးတၢ်ဖှိၣ်တၢ်နီတမံၤတဂ့ၤ. လၢခံတၢ်ခွဲးတၢ်ယာ်မ့ၢ်အိၣ်ဒီး ပကတိၤဘၣ်သးဒံး. အဃိန့ၣ် ဒ်လဲၣ်ဒ်န့ၣ် ယကက့ၤဆိဘၣ်စၢၤအီၤ တၢ်တဲအီၤ တဝီသးပှၢ်ဒီးအပှၤသ့ၣ်ကွၢ် ဒီးတၢ်တဲအီၤဖိဒိၣ်, တဘျီန့ၣ် ပှၤဆၢဂ့ၤဆၢဝါသရၣ်ကၠီၤထ့ ဖးဘုးကီးဖးတီသူ လၢဃုာ်ဒီးဖးလၢထံ လၢဃုာ်ဒီးကၠီၤကလံၤမုၢ်န့ၣ် အဝဲသ့ၣ်ယဲၢ်န့ၣ် ပှၤစံးဘျုးစံးဖှိၣ်အဝံၤလီၤဒီး ထွဲထီၣ်ခီၣ်ဒီး ဟဲက့ၤဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢသရၣ်ကၠီၤထ့, သရၣ်ကၠီၤထ့နၤ, 114 ကူတကူ, 114 ကူဒီး ပကမၤပတုာ်ဝဲတစဲးဖိဒီးနၤနီၤ. ပှၤတၢ်တဘျုးတၢ်တကူဒီး ဝ့ၢ်ထီဃာ်ဃ့နၤဧၢ, အိၣ်တနၣ်ရံၣ်တခီညါ တဲတၢ်ခိၣ်ဘှံးကၠီၣ်ဒီး အဃိန့ၣ် တဲမ့ၢ်လီၤတိၢ်လီၤတဲာ် ကမူးကမၣ်သရၣ်သမါ သီဝံၣ်သီခါဖၢကိးမုၢ်ဒီးဝံသးစူၤလီၤနီၤ ဒီပုၢ်ဒီဝဲၢ်သ့ၣ်, တမ့ၢ်လၢဖုကဆီထံ, ဖုကဆီထံဒ်သိးတဲပာ်နသုအသိးန့ၣ် ကစဲပၠးကဒီးနသုတပဲာ်ဒီး, တမ့ၢ်မ့ၢ်ဘၣ်ဃးလၢဖုကဆီထံကစၢ်ဒီး ပှၢ်ဆဲးကျိးဒီးန့ၢ်လံနၤ, တအမၢယတ့နီၢ် Facebook တဖျၢၣ်ဒီး ယတ့နီၢ်ဝံၤလံဒီး ကတဲတၢ်လၢဖျၢၣ် တၢ်မၤကဒံမၤကဒါ အတၢ်ဂ့ၢ်ကီအိၣ်ထီၣ်ဒီး မ့ၢ်မၤကမူၤမၤကမၣ်လၢကျဲဒ်လဲၣ် ယတဲတဘၣ်ဘၣ်နၤ. အဃိန့ၣ် တဲဝဲဒၣ် မ့ၢ်ဘၣ်ဃးဒီးလၢ Facebook အကစၢ်ဒီး တၢ်ဟ့ၣ်အီၤတၢ်ကမၣ်ဃုသီ, ဃုသီဒီး အဝဲဒၣ်ဝံၤမးဒီး အဝဲတဲက့ၤဝဲကန့ၢ် သူက့ၤဝဲကသ့, ဖဲတၢ်ဃုသီအတီၢ်ပူၤဒီး သူဝဲတသ့ဘၣ်, ထဲယၤ message တန့ၢ်ဘၣ်, ဘၣ်သ့ၣ်ဒီးတၢ်လၢပျၢၤဒီး ဆှၢဝဲတသ့ဒံးဘၣ်, ဆှၢဝဲတန့ၢ်ဒံးဘၣ်. တမုာ်လၢညါအဝဲဆှၢပှဲၤနၤန့ၣ် အိၣ်လွံၢ်ကူယဲၢ်ကူယဲၢ်, ယကတဲဆိဘၣ်ယတၢ်တခါန့ၣ်ထံၣ် မ့ၢ်ကချုးက့ၤယၤ, ချုးက့ၤတချုးက့ၤတသ့ဖဲသ့ဒီး ယကဟ့ၣ်လီၤသးသပှၢ်ကတၢၢ်, တမ့ၢ်လီၤကဘှီက့ၤ လီၤနီၤကးက့ၤ တဟဲက့ၤအီၤဒီး သုမ့ၢ်မၤကိၢ်မၤဂီၤနာ်က့သ့ၣ် ယမၤတဘၣ်ယဘၣ် ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ်ဒီးဝံသးစူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဘၣ်ယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.